Starboy Karen History YouTube channel. ကဲ, ဟါလၢအဂ့ၤ, ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒ်နီၢ်ဂၤဒဲး, တဟါညါဒုးပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုတၢ်တဲဖိလၢမုာ်မုာ်ဖိတဖျၢၣ်နီၤ. တၢ်တဲဖျၢၣ်န့ၣ် ခိၣ်တီန့ၣ်မ့ၢ်ဝဲဒၣ် ဖိၣ်ဃဲခိၣ်မီၤထူ ကဲပှၤသူပှၤဘိနီၤ, န့ၢ်အမါလၢကစီၤပၤဖိမုၣ် ဒီးတၢ်လၢဖိၣ်ဃဲခိၣ်မီၤထူအံၤန့ၣ် အဂ့ၢ်ကျိၤကမၤသးကဲကဲလဲၣ်ဟီဒုဒီး တချုးလၢယလဲၤလၢတၢ်တဲတဘၣ်ဟီန့ၣ်နီၤ, အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒ်နီၢ်ဂၤဒဲး လၢသုဟ့ၣ်ဂံၢ်ဟ့ၣ်ဘါအံၤလီၤ. အဂၤတမံၤအံၤန့ၣ်နီၤ ဆၢမုၢ်လၢ်လၢသုကကိးလၢကိးရှဲန့ၢ်ယၤယ့ၤနီၤ. ကဲ တမံၤဂ့ၤတမံၤဒီး ပတတဲထီထီပတမၤယံာ်လၢၤဘၣ်, ပကလဲၤလၢဖိၣ်ဃဲခိၣ်မီၤထူအဂ့ၢ်အကျိၤလီၤ. တၢ်နၤ တၢ်တဲဝဲဒၣ်လၢ ဘျၢတဘျီန့ၣ်နီၤ ကစီၤပၤအိၣ်ဝဲဒၣ်တဂၤ, ကစီၤပၤတဂၤန့ၣ် ပၢအီၣ်ခူပၢအီၣ်ဝ့ၢ်ဒီးပှၤ တမုာ်တခုၣ်ထဲန့ၣ်တၢ်ဘၣ် စီၤပၤတဂၤန့ၣ်, ဒီးဘၣ်ဃးလၢစီၤပၤတဂၤန့ၣ်နီၤ အါတက့ၢ်န့ၣ် ပှၤဒူဖိသဝီဖိမၤတၢ်မ့ၢ်တဘၣ်ဘၣ်န့ၣ် စံၣ်ညီၣ်ဝဲဒၣ်ဆါမးနီၤ ဒူဒူကိးကိးလီၤ. တဘျီတခီၣ်န့ၣ် တုၤလၢတၢ်သံပတီၢ်ညါ ဒီးဘၣ်တနံၤတခီန့ၣ် ကစီၤပၤတဂၤန့ၣ် ပှၤအခ့အပှၤပျဲၢ်ဘီၣ်န့ၣ် အါလံတအါဒံးဘၣ်, အါလံတအါဒံးဘၣ်နၤ, ဒီးတၢ်လၢကစီၤပၤတဂၤန့ၣ်နီၤ ဟီၣ်ခိၣ်လီၢ်ဒီးအိၣ်အါထီၣ် ခုးလီၢ်သံလီၢ်ဒီးအိၣ်အါထီၣ်နၤ, အဃိန့ၣ်လိၣ်ဘၣ်ဝဲဒၣ်ပျဲၢ်အါက့ၤ ဒီးဖဲန့ၣ်န့ၣ်နီၤ ဘၣ်ဃးလၢကစီၤပၤတဂၤန့ၣ် ဘၣ်တနံၤန့ၣ် တဲဝဲဒၣ်မုၢ်ပှၢ် ဘၣ်မၢအီၣ်နၤတၢ်တစဲးဖိတမှဲးဖိဧါဒီး, မၤတဲအီၤဒီးဖုပှၢ် ဒီးနကမၢယၤမနုၤလဲၣ်, အမါန့ၣ်တဲအီၤကပၢလၢလီၤ. ဒီးတဲဝဲတမ့ၢ်ဘၣ်မုၢ်ပှၢ်ဧၢနီၤ, ဘၣ်ဃးလၢယဘုယဟုတဒူၣ်န့ၣ်ဒီး ပှၤတအိၣ်ယီၢ်နီတဂၤဘၣ်, အဃိတမံၤဂ့ၤတမံၤဒီးပှၤ နလဲၤဃုကွၢ်ပှၤဒူဖိသဝီဖိဒ်ဧါနၤ လၢတၢ်ဖံးတၢ်မၤတအိၣ်ဘၣ်န့ၣ် မ့ၢ်အိၣ်တဂၤယါ, မ့ၢ်အိၣ်ဟီဒုဒီး အဝဲနကွဲမၢဟဲ ယီၢ်န့ၢ်ကွၢ်ပဘုပဟုမး. အမါတဲအီၤဖုပှၢ်ဒီးသ့ၣ်ညါ မ့ၢ်ဘၣ်လဲၤဒီးလဲၤယါ, ပှၤဖဲလီၤဒီးအမါန့ၣ်တကၢထီၣ်ခံလီၤနၤ, မါတကၢထီၣ်ခံလီၤ ကိးထီၣ်ဝဲဒၣ်ဒီးခ့ဒီးပှၤတပျဲၢ်တဘီၣ်ဧါ တဂၤဖိခံဂၤဖိဧါ, ဒီးစံၣ်လီၤဒီးဟးဆှၣ်ဝဲဒၣ်တၢ်ဖဲအခူဃၢၤဝ့ၢ်ဃၢၤန့ၣ် ဟးဆှၣ်ဒီးဟးဆှၣ်, ဟးဆှၣ်ဒီးဟးဆှၣ်နၤ, ဟးဆှၣ်ဒီးကးဝဲဒၣ်ပှၤကညီတဂၤ, တဂၤဒီးပှၤတၢ်ဖံးတၢ်မၤဒီးအိၣ်ကိးဂၤဒၣ်, အိၣ်ဝဲလီၤအမါဟးဆှၣ်န့ၣ်တုၤဝဲဒၣ်လၢမုၢ်ဟါလီၤန့ၣ်, တုၤလၢမုၢ်ဟါလီၤဒီးတထံၣ်န့ၢ်ဝဲဒၣ်ပှၤကညီလၢ အချုးအဒါနီတဂၤဘၣ်, အါတက့ၢ်လၢပှၤတၢ်ဖံးတၢ်မၤအိၣ်ကိးဂၤဒဲးလီၤ. ဖဲလီၤဒီးအဝဲဒၣ်န့ၣ်ဟးက့ၤနၤ တၢ်လၢကစီၤပၤမါတဂၤန့ၣ် ကဲဝဲဒၣ်ပှၤကညီတဂၤလၢ အသူၣ်ဂ့ၤအသးဝါ တမၢန့ၢ်ဆူၣ်ပှၤဒူဖိသဝီဖိအပှၤခူဖိဝ့ၢ်ဖိဘၣ်, အဲၣ်ပှၤဒူဖိသဝီဖိလီၤ. ဒီးဖဲလီၤအဝဲဟးက့ၤတုၤလီၤဒီး ပှၤဝဲတဲအီၤဖဲလီၤမုၢ်ပှၢ် နလဲၤဃုပှၤကညီဒီး ပှၤကညီဒီခူဒီဝ့ၢ်ညါဒီး နတထံၣ်နီတဂၤယၤ မါတဲအီၤဖုပှၢ်ဧၢနီၤ ပှၤကညီဒုးထံၣ်ဧဲ, တဲဝဲနာ်က့သ့ၣ်န့ၣ် မ့မ့ၢ်လၢပှၤလၢအချုး လၢဟဲ ယီၢ်ဘုယီၢ်ဟုန့ၣ်နီၤ တအိၣ်နီတဂၤဘၣ်. ဖဲလီၤဒီးစီၤပၤန့ၣ်ဆၢထၢၣ်မၤရီနၤ, စီၤပၤဆၢထၢၣ်ရီလီၤ တဲဝဲအါ နပှၤမုၢ်ပှၢ်တၢ်မၢအီၣ်နၤတကျၢၤတခီမ့ၢ်အိၣ်လဲၣ်နၤ, ဟဲ ခဲမုၢ်ဆ့ၣ်တဂီၤကလဲၤလၢကစၢ်ဒ်နၤ မ့ၢ်လၢအမါတဲအီၤဖုပှၢ်ဧၢနီၤ နမ့ၢ်လဲၤလၢနကစၢ်ဒီး ဝဲဒၣ်ဒီးတဘၣ်မၢဆူၣ်မၤဆူၣ်ပှၤဒူဖိသဝီဖိတဂ့ၤ ဖုပှၢ်, မ့ၢ်တချုးဘၣ်န့ၣ် ဝဲဒၣ်န့ၣ် ကွဲန့ၢ်ဆူၣ်အီၤတဂ့ၤအီၤ. ဝဲတဲအီၤတကွဲန့ၢ်ဆူၣ်ဘၣ်, ကွၢ်ထံၣ်လၢယၤစံၣ်လီၤန့ၣ်နၤ ကဘၣ်န့ၢ်တဘျီဃီတဲဝဲ. ဒီး အမါတဲအီၤဒီးသ့ၣ်ညါဖုပှၢ်နီၤ တဂၤတဂၤဒီးတၢ်ဘူၣ်ဒီးတဒ်သိးအံၤဘၣ်တဲဝဲ. ဖဲလီၤဒုဒီး အဝဲဒၣ်စီၤပၤန့ၣ် အိၣ်ဝဲတုၤလၢမုၢ်ဝါထီၣ်ကဒီးတဂီၤနၤ, လၢမုၢ်ဝါထီၣ်ကဒီးတဂီၤလီၤန့ၣ်နီၤ စီၤပၤန့ၣ် ကိးထီၣ်ဝဲဒၣ်ဒီးခ့ဒီးပှၤတပျဲၢ်တဘီၣ်န့ၣ် ဒိးထီၣ်ဝဲဒၣ်ဒီးကသ့ၣ်န့ၣ်, နီၣ်ထီၣ်မၤဝဲဒၣ်ကသ့ၣ်န့ၣ်နီၤ ကသ့ၣ်ကိးမၤဝဲဒၣ်ဟံၣ်ဟဲနၤ, ဝဲကသ့ၣ်န့ၣ်နီၤ လဲၤမၤဝဲတူၢ်ကျါ တူၢ်ကျါ တူၢ်ကျါ တူၢ်ကျါနၤ, စီၤပၤန့ၣ်နီၤ အဝဲဒၣ်န့ၣ်လဲၤတၢ်န့ၣ် ပှၤအါတက့ၢ်လၢပှၤတအိၣ်လၢဟံၣ်အိၣ်လၢဃီဘၣ်နၤဧၢ, အတၢ်န့ၣ်လဲၤတၢ်ဂီၤဒီးနၤ, အါတက့ၢ်လၢပှၤတအိၣ်လၢဟံၣ်အိၣ်လၢဃီလီၤ စီၤပၤန့ၣ်နီၤ ဟးဝဲဒၣ်လၢ တၢ်တနၢၣ်ထံး တၢ်တနၢၣ်ထံးန့ၣ်နၤ ဟးလၢတၢ်တနၢၣ်ထံး တၢ်နၢၣ်ထံးလီၤဒီး ပှၤလၢတၢ်မဲာ်ညါနၤတဘျီန့ၣ် စီၤပၤထံၣ်ဝဲဒၣ် ပှၤဟံၣ်ဖိပဲာ်ဖျၢၣ်နၤ, ဟံၣ်ဖိပဲာ်ဖျၢၣ်န့ၣ်န့ၣ် နမ့ၣ်အူန့ၣ် ခုၣ်ထီၣ်မၤဝဲဒၣ်ဘျုး ဘျုးဘျုးဘျုး, ဒီးဖဲလီၤစီၤပၤန့ၣ်တဲဝဲကဲ, ပျဲဘီမုၢ်ကမၣ်ယၤ, ပှၤကလဲၤလၢဟံၣ်ဖျၢၣ်န့ၣ်န့ၣ်နၤ, ဘၣ်ဒီးဒုးပှၤကစူၤကစၢ်ကအိၣ် ဖဲလီၤတဖုန့ၣ်လဲၤဝဲန့ၣ် လဲၤ လဲၤလဲၤလဲၤဝဲတုၤလီၤဒီးပှၤထံၣ်ဝဲဒၣ် ပှၤပိာ်မုၣ်တဂၤနၤဧၢ, ပှၤပိာ်မုၣ်တဂၤန့ၣ်နီၤ ဝဲဒၣ်န့ၣ်မုၣ်ကနီၤလီၤ, နီၤမ့ၢ်ဘၣ်တဲန့ၣ် အမိၢ်တအိၣ်ဘၣ် ပၢ်တအိၣ်လၢၤဘၣ် အိၣ်တဂၤလီၤပှၤန့ၣ် မ့ၢ်ဘၣ်တဲဒီး နီၢ်ဖိၣ်ဃဲလီၤ. ဒီးဖဲလီၤစီၤပၤလဲၤတုၤလီၤန့ၣ်နီၤ မ့မ့ၢ်လၢအီၤဒုဒီးထံၣ်ထီၣ်ဝဲဒၣ်စီၤပၤလီၤဒီး ပှၤချံးလီၤဝဲဒၣ်ခီၣ်ရီကလး ဘါထီၣ်ဝဲဒၣ်စီၤပၤဝံၤလီၤဒီး ဘၣ်ဃးလၢတၢ်ပိာ်မုၣ်ဧါန့ၣ်နီၤ တဲဝဲဒီးတမ့ၢ်ဘၣ် ကၢ်စီၤပၤ နဟဲညီလၢယအိၣ်တဘျီညါဒီး နတၢ်အံၤမ့ၢ်ဘၣ်မံၤမံၤဃီဧါနၤ. စီၤပၤတဲအီၤ ဖိဒိၣ်မုၣ်ဧၢနီၤ, တၢ်လိၣ်ဒုးအိၣ်နၤ ခဲခဲမ့ၢ်လၢနတၢ်ဖံးတၢ်မၤန့ၣ်အိၣ်က့ၤ တဲဝဲ. ဒီးတဲဝဲစီၤပၤဧၢနီၤ ယတၢ်ဖံးတၢ်မၤဒုးတအိၣ်ဘၣ်နၤ. မ့ၢ်တအိၣ်ဘၣ်န့ၣ်ကဲနီၤ ဖါတံၢ်စီၤပၤကဃုန့ၢ်နၤတၢ်မၤတခါ, လၢဖါတံၢ်စီၤပၤဝဲဒၣ်အခုးပူၤသံၣ်ပူၤအိၣ်တလိၣ်န့ၣ်နီၤ, ဘၣ်ဃးလၢဘုဖိဟုဖိန့ၣ်အိၣ်ဒီဒူၣ်ဒီထၢ, နာ်က့သ့ၣ်န့ၣ် ပှၤညီလၢကယီၢ်ဝဲဒၣ်ကဃးဝဲဒၣ်န့ၣ် တအိၣ်နီတဂၤဘၣ်. အဃိဒီးမ့ၢ်နလဲၤမၤကကဲဧါ, နမ့ၢ်လဲၤန့ၣ် အဝဲဒၣ်ဖါတံၢ်စီၤပၤန့ၣ် ကဟ့ၣ်နၤလၢစ့ဖိထဲန့ၣ်ထဲန့ၣ်နီၤ, ကဟ့ၣ်နၤဒီးဟုသူၣ်ဟုသးဖဲနအီၣ်နအီအဂီၢ်န့ၣ် တနံၤဂီၢ်တနံၤဂီၢ်န့ၣ်, ဖါတံၢ်စီၤပၤကဟ့ၣ်နၤလၢပှဲၤလီၤ တဲဝဲ. ဒီးဖဲလီၤဒီးတၢ်မုၣ်ဂၤန့ၣ်နီၤ အဝဲဒၣ်န့ၣ် ကနၣ်ဝဲဒၣ်တၢ်န့ၣ်လိၤနၢ်နီၤက့နၤ, ဖဲလီၤတဲဝဲဒီး ဖါတံၢ်စီၤပၤဧၢ, ဒီးအဝဲဒၣ်မ့ၢ်ဘၣ်လဲၤဟီဒုဒီးကလဲၤယၤ, မ့ၢ်ကဲဒီးဘၣ်လဲၤစံလီၤ. တဘၣ်နီတမံၤဘၣ် အဝဲဒၣ်ဖိဒိၣ်မုၣ်နီၤ, စီၤပၤတဲအီၤ, ခဲမုၢ်ဆ့ၣ်န့ၣ်နလဲၤအီၤ ဖါတံၢ်ကအိၣ်ခိးနၤဒၣ်ဝဲ, လၢဝဲဒၣ်ဖါတံၢ်အဝ့ၢ်ပူၤန့ၣ် လၢအနူၢ်ပူၤန့ၣ်, ဒီး ဖဲလီၤစီၤပၤန့ၣ်က့ၤဝဲနၤ, စီၤပၤက့ၤဘျီန့ၣ်နီၤ ဘၣ်ဃးလၢအီၤန့ၣ် ဝဲဒၣ်န့ၣ်ဆ့ၣ်နီၤ ဆိကမိၣ်ဝဲဒၣ်တၢ်ယါကီယါကီနၤ, ဆိကမိၣ်ဝဲ, စီၤပၤတဂၤဒီး သူၣ်မ့ၢ်လိၤသးမ့ၢ်လိၤဒံးဧါဒီး, ဒ်သိးဒီးတဲဝဲအသိးဒီး လဲၤဖံးတၢ်မၤတၢ်လၢအအိၣ်ဒီး ကဂ့ၤဖးဒိၣ်ညါလီၤ. ဒီးအဝဲဒၣ်န့ၣ်ဆိကမိၣ်ဝဲဒၣ်တၢ်ယါကီယါကီန့ၣ်, ဒီးမ့မ့ၢ်လၢစီၤပၤအိၣ်ဒီးက့ၤတက့ၤ က့ၤတက့ၤ က့ၤက့ၤက့ၤဝဲတုၤလီၤဒီး ပှၤ အမါတဲအီၤ ဖဲလီၤပှၤဖုပှၢ်, နလဲၤဃုပှၤကညီဘၣ်တဂၤ, အါ တဲဝဲအမုၢ်ပှၢ် ယၤအံၤတဲနၤလံမ့ၢ်ဧါ, မ့ၢ်စံၣ်လီၤန့ၣ် ပျဲကဘၣ်န့ၣ်နီၤ, ခဲကဲန့ၢ်တဂၤလံ ခဲမုၢ်ဆ့ၣ်န့ၣ်ထံၣ်လီၤ အပိာ်မုၣ်, အမါတဲအီၤ ဖုပှၢ်ဒီးနမ့ၢ်န့ၢ်ဒီးဂ့ၤဝဲ, လိၣ်ဘၣ် ဖုပှၢ်တဲဝဲ ပှၤပိာ်မုၣ်န့ၣ် နမၢယီၢ်ဘုယီၢ်ဟုန့ၣ် အဂ့ၤဒိၣ်ကတၢၢ်လီၤ ဃးဘုကၠီကတၢၢ်လီၤ တဲဝဲဖုပှၢ်ဧၢ, အဝဲတဲအီၤမုၢ်ပှၢ်ဒီးယဆိကမိၣ်ကဲန့ၣ်က့ ဒီမါဝၤခံဂၤန့ၣ်နီၤ တဲတကိးတတီၤဖိနၤဧၢ, တဲတကိးတတီၤဖိဒီး ပမ့ၢ်တဲနီၤ, တုၤလၢမုၢ်ဝါထီၣ်ကဒီးတဂီၤနၤ, တုၤလၢမုၢ်ဝါထီၣ်ကဒီးတဂီၤလီၤန့ၣ်နီၤ ဘၣ်ဃးလၢဝဲဒၣ်တၢ်ပိာ်မုၣ်တဂၤန့ၣ် ဖိၣ်ဃဲမုၣ်တဂၤန့ၣ်ဒီး အဝဲဒၣ်န့ၣ်စံၣ်လီၤလီၤဒီးဟဲဝဲဒၣ်လၢစီၤပၤအခိၣ်ဝ့ၢ်နၤ, ဟဲ ဟဲဝဲတုၤဖဲဝဲဒၣ်စီၤပၤအဝ့ၢ်ခိၣ်ထီန့ၣ် အိၣ်ဝဲဒၣ်ဒီးပျဲၢ်ဘီၣ်မိၢ်ကၠံမၢ်ဖဲန့ၣ်ခံဂၤနၤ အိၣ်ခိးကျဲန့ၣ်, ဒီးကစီၤပၤပျဲၢ်ဘီၣ်မိၢ်ကၠံမၢ်ခံဂၤန့ၣ်နီၤ ထံၣ်ထီၣ်ဝဲဒၣ်တၢ်ပိာ်မုၣ်တဂၤဒီးတဲဝဲ အ့ ဖိဒိၣ်မုၣ် နကလဲၤဖဲလဲၣ်, တဲဝဲဒၣ်ယကလဲၤလၢစီၤပၤအိၣ်ဝဲ နကလဲၤလၢစီၤပၤအိၣ်န့ၣ် နတၢ်လိၣ်အိၣ်မနုၤလဲၣ် တဲပၠးဆိ, နတဲပၠးမ့ၢ်ဝံၤမးဒီး ပမ့ၢ်ဘၣ်အုၣ်ထီၣ်န့ၢ်နၤကြဲးဒီး ပကအုၣ်ထီၣ်န့ၢ်နၤ. ဒီးဖဲလီၤန့ၣ်နီၤ နီၢ်ဖိၣ်ဃဲန့ၣ် တဲအီၤတမ့ၢ်ဘၣ်, ဖါတံၢ်ပှၤအိၣ်ခိးကျဲဖိ, ဒီးလၢမဟါကၢန့ၣ်နီၤ စီၤပၤန့ၣ် တဲဝဲဒၣ်လၢလိၣ်ဘၣ်ပျဲၢ်ယီၢ်ဘုယီၢ်ဟုဃးဘုဃးဟုတဂၤ, အဃိဒီးမၢလီၤယၤနီၤ တဂီၤညါဒီးယဟဲလၢအအိၣ်လီၤ. ဖဲလီၤဖါတံၢ်ဂၤတဲဝဲကဲ ဖိဒိၣ်မုၣ် မ့ၢ်ယကဲန့ၣ်န့ၣ် နခိးဆိဖဲတကၠိ, ကက့ၤကးဝဲစီၤပၤတထံၣ်နီၤ တဲဒၣ်မ့ၢ်ဧါတမ့ၢ်ဧါန့ၣ်, ဒီးဖါတံၢ်, ကွၢ်ဝဲမိၢ်ကၠံမၢ်လၢအကျါတဂၤန့ၣ်က့ၤ, က့ၤတုၤလီၤန့ၣ်နီၤ တဲဝဲကဲ စီၤပၤဧၢ, နီၤပှၤပိာ်မုၣ်ဒုးဟဲတဂၤနၤ, ဟဲတဂၤန့ၣ်တဲဝဲဒၣ်လၢမဟါကၢတနံၤန့ၣ်, နလဲၤတဲအီၤလၢနလိၣ်ဘၣ်နပျဲၢ်လၢယီၢ်ဘုယီၢ်ဟုဃးဘုဃးဟုတဂၤန့ၣ် မ့ၢ်ယၤ, ခဲခဲဒုးအဝဲဟဲတုၤလံလၢကျဲခိၣ်ထီန့ၣ်, စီၤပၤတဲအီၤမ့ၢ်ဝဲမ့ၢ်ဝဲနီၤ တၢ်ပိာ်မုၣ်ဂၤဒုးမ့ၢ်လီၤ, ကဲ တလိၣ်ကိၢ်သူၣ်ကိၢ်သးနီတမံၤဘၣ် ပျၢ်လီၤတခီ ပျၢ်လီၤတခီ, ဖဲလီၤပျဲၢ်ဘီၣ်မိၢ်ကၠံမၢ်နၤက့ၤ, က့ၤဝဲတုၤလီၤတဲဝဲကဲဖိဒိၣ်မုၣ်, ပိာ်ထီၣ်ဖါတံၢ်က့ၤ ဖါတံၢ်ကလဲၤဆှၢနၤဒံး, ဖဲလီၤဝဲဒၣ် နီၢ်ဖိၣ်ဃဲန့ၣ်လဲၤ, လဲၤဝဲတုၤလီၤဘၣ်လီၤဝဲစီၤပၤ, ဘၣ်လီၤဝဲစီၤပၤဝံၤလီၤဒီး ဘၣ်ဃးလၢ အဝဲဒၣ်စီၤပၤန့ၣ်တဲဝဲကဲဖိဒိၣ်မုၣ်နီၤ, ခဲခဲဒုးနကဘၣ်ပိာ်ထီၣ်ဖါတံၢ်က့ၤနီၤ ဖါတံၢ်ဒုးကလဲၤဆှၢနၤလၢတၢ်ဖံးတၢ်မၤအလီၢ်န့ၣ်, ဒီးတၢ်လီၢ်တတီၤန့ၣ်နီၤ ဖါတံၢ်ကတဲနၤ နအိၣ်အီၤနအီၣ်ဖဲန့ၣ် နဖီအီၣ်မ့ၤဖိထံဖိဖဲန့ၣ်, တပၢၤဧါ နီၣ်ဒိဧါနီၤ တဘံၣ်အလီၢ်ခီၣ်အအိၣ်လၢကၠီပျီလံနီၤ လၢမ့ၤဖိထံဖိဟုသူၣ်ဟုသးဒီး နယီၢ်ဖဲန့ၣ် နမၤဖဲန့ၣ် နအီၣ်ဖဲန့ၣ် အဝဲဒၣ်ဖိဒိၣ်မုၣ်ဧၢ, ဒီးဖါတံၢ်စီၤပၤတဲဝဲတၢ်ဘျုးလီၤ. ဒီးဖဲလီၤန့ၣ် ဘၣ်ဃးလၢ အဝဲဒၣ်စီၤပၤဒီး အဝဲဒၣ်နီၢ်ဖိၣ်ဃဲန့ၣ် ပိာ်ထီၣ်သးခံလီၤဒီး လဲၤဝဲန့ၣ် လဲၤလဲၤလဲၤဝဲတုၤလီၤ စီၤပၤနဲၣ်ပၠးအီၤတၢ်လီၢ်တၢ်ကျဲဘုဖိ မၤဖိအိၣ်တၢ်လီၢ်တၢ်ကျဲဖဲန့ၣ် နဘၣ်ယီၢ်ဖဲန့ၣ် နဆၢအိၣ်ဖဲန့ၣ်နီၤ စီၤပၤသိၣ်လီၤတဲလီၤ စီၤပၤနဲၣ်လီၤဝံၤလီၤဒီး စီၤပၤန့ၣ်ဟးက့ၤဝဲန့ၣ်, စီၤပၤဟးက့ၤလီၤန့ၣ်နီၤ မ့မ့ၢ်လၢအဝဲဒၣ် နီၢ်ဖိၣ်ဃဲနီၤ ပကိးလၢနီၢ်ဖိၣ်ဃဲလီၤ. နီၢ်ဖိၣ်ဃဲတဂၤန့ၣ်နီၤ တုၤမ့ၢ်လၢစီၤပၤက့ၤပူၤလီၤန့ၣ် ပှၤတၢ်ဖံးတၢ်မၤဒူၣ်န့ၣ် နတဲဘၣ်လၢၤဘၣ်. ဟံးန့ၢ်ဝဲဒၣ်ဘုသူၣ်ဘုသးတဒူၣ်န့ၣ်နၤ, ပာ်လီၤဝဲဒၣ်လၢဆၢပူၤန့ၣ် ယီၢ်တယီၢ် ယီတယီနၤ, ယီဝဲဝံၤတဆၢ ဒီးဃးကၠီက့ၤဝဲ, ယီဝဲဝံၤတဆၢဒီး ဃးကၠီက့ၤဝဲနၤ, ဒီးစီၤပၤအဘုအဟုဒုးအါထီၣ်က့ၤနီၤ, တၢ်စီၤပၤန့ၣ် အတၢ်လီၢ်တၢ်ကျဲန့ၣ်အါထီၣ်အဃိန့ၣ်န့ၣ်နီၤ, ဘၣ်ဃးလၢဘုဖိဟုဖိန့ၣ် ပှၤဟးက့ၤပာ်ဖှိၣ်ဝဲဖဲန့ၣ်လီၤ. ဒီးနီၢ်ဖိဃဲန့ၣ်နီၤ ယီဝဲဒၣ်ဘုန့ၣ်နၤ ပှၤတနံၤဘၣ်တနံၤ, တနံၤဘၣ်တနံၤန့ၣ်, တအိၣ်ဘှံးတအိၣ်သါဘၣ်, ဖံးတၢ်မၤတၢ်ဒုးခုရၤမးနၤ, တဘျီတခီၣ်ဒီးစီၤပၤဟဲဟးန့ၣ် ပှၤစီၤပၤကွၢ်ဝဲအံၤဒီး ဖိဒိၣ်မုၣ်တဂၤဒီးကနၤနၤ, စီၤပၤမၢကွၢ်လီၤထံၣ်န့ၣ်နၤ ဒီး ဖိဒိၣ်မုၣ်တဂၤဒီး ခုဖံးခုမၤတပှၢ်ကတၢၢ်လီၤနၤ, ပှၤဒုး တလံၣ်မၢ်နီတစဲးဘၣ်. ဒီးစီၤပၤန့ၣ်အဲၣ်ဘၣ်အီၤက့ၤနၤ, ဒီးမ့မ့ၢ်လၢအဝဲဒၣ် စီၤပၤအမါနာ်က့သ့ၣ်န့ၣ် အဲၣ်ဘၣ်အီၤက့ၤနၤ, ဘၣ်ဃးလၢ နီၢ်ဖိဃဲန့ၣ်, ဒီးနီၢ်ဖိဃဲန့ၣ်နီၤ မၤဝဲဒၣ်စီၤပၤတၢ်ဖံးတၢ်မၤန့ၣ် မ့ၢ်ဘၣ်တဲန့ၣ် ကထီၣ်ဘးမၤဝဲဒၣ်တနံၣ်ဘျဲၣ်နၤဧၢ, ကထီၣ်ဘးတနံၣ်ဘျဲၣ်လီၤန့ၣ်နီၤ ဘၣ်ဃးလၢကစီၤပၤန့ၣ်နၤ, အဟီၣ်ခိၣ်လီၢ်ကလီကလီန့ၣ် အိၣ်ကဒီးတကံဖိလီၤက့နၤ, တၢ်တကံဖိန့ၣ်န့ၣ် တမ့ၢ်လၢအလဲၤထဲန့ၣ်တဘၣ်, ကလီၤလီၤဝဲဒၣ်ဟုသးတပိယဲလီၤ. ဒီးစီၤပၤန့ၣ်နၤ တဲဝဲဒီးမုၣ်ပှၢ် ဒီးတၢ်ဒုး ဘၣ်ဃးလၢဖိဒိၣ်မုၣ်တဂၤဒုး ခုဖံးခုမၤဂ့ၤမးနၤ, အဃိဒီးပကဟ့ၣ်ဒုးမၤအီၤ ဘၣ်ဃးလၢအဝဲဒၣ် ခုးလီၢ်ဖိသံလီၢ်ဖိနီၢ်တကံဖိဧါနၤ တဲဝဲမုၣ်ပှၢ်. ပှၤစီၤပၤန့ၣ် နီၢ်ကးဒီးအမါအံၤနၤ, နမ့ၢ်လၢအမါဝဲဒီးတၢ်ကဲပှၤကညီသးဂ့ၤန့ၣ်စီၤပၤန့ၣ်ဒီး တဲဝဲဒီးဖုပှၢ်ဧၢ, ဒီးနမ့ၢ်ဒုးမၤအီၤဒီး ပှၤဝဲဒၣ်ဒုးသူၣ်ကခုသးကခုဝဲက့ၤသုနၤ, ကအီၣ်ဘၣ်ကအီဘၣ်ဒီးကဆါဘၣ်ဝဲဒၣ်ကကူလၢလၢယ့ၤလၢအဂီၢ်ဆူမဲာ်ညါန့ၣ်. ဒီးမ့မ့ၢ်ယဲန့ၣ်မုၣ်ပှၢ် ကဲ ပကလဲၤဒံး. ဒီးမိၢ်အခံအပီၤလိာ်သးခံဒီးလဲၤဝဲန့ၣ်, လဲၤလဲၤဝဲတုၤလီၤန့ၣ်နီၤ ဘၣ်ဃးလၢနီၢ်ဖိဃဲဒီးထံၣ်ထီၣ်ဝဲဒၣ် စီၤပၤဟဲ စီၤပၤအမါဟဲလီၤဒီး ပှၤချံးလီၤဝဲအခီၣ်ဘါလီၤဝဲဒၣ်စီၤပၤဝံၤန့ၣ်နီၤ, ဘၣ်ဃးလၢစီၤပၤန့ၣ်တဲအီၤကဲဖိဒိၣ်မုၣ်, ပှၤဖါတံၢ်စီၤပၤဒုးကွၢ်နၤဒုး, နၤဒုးနမၤတၢ်မၤဒုး ကဂ့ၤမးနီၤ, ဂ့ၤန့ၢ်ဒံးပှၤကညီလၢအဂုၤအဂၤကိးဒ်နီၢ်ဂၤဒဲးလီၤ. အဃိန့ၣ်န့ၣ်နီၤ ဖါတံၢ်ဒုးသူၣ်အိၣ်သးအိၣ်ဟ့ၣ်နၤလၢဟီၣ်ခိၣ်လီၢ်တက့ၢ်နၤ, ဟီၣ်ခိၣ်လီၢ်တက့ၢ်န့ၣ် ဝဲဒၣ်ဖိဒိၣ်မုၣ်ဧၢနီၤ, နမ့ၢ်ဖဲးအီၣ်ခုးဖဲးအီၣ်သံၣ်ဒုးကဂ့ၤကၠီကဒီလီၤ. ဒီးတလဲၤထဲန့ၣ်တဲယံၤဘၣ်, သနာ်က့သ့ၣ်န့ၣ် ကလီၤလီၤဝဲဒၣ်လၢဟုသးတပိဖဲဖဲန့ၣ် ဖိဒိၣ်မုၣ်, ဒီးမ့ၢ်နဆိကမိၣ်ဆိကမးလဲၣ် နဖံးအီၣ်မၤအီၣ်ကကဲဧါ, မ့တမ့ၢ်ဘၣ်န့ၣ်နီၤ နကမၤထဲဝဲဒၣ် ယီၢ်ဘုယီၢ်ဟုဒီးဃးဘုဃးဟုယၤ ဖိဒိၣ်မုၣ်ဧၢ. ဖဲလီၤ ဘၣ်ဃးလၢနီၢ်ဖိဃဲအီၤဒီး ပှၤစီၤပၤမၢယဲလီၤဝဲဒၣ်န့ၣ် အါတိၢ်အါနၢ်ဒီးက့ၤနၤ, ဖဲလီၤတဲဝဲဒီးသ့ၣ်ညါ ဖါတံၢ်စီၤပၤနီၤ, ယဆိကမိၣ်ဒုး နမ့ၢ်ဟ့ၣ်ယၤဟီၣ်ခိၣ်လီၢ်တက့ၢ်ဖဲလီၤလီၤဟုသးတပိဂီၢ်တဘၣ်လီၤဒီး ယကမၤညီထံၣ် ဖါတံၢ်စီၤပၤ. ဖိဒိၣ်မုၣ် မ့မ့ၢ်ယဲန့ၣ်ဂ့ၤလံနီၤ, ဖါတံၢ်ကလဲၤနဲၣ်ပၠးနၤ ပိာ်ထီၣ်ဖါတံၢ်ခံ. ဖဲလီၤဒီးအဝဲဒၣ် နီၢ်ဖိဃဲန့ၣ် ပိာ်ထီၣ်ဝဲဒၣ်ကစီၤပၤခံန့ၣ်, ပိာ်ထီၣ်စီၤပၤခံတကၠိၢ်ဖိလီၤ စီၤပၤလဲၤနဲၣ်ပၠးအီၤတၢ်လီၢ်တၢ်ကျဲတက့ၢ်နၤ, အိၣ်ဒၣ်ဒီးဒဲဖိပြဲးတဖျၢၣ်လံ. ဒဲဖိပြဲးလၢန့ၣ် တမ့ၢ်လၢအဒိၣ်လၢအထီဘၣ်, ဂ့ၤဒုဂ့ၤ ဖုဒါသ့ၣ်တဖၣ်န့ၣ်, ဖဲဖဲလီၤဒီးအံၤ စီၤပၤတဲအီၤ ဖိဒိၣ်မုၣ်နီၤ, ဘၣ်ဃးလၢဒဲဖိတဖျၢၣ်န့ၣ် နသူအီၤလၢ နကဟဲအိၣ်ဘှံးအိၣ်သါ မ့မ့ၢ်နဟဲမံတ့ၢ်ဧါဖဲန့ၣ်, နသူအီၤသ့လီၤ, နဟဲဖီအီၣ်ဖီအီၣ်ဖဲန့ၣ်သ့လီၤ ဖိဒိၣ်မုၣ်ဧၢ. ဖဲလီၤနီၢ်ဖိဃဲတဲအီၤ စီၤပၤဧၢ, တၢ်ဘျုးလီၤ. ဒီးလီၤစီၤပၤန့ၣ်နၤ ဒီးအမါန့ၣ်က့ၤတကိးဝဲဒၣ်ဒီး နီၢ်ဖိဃဲန့ၣ် နီၢ်ဖိဃဲက့ၤတုၤဖဲတၢ်ဖံးတၢ်မၤလီၢ်လီၤ, လဲၤယီၢ်ထီၣ်ကဒီးဝဲဒၣ်ဆၢန့ၣ် တီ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 တဂၤန့ၣ်နၤ, ဒီးမ့ၢ်လၢစီၤပၤဒီးက့ၤဝဲလၢဟံၣ်လၢဃီန့ၣ်နၤ, က့ၤလၢဟံၣ်လၢဃီဒီးမ့ၢ်လၢနီၢ်ဖိဃဲန့ၣ် မၤဝံၤက့ၤဝဲဒၣ် တၢ်ဖံးတၢ်မၤဖဲ အဝဲဒၣ်ယီၢ်ဝံၤက့ၤဝဲဒၣ်ဆၢတဒူၣ်န့ၣ် ဘုတဒူၣ်န့ၣ် ယီၢ်ဝံၤဝဲဒၣ်ဝံၤလီၤဒီး နီၢ်ဖိဃဲန့ၣ် ကၠီထီၣ်ဝဲဒၣ်ဒီးဟုသူၣ်ဟုသးလီၤဒီး လဲၤဝဲဒၣ်လၢဒ်သိးဒီးစီၤပၤဟ့ၣ်လီၤတၢ်ဖံးတၢ်မၤ ဘုဟုကဘၣ်ကျီဝဲဒၣ်သ့ၣ်ပဒၢဝၣ်ပဒၢဖိတၢ်လီၢ်တၢ်ကျဲလိၣ်န့ၣ်, ဝဲလဲၤတုၤဝဲလီၤန့ၣ်နီၤ အိၣ်ဝဲဒၣ်ဖဲန့ၣ်နၤ, အိၣ်ဝဲဖဲန့ၣ်ဒီး အဝဲဒၣ်န့ၣ် စံၣ်လီၤကျီဝဲဒၣ်ဒ်သိးဒီးသ့ၣ်ပဒၢဖိဝၣ်ပဒၢဖိတစဲးဖိတမှဲးဖိ ဖဲအဒဲခီၣ်ထံးန့ၣ် ဘၣ်မတၤလၢတၢ် ပှၤတဖဲးအီၣ်ဖဲးအီဘၣ်ယဲနီၤဒီး သ့ၣ်ပဒၢဖိဝၣ်ပဒၢဖိအါက့ၤ က့ၤဝဲဒၣ်ခုးလီၢ်လံၤသံၣ်လီၢ်လံၤလီၤ. ဒီးနီၢ်ဖိဃဲန့ၣ်န့ၣ်နီၤ အိၣ်ဝဲဒၣ်ဖဲန့ၣ်န့ၣ် ကထီၣ်ဘးဝဲတနွံနၤ, ကထီၣ်ဘးဝဲတနွံလီၤန့ၣ်နၤ တၢ်တနၤနၤလၢအတၢ်မံမီၢ်ပူၤန့ၣ် နီၢ်ဖိဃဲန့ၣ်နီၤ မံမီၢ်ဝဲဒၣ်ပှၤပိာ်ခွါအိၣ်တဂၤနၤ, ပှၤပိာ်ခွါတဂၤန့ၣ်နီၤ အတၢ်န့ၣ်ဒိၣ်တၢ်ဂ့ၤမးနၤ ကပြုၢ်ဒီးကပြုၢ်က့ၤ ကပြီၤဒီးကပြီၤက့ၤနၤဧၢ, ဒီးဖဲအဝဲဒၣ်မံမီၢ်တၢ်ပိာ်ခွါတဂၤန့ၣ် အဆၢကတီၢ်န့ၣ်န့ၣ်နီၤ တၢ်ပိာ်ခွါတဂၤန့ၣ် ဘုးလီၤဝဲဒၣ်တၢ်လၢအထၢၣ်ပူၤန့ၣ် ထုးထီၣ်ဝဲဒၣ်တဘျုးယါနမီနၤ, ထုးထီၣ်ဝဲဒၣ်တဘျုးယါနမီလီၤန့ၣ်နီၤ တဲဝဲက့ၤနီၤ, ခွါမုၣ်အံၤ ယကဟ့ၣ်အီၣ်နၤလၢတဘျုးယၤတမီၤအံၤနီၤ. လီၤနီၢ်ဖိဃဲအီၤန့ၣ် လၢအတၢ်မံမီၢ်ပူၤန့ၣ် အဝဲဒၣ်န့ၣ် ဟ့ၣ်အီၣ်ဝဲဒၣ်တဘျုးယၤတမီၤန့ၣ်, ဟ့ၣ်အီၣ်ဝဲဒၣ်တဘျုးယၤတမီၤန့ၣ် ဝံၤလီၤပှၤအီၣ်ထီၣ်ဒၣ်လၢကိာ်ပူၤန့ၣ် ယဲၢ်ဝဲဒၣ်ပြဲး ပြဲးပြဲးပြဲးနၤ, ယဲၢ်ဝဲဝံၤတကၠိဖိဒီး မ့မ့ၢ်လၢတၢ်ပိာ်ခွါတဂၤန့ၣ် အတၢ်န့ၣ်လီၤမၢ်ဖဲအမဲာ်ညါသတူၢ်ကလာ်န့ၣ်, လၢလီၤမၢ်လီၤနီၢ်ဖိဃဲန့ၣ် လၢအနီၢ်ခိန့ၣ် အဝဲဒၣ်န့ၣ်နီၣ်ထီၣ်သးနၤ, နီၣ်ထီၣ်သးလီၤဒီး ပှၤနီၢ်ဖိဃဲန့ၣ် ဆိကမိၣ်အ့ၣ် ဒီးတၢ်မံမီၢ်တခါလီၤဆီနၤ, ဒီးပှၤပိာ်ခွါတဂၤဒီး ဒုးအီၣ်ယၤတဘျုးတမီၤဒီး ယအီၣ်ညီ, အီၣ်ဝံၤဒီးတၢ်ဒီးလီၤမၢ်န့ၢ်ယၤ, ပှၤနီၢ်ဖိဃဲန့ၣ် တယာ်တၢ်တဘၣ်ယံၤဘၣ်. ဒီးဖဲန့ၣ်န့ၣ်နီၤ အဝဲဒၣ်န့ၣ် မံဂဲၤထၢၣ်ဒီးဆိကမိၣ်ဝဲဒၣ်တၢ်ကန့ၣ်, ဆိကမိၣ်ဝဲတတီၤဖိလီၤတၢ်န့ၣ် ဒီးမုၢ်ဝါထီၣ်န့ၢ်အီၤက့လီၤနၤဧၢ. တုၤမ့ၢ်လၢမုၢ်ဝါထီၣ်န့ၣ်နီၤ နီၢ်ဖိဃဲန့ၣ် ပှၤအံၤ တဘျီညါန့ၣ် မၤသးဒ်သိးဒီး တၢ်ကၢၣ်တၢ်ကျူလီၤဘၣ်အီၤနၤဧၢ. ဒီးအဝဲဒၣ်န့ၣ်န့ၣ် တူၢ်ဘၣ်ဝဲဒၣ်လၢ ဒ်သိးဒီးအသူၣ်ကလဲာ်သးကလဲာ်နၤ မံပၢၢ်ထီၣ်န့ၣ်, ပှၤအံၤ နီၢ်ဖိဃဲတဘျီညါဒီး ဆိကမိၣ်ဝဲသ့ၣ်ညါလီၤသးလံနၤ, ဘၣ်ဒီးဒုးတၢ်ဂ့ၤယၤတခါဒီး လီၤဂာ်လၢယအိၣ်ထီၣ်ဒီးယဟုးယသးလဲၣ်နၤ. ဒီးနီၢ်ဖိဃဲဒုးတဘျီန့ၣ်န့ၣ်နီၤ ကစံၣ်လီၤဖဲးအီၣ်ခုးဖဲးအီၣ်သံၣ်ဒီး စံၣ်လီၤဖဲးအီၣ်ခုးဖဲးအီၣ်သံၣ်န့ၣ်န့ၣ်နီၤ ဒ်သိးဒီးအသူၣ်ဃၢအသးဃၢလီၤဒီး တဖံးတမၤတၢ်အါဘၣ်. အိၣ်ဖီအီၣ်မ့ၤဖီအီၣ်ထံဒီးအီၣ်ဘျီဒီး စံၣ်လီၤဝဲဒၣ်ဖဲဟံၣ်ဖဲလၢ်န့ၣ် ဟးဆှၣ်ဝဲဒၣ်အခုးအသံၣ်တဘ့ၣ်န့ၣ် တီၢ်နဲၣ် တီၢ်နဲၣ်တဂၤယဲၢ်န့ၣ်နၤ. ဒီးမၤဝဲဒၣ်န့ၣ်နီၤ ကထီၣ်ဘးဝဲဒၣ်တလါ, ကထီၣ်ဘးဝဲတလါလီၤ မ့ၢ်လၢနီၢ်ဖိဃဲန့ၣ်ဒုး အဟၢဖၢဒုး ဟဲဒိၣ်ထီၣ်လံနီၤ တစဲးဖိတမှဲးဖိနၤဧၢ. တစဲးဖိတမှဲးဖိလီၤဒီး မ့မ့ၢ်လၢ အဝဲဒၣ်ကစီၤပၤခ့ပှၤပျဲၢ်ဘီၣ်န့ၣ် အိၣ်ဒီးက့ၤနၤ ဟးထီၣ်ဟးလီၤဖဲဖဲန့ၣ်ဒီး ထံၣ်ဝဲဒၣ်လၢနီၢ်ဖိဃဲန့ၣ်နီၤ ဟးကၠီၤဝဲဒၣ်ဒီးဃဲၤတဘ့ၣ် ဒီးဟးအူလဲၤအူလဲၤယီၤကီးအီၣ်ခါယဲလီၤဒီး ပှၤဖဲဆၢကတီၢ်ဖဲန့ၣ် ဘၣ်ဃးလၢပှၤဖဲးအီၣ်ခုးဖဲးအီၣ်သံၣ်န့ၣ် ပှၤဖဲးဝဲလံာ်လၢပျီလၢာ်လံ အိၣ်တ့ၢ်ကလၢပှၤကထိၣ်လီၤဘှဲၣ်လီၤလီၤ တၢ်တဲဝဲဒၣ်န့ၣ်. ဒီးဖဲလီၤစီၤပၤမိၢ်ကၠံမးန့ၣ်နီၤ ထံၣ်ထီၣ်ဝဲလီၤဒီး ပှၤဆိကမိၣ်ဝဲ တၢ်ပိာ်မုၣ်နၤဒုး အိၣ်မၤအိၣ်မံၤမၤအိၣ်သၣ်လီၤနၤ ခိၣ်တီဒုး, စီၤပၤဟ့ၣ်လီၤခုးလီၢ်သံၣ်လီၢ်တက့ၢ်ဒီး စီၤပၤမၢဖဲးအီၣ်ခုးဖဲးအီၣ်သံၣ်ဒီး အိၣ်ဟးအူလဲၤအူလဲၤဒီးဃဲၤတဘ့ၣ်ယီၤကီးအီၣ်ခါအံၤန့ၣ် တသ့ဘၣ်တသ့ဘၣ်တသ့ဘၣ်ပှၤဒုး ကဘၣ်က့ၤတဲဘၣ်စီၤပၤဒ်နၤဧၢ. ဖဲဖဲန့ၣ်ဘျီဒီး အဝဲဒၣ်န့ၣ်နီၤ ထွဲထီၣ်ဝဲဒၣ်အခီၣ်န့ၣ် က့ၤဝဲဒၣ်လၢကစီၤပၤအိၣ်နီၤ ဝဲက့ၤတုၤလီၤပှၤတဲဝဲတမ့ၢ်ဘၣ် ကစီၤပၤ ဒီးတၢ်ပိာ်မုၣ်တဂၤဃီလၢနလဲၤဟ့ၣ်လီၤခုးတဘ့ၣ်သံၣ်တဘ့ၣ်န့ၣ်န့ၣ် ပှၤအံၤ ယကွၢ်ဒုး တၢ်အိၣ်ထီၣ်အိၣ်လီၤန့ၣ် လီၤဂာ်လၢကၢၣ်သံကျူသံနၤ တဲဝဲဒၣ်စီၤပၤ, နဟ့ၣ်လီၤပှၤခုးပှၤသံၣ်လၢအဂုၤလၢအဂၤဒီး ပှၤဖဲးပျီလံၤလံ, အိၣ်တ့ၢ်က့ၤလၢပှၤကသူၣ်လီၤလီၤ. ဒီးမ့မ့ၢ်လၢနပျဲၢ်မုၣ်တဂၤန့ၣ်ဒုး အါစီၤပၤ, သ့ၣ်တထူတကျီ, နီၣ်တဘိတကျီဘၣ်, သ့ၣ်ပဒၢတထူမးတဖျိးဘၣ် ဝဲဒၣ်စီၤပၤဧၢ. ဘျီစီၤပၤတဲမ့ၢ်ဝဲလၢနၤ မိၢ်ကမ့ၢ်ယၤ, တဲအနီၢ်ကီၢ်လၢ်, အလၤမ့ၢ်ဝဲ, ဝဲဒၣ်ဖါတံၢ်စီၤပၤဧၢ, တပှၢ်ကတၢၢ်လီၤ နမ့ၢ်တနာ်ဘၣ်နလဲၤကွၢ်မး. ဖဲလီၤမၤတဘၣ်လၢၤနၤ, လီၤစီၤပၤန့ၣ်တကၢထီၣ်က့ၤတလဲၤလီၤနၤ, စီၤပၤလဲၤ လဲၤလဲၤလဲၤဝဲတုၤလီၤဒုးဒီးကွၢ်ဝဲအလၤလၤလၤ, မ့ၢ်တပှၢ်ကတၢၢ်နၤဧၢ, ဖဲလီၤစီၤပၤန့ၣ် တၢ်ကိၢ်တၢ်ဂီၤထီလံနၤဧၢနၤ, မဲာ်သၣ်န့ၣ်အိၣ်မးဝဲအူပီၤလၢဂီၤအူလီၤ လဲၤဃီၤဖြီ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 လီၤတဲဝဲဒီး, ဖီလီၤဖိတမုၣ် ဒီးပှၤဖဲးအီၣ်ခုးဖဲးအီၣ်သံၣ်ဒီး ပှၤဖဲးလၢာ်လံဒီး, နဲဒၣ်ဒီးနတဖဲးနီတဘျီယလီၤ နကဖဲးအီၣ်စံလီၤ. နီၢ်နၤနဟဲမၤအိၣ်မံၤမၤအိၣ်သၣ်မ့ၢ်ဝဲလဲၣ်နၤ. နီၢ်ဖိဃဲန့ၣ်တတဲ ပအိၣ်တဲတၢ်ဒီးစီၤပၤဘၣ် တဲဝဲဒီးသ့ၣ်ညါဘၣ် စီၤပၤဧၢ, ဆိကမိၣ်သးဒီးကဖဲးကယီကယီလီၤ. ဒီးနဖဲးကယီကယီန့ၣ်မ့ၢ်လဲၣ်, ပှၤဝဲဒၣ်န့ၣ်နီၢ် ပှၤကထိလီၤ ပှၤကဘှဲလီၤလီၤ. နဲဒီးနဟးအူလဲၤအူလဲၤအူလဲၤယဲၢ်န့ၣ်ဒီး, နဒၣ်န့ၣ်နကထိလီၤနကဘှဲလီၤဘၣ်စံလီၤ. နီၢ်ဖိဃဲတဲအီၤဒီးသ့ၣ်ညါဘၣ် စီၤပၤဧၢနီၤ, တမံၤတမံၤဒီးကမၤကွၢ်စၢ်ဘၢဘၢယၤနၤ. စီၤပၤန့ၣ်တသ့ၣ်ညါဒံးဘၣ်, လၢနီၢ်ဖိဃဲဝဲဒၣ်န့ၣ် အိၣ်ထီၣ်ဒီးဟုးဒီးသးန့ၣ်, ဒီးစီၤပၤန့ၣ်တဲအီၤနမၤဘၢဘၢ မၤဘၢဘၢနီၤ ယကအိၣ်ခိးကွၢ်လီၤဒ်နၤ. ပှၤလီၤစီၤပၤန့ၣ်သးဒိၣ်ထီၣ်တၢ်နၤဧၢ, တကၢထီၣ်က့ၤတက့ၢ်နၤ. စီၤပၤက့ၤဘျီန့ၣ်နီၤ မ့ၢ်လၢနီၢ်ဖိဃဲန့ၣ်တဘျီညါဒီး ပှၤဘၣ်မၤန့ၢ်ဆူၣ်ဝဲဒၣ်တၢ်ဖံးတၢ်မၤတစဲးဖိတမှဲးဖိနၤ. နီၢ်ဖိဃဲန့ၣ် ဘျီညါန့ၣ် ပှၤစံၣ်လီၤဖဲးက့ၤဝဲဒၣ်ခုး ဖဲးက့ၤဝဲဒၣ်သံၣ်နၤ, ဖဲးဝဲဖဲး ဖဲးန့ၢ်ဖဲးန့ၢ်န့ၣ် ဘျီန့ၣ် ဖဲးဝဲဖဲးန့ၢ်ဖဲးန့ၢ်ဒီး အဝဲဒၣ်ဒီးတုၤလၢပှၤထိၣ်လီၤဘှဲၣ်လီၤဒီး ပှၤထိၣ်လီၤဘှဲၣ်လီၤဝံၤ ဝံၤဘျီဒုဒီးအီၤန့ၣ်နီၤ အဝဲဒၣ်န့ၣ်ထိၣ်လီၤဘၣ်ဘှဲၣ်လီၤဘၣ်က့ၤယ့ၤ, နာ်က့သ့ၣ်န့ၣ် လၢပှၤလီၢ်ခံတနွံဒံးခံနွံဒံးမး ကဲန့ၣ်, ဒီးမ့မ့ၢ်လၢအဝဲဒၣ်နီၢ်ဖိဃဲန့ၣ်နီၤ အိၣ်ဝဲဒၣ်ဖဲဖဲန့ၣ်နၤ, တလါဘၣ်တလါ, တလါဘၣ်တလါန့ၣ် ပှၤတၢ်န့ၣ်ဒုးဘူးထီၣ်ဝဲဒၣ်လၢ 5 လါတလါနၤဧၢ, အဝဲဒၣ်ဒၢးဒၣ်န့ၣ် ဘူးထီၣ်လၢ 5 လါတလါလီၤဒုဒီး ဘၣ်ဃးလၢအဟၢဖၢဒု ဖျါဒုဖျါဖးဒိၣ်လံဘျီန့ၣ် ဖျါဖးဒိၣ်လီၤဒီး မ့မ့ၢ်လၢ အဝဲဒၣ်ကစီၤပၤအပျဲၢ်အဘီၣ်တဒူၣ်န့ၣ် ဟးထီၣ်လ့လၢာ်လီၤဒီးထံၣ်ဝဲဒၣ်နီၢ်ဖိဃၢနၤဒီးပူၤနၤ အဟၢဖၢန့ၣ်ဒိၣ်ထီၣ်ဖးဒိၣ်နၤ ပှ့ၤပှၤကွၢ်ဒီးအ့ၣ်အ့ၣ် ဒီးပှၤတၢ်ဒီးကဲကဲလဲၣ်နၤ အိၣ်လၢခုးအိၣ်လၢသံၣ်ဒီး လဲၤန့ၢ်ဒီးဒ်လဲၣ်န့ၢ်ဒီးပှၤဒီးဖဲလဲၣ်နၤ အလါ ဝဲဒုးကဘၣ်က့ၤတဲဘၣ်စီၤပၤလီၤ တၢ်ဂ့ၢ်ဝဲဒုးအါအါ ကဘၣ်ကြၢးတဲစီၤပၤ တတဲစီၤပၤဘၣ်ဒုးတသ့ဘၣ် ပှၤကဲကဲဒုးအ့ၣ်အ့ၣ် မၤဟးဂီၤကၠီၤလိၣ်စီၤပၤမံၤလီၤ. ဟ့ၣ်ဖဲလီၤ မိၢ်ကၠံမါတကၢထီၣ်ခံတက့ၢ်ဒီးနၤ မိၢ်ကၠံမါယၤက့ၤ က့ၤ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 ဝဲတုၤလီၤဒီး ပှၤတဲဝဲစီၤပၤဧၢ ပှၤနပျဲမုၣ်တဂၤဃီလၢအဝဲဒၣ် နလဲၤသိၣ်လီၤသီလီၤလၢဖဲးအီၣ်ခုးဖဲးအီၣ်သံၣ်တမုာ်ဘၣ်တဂၤန့ၣ် ပၢ ခဲခဲစီၤပၤဧၢ နတထံၣ်ဘၣ် ခဲန့ၣ် အဟၢဖၢတဖျၢၣ်န့ၣ်တပြံလၢၤဘၣ်. ဘၣ်ဒီးဒုးကဒၢနၤ တဲဝဲစီၤပၤဧၢ. အ့ဟ့နၤ မ့ၢ်ဝဲလဲၣ် တဲဝဲပျဲၢ်ဘီၣ်မိၢ်ကၠံမါယၤ. အမ့ၢ် မ့ၢ် မ့ၢ် စီၤပၤဧၢ. မ့မ့ၢ်အီၤန့ၣ်ကဲ တမံၤတမံၤအီၤဒီး ယလဲၤတမုာ်ဘၣ်, လဲၤကိးန့ၢ်အီၤဒ် ယကသမံသမိးကွၢ်စါဒ်နၤ. ဒီး ဖဲဖဲလီၤဒီး အဝဲဒၣ် စီၤပၤမိၢ်ကၠံမါယၤန့ၣ်လဲၤဝဲန့ၣ် လဲၤ လဲၤလဲၤဝဲတုၤလီၤကိးဝဲ ဝ့ၢ်ခွါမုၣ်, ဝ့ၢ်ခွါမုၣ်, အိၣ်အခဲဒုးစီၤပၤမၢလီၤနၤနၤ. နီၢ်ဖိဃဲအီၤဒီးတဲဝဲဒီး စီၤပၤမၢလီၤယၤဒီး ဘၣ်ကဒီးမတၤဒ်လဲၣ်နၤ. ဒီးတသ့ၣ်ညါဘၣ် တဲဝဲခွါမုၣ်ဧၢ, ဒီးခဲကဲဒုးစီၤပၤမၢလီၤနၤတပှၢ်ကတၢၢ်နီၤ, ခဲနကဘၣ်လဲၤလီၤ. နီၢ်ဖိဃဲမၤတဘၣ်လၢၤဘၣ်, စီၤပၤမၢလီၤလီၤ, အဝဲဒၣ်တကၢထီၣ်ခံဒီး ကံလီၤဝဲဒၣ်ဃီကိးန့ၣ် ကိးန့ၣ်နၤ, ကံလီၤဃီလီၤဒီး မ့မ့ၢ်လၢ မိၢ်ကၠံမါယၤတဂၤန့ၣ် ကွၢ်ဝဲန့ၣ်နီၤ တၢ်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  ပှၤဟၢဖၢဖျၢၣ်ဒုး ပှၤဒၢဝဲတပှၢ်ကတၢၢ်ဒီး ဖဲလီၤပိာ်ထီၣ်ဝဲဒၣ်မိၢ်ကၠံမါန့ၣ် နီၢ်ဖိန့ၣ် ပိာ်ထီၣ်ဝဲဒၣ်မိၢ်ကၠံမါယၤခံတကၠိဖိလီၤဒီး လဲၤဝဲတုၤလီၤစီၤပၤကွၢ်လီၤ ပှၤလံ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 ၤ တၢ်ပိာ်မုၣ်တၢ်ဒီး ဒီးမတၤတဂၤလဲၤမၤဒၢအီၤဒီးတဂၤဒီးလဲၣ်နၤ စီၤပၤဆိကမိၣ်, ပှၤစီၤပၤန့ၣ်ဆိကမိၣ်ဝဲဒၣ်လၢ ဒ်သိးဒီးပှၤဖဲးအီၣ်ခုးဖဲးအီၣ်သံၣ်အပျဲၢ်အဘီၣ် ဖဲးတၢ်ခိၣ်တၢ်ဂၢၤဒူၣ်န့ၣ်နၤ, လီၤတဲဝဲကဲ မိၢ်ကၠံမါသၢ လဲၤကိးန့ၢ်ဧါ ပှၤဖဲးအီၣ်ခုးဖဲးအီၣ်သံၣ် ဖဲးတၢ်ခိၣ်တၢ်ဂၢၤတခွ့တခီၣ်န့ၣ်ဒူၣ်န့ၣ်ဒ် ယကစးဝဲဒ်နၤ. ဒီးဖဲဖဲလီၤဒီး မိၢ်ကၠံမါန့ၣ် ကံလီၤဒီးလဲၤဝဲန့ၣ်, လဲၤလီၤဒီးမ့ၢ်လၢ စီၤပၤန့ၣ်တဲဝဲတမ့ၢ်ဘၣ် ဖိဒိၣ်မုၣ်, ဒီးတၢ်ဒီးကဲကဲလဲၣ်နၤ ဟဲက့ၤအီၣ်သး. တဲဝဲဖါတံၢ်စီၤပၤကတဲလီၤတံၢ်တဘၣ်ဘၣ်နၤ. တဲဝဲဒီးယပျဲၢ်ယဘီၣ် ယမိၢ်ကၠံမါဒူၣ်န့ၣ် လဲၤအိၣ်ဃုာ်လဲၤအီၣ်ဃုာ်နၤဂၤဂၤဃီဧါ, လဲၤထီၣ်မံနၤဂၤဂၤဃီဧါ. နီၢ်ဖိတဲအီၤထီၣ်မံယၤနီတဂၤဘၣ်စီၤပၤဧၢ. စီၤပၤဝါလီၤမၤခိၣ်အံၤလီၤနၤဧၢ, နပှၤတဂၤဒီးကးတၢ်ဒီးတတဲတၢ်ဘၣ်စီၤပၤဆိကမိၣ်. ဖဲလီၤန့ၣ်နီၤ ဘၣ်ဃးလၢမိၢ်ကၠံမါဒူၣ်န့ၣ်ဟီဒုးလဲၤတကၠိၢ်ဒီး ဟဲက့ၤတုၤလီၤနၤ. ဟဲက့ၤတုၤလီၤဒီးစီၤပၤတဲကဲ ခံသ့ၣ်ပှၤသ့ၣ် မိၢ်ကၠံမါသ့ၣ်, နသုဖဲးအီၣ်ခုးဖဲးအီၣ်သံၣ်ဘူးဝဲဒၣ်ဒီးအံၤ, ဖိဒိၣ်မုၣ်တဂၤန့ၣ် နသုလဲၤထီၣ်မံဂၤဂၤဃီဧါ. စီၤပၤဧၢ, မိၢ်ကၠံမါဒူၣ်န့ၣ်တဲအီၤဒီး ပတလဲၤထီၣ်မံဘၣ် စီၤပၤဧၢ, ခွံတလါလီၤ ကးတၢ်တဖျၢၣ်ပှၤလီၤပျံၤလီၤဖုးဒီး, စီၤပၤကနၣ်တၢ်အုးဒီးမ့ၢ်ကဲနၤ, ဖဲလီၤတဲဝဲတမ့ၢ်ဘၣ် ဖိဒိၣ်မုၣ်တဲကွၢ်တီတီဒ်နၤ, ဘၣ်ဃးလၢအဝဲဒၣ်နဒၢတၢ်တခါဒီး ဖါတံၢ်ဒီးတယာ်ခိၣ်တယာ်ခံတဘၣ်အံၤဘၣ်, နတဲလၢနကစၢ်သ့ၣ်တကျၢၤအံၤဘၣ်, ကဲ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 , နတဲလီၤတံၢ်တကဲးဒီး ကးလၢပျဲၢ်ဒီးပျဲၢ်တတဲလၢလဲၤထီၣ်မံနၤနီတဂၤဒီး နီၢ်ဖိဃဲတဲအီၤဖါတံၢ်စီၤပၤဧၢ, နပျဲတလဲၤထီၣ်မံယၤနီတဂၤဘၣ်, ပှၤလဲၤထီၣ်မံယၤနီတဂၤဘၣ်. ဒီးနီၢ်ဖိဃဲန့ၣ် ဘၣ်ဒီးဒုးတအဲၣ်ဒိးတဲဝဲဘၣ်နီၤ လၢအမံမီၢ်တၢ်န့ၣ်. ဖဲလီၤစီၤပၤတဲတမ့ၢ်ဘၣ် ဖိဒိၣ်မုၣ်, တဲမ့ၢ်လီၤတံၢ် တဲမ့ၢ်လီၤတံၢ်နီၤ, တဲမ့ၢ်စ့ၢ် တၢ်ဂ့ၢ်တၢ်ကျိၤဒုးကဘၣ်အိၣ်တမံၤမံၤနၤနတၢ်န့ၣ်. ဖါတံၢ်စီၤပၤဧၢ, ယကတဲနၤမ့ၢ်ကဲန့ၣ်, တဲတထံၣ်တဲတထံၣ်, တဲဝဲဒီးဘၣ်တနၤန့ၣ်နီၤ, ယမံမီၢ်တၢ်လၢပှၤပိာ်ခွါအိၣ်တဂၤနၤ, ပှၤပိာ်ခွါအိၣ်တဂၤန့ၣ်ဒီး ဟဲဒုးအီၣ်ဝဲဒၣ်ယၤတဘျုးတမီၤနၤ လၢယတၢ်မံမီၢ်ပူၤန့ၣ်, ဟဲဒုးအီၣ်ယၤတဘျုးတမီၤဒီးယအီၣ်ဝဲန့ၣ်, ယအီၣ်တကၠိၢ်ဖိဒီးတၢ်ပိာ်ခွါတဂၤန့ၣ် လီၤမၢ်န့ၢ်ယၤ. ဖါတံၢ်စီၤပၤ, စးထီၣ်ဖဲတၢ်တနံၤန့ၣ် မုၢ်ဝါထီၣ်န့ၣ်နီၤ, ယတၢ်ကၢၣ်တၢ်ကျူဒီးထီၣ်ယၤ, အီၣ်မ့ၤအီထံဒီးလီဘျါ, ထးခိၣ်ထံဒီးထီၣ်, သူၣ်ကလဲၤသးကလဲၤ, ဖဲတၢ်တနံၤန့ၣ်လီၤ. နီၢ်ဖါတံၢ်စီၤပၤဧၢ, တၢ်ကဲထီၣ်သးတယၤန့ၣ်, အပှၤစီၤပၤဒဲလီၤခိၣ်သၣ်ခံဖးနၤ, စီၤပၤဒဲလီၤခိၣ်သၣ်ခံဖးလီၤန့ၣ်နီၤ, စီၤပၤတဲအီၤ ကဲကဲကဲ ဖိဒိၣ်မုၣ်, နက့ၤက့ၤလၢနဒဲန့ၣ် က့ၤက့ၤလၢနဒဲန့ၣ်. ဝဲဖဲလီၤဒီးအဝဲဒၣ် နီၢ်ဖိဃဲန့ၣ် ကံလီၤဒီးက့ၤဝဲန့ၣ်နၤ, နီၢ်ဖိဃဲက့ၤလီၤန့ၣ် မ့မ့ၢ်လၢ စီၤပၤနၤ ဆ့ၣ်နီၤဆိကမိၣ်ဝဲဒၣ်တၢ်တကၠိၢ်ဖိနၤဧၢ, စီၤပၤမိၢ်ကၠံမါဒူၣ်န့ၣ်တက့ၤတဘၣ်. စီၤပၤန့ၣ် ဆ့ၣ်နီၤဆိကမိၣ်တၢ်တကၠိၢ်ဖိလီၤ, ပှၤတၢ်ပိာ်မုၣ်နၤဒီး ကဘၣ်မၤသံ, တမၤသံဘၣ်ဒီးတသ့ဘၣ်, တၢ်ပိာ်မုၣ်တဘိဒုး. ဝဲဖဲလီၤစီၤပၤန့ၣ် ကွၢ်လီၤဝဲဒၣ်မိၢ်ကၠံမါဖဲန့ၣ်ဒူၣ်န့ၣ်, တဲဝဲကဲ, မိၢ်ကၠံမါသ့ၣ်, နသုမၤသံပှၤမိၢ်ဒၢတဂၤန့ၣ် ဘူးတဂၤယၤ, သုမၤသံမ့ၢ်ပူၤန့ၣ် ယကဟ့ၣ်သုလၢစ့ဒ်နၤ. အ့ဟ့နၤ, ဘၣ်ဃးလၢ ဒ်သိးဒီး ပှၤဟဲဖဲးအီၣ်ခုးဖဲးအီၣ်သံၣ်ဖဲစီၤပၤပျဲၢ်အဘီၣ်တဒူၣ်နၤဧၢ, ဂ့ၤဂ့ၤမၤခိၣ်ပြးနၤ ဒီးတဲဝဲစီၤပၤဧၢ, ပမၤသံတဘူၣ်ဘၣ်, မၤသံတဘူၣ်ဘၣ်, ပှၤကညီဒီးပှၤတမၤသံဘၣ်နီတဘျီဘၣ်. ဒီးစီၤပၤကးတဂၤဒီးကဲန့ၣ် ခံဂၤဒီးကဲန့ၣ်နၤ, လၢအကျါန့ၣ်အိၣ်တဂၤက့နၤဧၢ, ပှၤန့ၣ်အိၣ်တဝီလီၤဆီတဖျၢၣ်လီၤက့နၤ. ဒီးဖဲန့ၣ်န့ၣ်နီၤ တဲဝဲဒီးတမ့ၢ်ဘၣ်စီၤပၤ, ကဲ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 စီၤပၤ, ယၤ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 , ယကလဲၤမၤသံဒံစီၤပၤ. အၢ တဲဝဲ, နမၤသံမ့ၢ်ဝံၤန့ၣ် လိၣ်ဘၣ်ယကဟံးနၤစ့ဒၣ်ဝဲ. ပှၤစီၤပၤန့ၣ်ထုးထီၣ်ဝဲဒၣ်နးဖးထီတဘ့ၣ်နၤ, ထုးထီၣ်နးဖးထီတဘ့ၣ်လီၤ ဟ့ၣ်လီၤဝဲဒၣ်အီၤန့ၣ်, ဟ့ၣ်လီၤလီၤန့ၣ်နီၤ မ့မ့ၢ်လၢနီၢ်ဖိဃဲန့ၣ် မ့ၢ်ဘၣ်တဲန့ၣ် က့ၤဝဲဒၣ်တုၤလၢအဒဲလံမး. က့ၤတုၤလၢအဒဲလီၤဒီး မ့မ့ၢ်လၢနီၢ်ဖိဃဲန့ၣ် အိၣ်ဒၣ်န့ၣ်ဆ့ၣ်နီၤ အိၣ်လၢသးလါပူၤန့ၣ်နၤ ဃဲဃဲတဂၤလီၤ, ဆိကမိၣ်ပျးဝဲဒၣ်တၢ်ယၢ်ခီယၢ်ခီနၤဧၢ. ဒီးမ့မ့ၢ်လၢကစီၤပၤမိၢ်ကၠံမၢ်လၢဘူၣ်တၢ်ကမၤသံတၢ်တဂၤန့ၣ်နီၤ, စီၤပၤဟ့ၣ်လီၤနးတဘ့ၣ်လီၤဒီး ပှၤဝဲဒၣ်န့ၣ်စံၣ်လီၤဒီးလဲၤလီၤနၤ. အဝဲလဲၤဒီးပှၤဒိတဲာ်လီၤနၤ, ပှၤပိာ်ခွါတဂၤယနၤဧၢ ပာ်လီၤသး, ဒီးအဝဲလဲၤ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 ဝဲတတီၤလီၤပှၤ, လဲၤတုၤဝဲဒၣ်လၢနီၢ်ဖိဃဲအဒဲန့ၣ်, လဲၤတုၤလီၤလီၤကိးဝဲခွါမုၣ်, အိခွါမုၣ် စံၣ်လီၤဒ်နၤ. ပှၤနီၢ်ဖိဃဲန့ၣ် နီတဘျီန့ၣ် ဟဲဂီၤထီၣ်ဝဲဒၣ်ခိၣ်ရီကလာ်, ဒီးဟၢဖၢတဖျၢၣ်တူၢ်လိာ်ကူ ဒီးအမဲာ်သၣ်န့ၣ်လီၤယၢၤနၤလီၤယၢၤနၤ. အ့ ဒီးဖါတံၢ်ဒီးန့ၣ်နၤ ကွၢ်ထီၣ်ဝဲဒၣ်နီၢ်ဖိဃဲအမဲာ်န့ၣ် ပြူၤက့ၤကလာ်. အ့ ပှၤဒၢတဖျၢၣ်ဒီးတၢ်ကွၢ်ထီၣ်ယဲန့ၣ် ဒၢတပြံကီးလၢာ်ဒီး အ့ အ့ ခွံတလၢ် မၤသံတဘူၣ်ဘၣ် မၤသံတဘူၣ်ဘၣ်နၤဧၢ. ဒီးမ့ၢ်လၢအဝဲဒၣ်နီၢ်ဖိဃဲအီၤဒီးတဲဒီးဘၣ်လီၤ, အဝဲဒၣ်ဖါတံၢ် နဟဲကိးယၤ အၢ ဖျီဖါတံၢ်တဲညီလိၤလိၤ, တဲဝဲတမ့ၢ်ဘၣ် ဖိဒိၣ်မုၣ်အစီၤပၤဒုးမၢယဟဲမၤသံနၤနၤ, နာ်က့သ့ၣ်ဒုး အ့ ဒီးဖါတံၢ်ကွၢ်ဒီးနဟၢဖၢဖးဒိၣ်တဖျၢၣ်, ဒီးနမဲာ်သၣ်လီၤတယုၢ်လီၤတယီၢ်ဒီးနအိၣ်တဂၤလီၤပျၢ်, အ့ ဖါတံၢ်တမၤသံနၤလၢၤဘၣ် ဖိဒိၣ်မုၣ်အကဲ, ဖါတံၢ်ကက့ၤတဲလံအီၣ်စီၤပၤထံနၤ. အၢ ဝံၤလီၤဒီး အဝဲဒၣ်နီၢ်ဖိဃဲန့ၣ်တဲတၢ်ဘျုးလီၤ ဖါတံၢ်ဧၢ, ဒီးနီၢ်ဖိဃဲဘၣ်ဒီးဒုးကလဲၤကက့ၤဒီး လဲၤက့ၤတဘၣ်နီတဘျီဘၣ်, ကအိၣ်ဝဲဖဲန့ၣ်က့လီၤ. ဒီးဖဲလီၤအဝဲဒၣ် မိၢ်ကၠံမၢ်တဂၤန့ၣ်ဒီးက့ၤဝဲန့ၣ်, မိၢ်ကၠံမၢ်တဂၤန့ၣ် အဝဲက့ၤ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 ဝဲတုၤလီၤဒီး ပှၤစီၤပၤတဲအီၤဖဲလဲၣ်, နမၤသံဝံၤလံဧါ. အၢ တဲဝဲယမၤသံဝံၤလံစီၤပၤ, တၢ်ပှၤပိာ်မုၣ်တဂၤဒီး နလဲၤထီၣ်မၤသံပြဲလီၤဒီး, မၤသံဝံၤလံစီၤပၤ, အၢ နမၤသံမ့ၢ်ဝံၤအီၤဒုးဒီး အဝဲ က့ၤကဟ့ၣ်လီၤနၤစ့ဒ်တဲဝဲ, ပှၤစီၤပၤန့ၣ် က့ၤထုးထီၣ်ဝဲဒၣ်စ့န့ၣ် ကအိၣ်မးဝဲဒၣ်တပီၤဖိနၤဧၢ, ဒီးတပီၤလၢဟ့ၣ်လီၤဝဲလီၤဒီး ဘၣ်ဃးလၢကစီၤပၤမိၢ်ကၠံမၢ်တဂၤန့ၣ် တၢ်အိၣ်ဒၣ်တဝီလၢအဂၤဒီး ဟဲဖံးဟဲမၤအံၤလီၤ. ဒီးအဝဲဒၣ်န့ၣ်က့ၤ က့ၤဝဲဒၣ်လၢအတဝီန့ၣ်, က့ၤက့ၤလၢအတဝီလီၤဒီး မ့ၢ်လၢစီၤပၤဒီးဆိကမိၣ်အၢ တၢ်ပိာ်မုၣ်အဒုးသံညီတပှၢ်တၢ်ဒီး တၢ်ပှၤမၤသံဝံၤလီၤ ဆိကမိၣ်ဝဲ, ဒီးအိၣ်ဝဲဒၣ်န့ၣ်နီၤ ကထီၣ်ဘးဝဲဒၣ်တလါနၤဧၢ, ကထီၣ်ဘးတလါလီၤဒီး ဘၣ်ဃးလၢကစီၤပၤအမိၢ်ကၠံမၢ်ယၤဖဲ အိၣ်ဒၣ်ဖဲကစီၤပၤဝ့ၢ်ပူၤတဒူၣ်န့ၣ်, ဟးကသုၣ်ဟးကသီဒီးလဲၤထံၣ်ကဒီးဒၣ်လၢ နီၢ်ဖိဃဲတဂၤနၤ, အတၢ်ဟးလၢဒဲဖီလာ်န့ၣ် ပၢ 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 ကျီဝဲဒၣ်သ့ၣ်ပဒၢပဝၣ်ပဒၢဖိဃဲဃဲနၤ, ဒီးအဘုတဒူၣ်န့ၣ်န့ၣ် နစၢၤလီၤမၤဝဲဒၣ်အသးတချုး တချုးတချုးန့ၣ်, ပှၤတအိၣ်ကူးဝဲနီတဂၤဘၣ်. အ့ ဒီးစီၤပၤမိၢ်ကၠံမၢ်ဒူၣ်န့ၣ် ဆိကမိၣ်ဒီး မဟါတလါဒီးစီၤပၤဒီးတဲဝဲဒၣ်လၢ အပျဲၢ်အဘီၣ်တဟဲမၤသံဝံၤလံဒီး, မ့ၢ်ဝဲလဲၣ်နၤ တၢ်ပိာ်မုၣ်ဒီးအဟးအူလဲၤအူလဲၤ အ့ ကက့ၤတဲဘၣ်စီၤပၤဒ်ဧါ, ဖဲလီၤတဖှဲးန့ၣ်က့ၤဝဲန့ၣ်, က့ၤတုၤလၢစီၤပၤအိၣ်နၤ မ့ၢ်တဲန့ၣ်, က့ၤတုၤလၢစီၤပၤအိၣ်လီၤန့ၣ် နီၤတဲဝဲဒီး ဖါတံၢ်စီၤပၤ, ကၢ်စီၤပၤဧၢ, ဒီးဘၣ်ယၤနတဲမ့ၢ်တၢ်ပိာ်မုၣ်တဂၤန့ၣ်ဒီး ပှၤမၤသံလံတမ့ၢ်ဧါ. အၢ ဒီးပှၤမၤသံဝံၤလံ တဲဝဲ ပျဲၢ်ဘီၣ်မိၢ်ကၠံမၢ်ယၤ, အါ နပျဲၢ်န့ၣ်လံအီၣ်နၤလီၤ တဲဝဲ, တဘၣ်ဆဲးဘၣ်, နတၢ်ပိာ်မုၣ်န့ၣ်တဟး မ့ၢ်အူလဲၤအူလဲၤအူလဲၤ ဒီးဟၢဖၢဖျၢၣ် ဖဲဝဲဒၣ်အဒဲကပိာ်ဒဲကပၤန့ၣ် စီၤပၤဧၢ, အ့ မ့ၢ်ဝဲလဲၣ်, နတဲန့ၣ် အလါလါလါ ယပျဲၢ်လံအီၣ်ယၤလံဧါဒီး နန့ၣ်, အၢ ကမ့ၢ်တီတီ တဲဝဲဖါတံၢ်စီၤပၤ ကစၢ်စီၤပၤဧၢ, တၢ်ပိာ်မုၣ်န့ၣ်ဟးအူလဲၤအူလဲၤ ဟၢဖၢဖျၢၣ်န့ၣ် ဖးဒိၣ်လံမ့ၢ်ယကွၢ် ဆိကမိၣ်ဒီးတယံာ်ဘၣ်ဒီး အဖိကအိၣ်လီၤ. အ့ အ့ ပှၤမ့ၢ်လီၤစီၤပၤန့ၣ်တဲဝဲဒီး, တမ့ၢ်ဘၣ် ပျဲၢ်ဘီၣ်မိၢ်ကၠံမၢ်ယၤ, မ့ၢ်ကဲန့ၣ် သုလဲၤမၤသံတဘူၣ်နီၤယၤ သုကျါအံၤ. အ့ တဂၤဂ့ၤခိၣ် ခံဂၤဂ့ၤခိၣ်ဒီး လၢအကျါတဂၤနၤ အ့ တဲဝဲ တလိၣ်ဘၣ်, ဖါတံၢ်စီၤပၤ, ယမ့ၢ်ဘၣ်လဲၤမၤသံန့ၣ် ယကမၤသံဒၣ်ဝဲ. အၢ လဲၤမၤသံန့ၢ်ကွံာ်ယၤဒ်, ပှၤကွၢ်မဲာ်နီၣ်မဲာ်နီၣ်နါဒိၣ်မး တၢ်ပိာ်မုၣ်ဂၤန့ၣ် ယကွၢ်တမုာ်နီတစဲးဘၣ်. အၢ ဖဲလီၤစီၤပၤန့ၣ်နီၤ ထုးထီၣ်ကဒီးဝဲဒၣ် ဒီးဖးထီတဘ့ၣ်နၤ ထုးထီၣ်ဒီးဖးထီတဘ့ၣ်လီၤဒီး ဟ့ၣ်လီၤဝဲဒၣ် အပျဲၢ်တဂၤန့ၣ် ဟ့ၣ်လီၤအပျဲၢ်တဂၤန့ၣ်ဝံၤလီၤဒုဒီး ဘၣ်ဃးလၢအပျဲၢ်တဂၤန့ၣ်က့ၤသ့ၣ်န့ၣ် ပှၤစံၣ်လီၤထုးဒီးဒူတဲာ်လီၤနၤဧၢ, ဝဲလဲၤ လဲၤ လဲၤလဲၤလဲၤဝဲတကၠိလီၤပူၤနၤ, ဘၣ်ဃးလၢနီၢ်ဖိဃဲန့ၣ် ဆ့ၣ်နီၤအိၣ်ဘှံးအိၣ်သါလၢဟံၣ်ပူၤန့ၣ် ဝဲလဲၤတုၤလီၤကိးဝဲဖိဒိၣ်မုၣ်, ဖိဒိၣ်မုၣ် နကံၣ်လီၤဒ်နၤ, နီၢ်ဖိဃဲဒုး အ့ၣ် သ့ၣ်ညါဝဲလံနၤ, ဘၣ်လီၤဒုး ကစီၤပၤအမိၢ်ကၠံမးဒုး ကဟဲမၤသံယၤဒီးလီၤ. လီၤနီၢ်ဖိဃဲန့ၣ် ဆၢထၢၣ်ရီကလး ဟဲဃီၤဝဲကိးန့ၣ် ကိးန့ၣ်ဒီးဟၢဖၢဖျၢၣ် ဖီၣ်တံၢ်လီၤဝဲနၤဧၢ ဘျီညါအံၤ. ဒီးဖဲလီၤဒီး စီၤပၤပျဲၢ်ဘီၣ်မိၢ်ကၠံမ့ၢ်အဒၣ်န့ၣ်နီၤ ကွၢ်ထီၣ်ကဒီးဝဲဒၣ်နီၢ်ဖိဃဲန့ၣ် အ့ၣ်အ့ၣ်နၤ, ခွံတလၢ်ဧၢ, ဒီးပှၤဒၢဖျၢၣ်ဒီးတၢ်ပှၤဖိကအိၣ်လီၤဒီး, ဒီးကွၢ်ဒီးလၢနီၢ်ဖိဃဲအမဲာ်ဒီး ဒီးသူၣ်မဲာ်လီၤမူ မဲာ်လီၤမှဲဒီး အါလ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 ါ, စီၤပၤပျဲၢ်ဘီၣ်မိၢ်ကၠံမးတဂၤ သးတတုၤလီၤလၢကမၤသံအီၤဒီး ကွၢ်ဝဲဒၣ်ဒီးသးကညီၤဝဲက့နၤ. ဖဲလီၤတဲဝဲဒီးဖါတံၢ် ဒီးနဟဲကိးယၤဘၣ်လီၤ. တမ့ၢ်ဘၣ် တဲဝဲဖိဒိၣ်မုၣ်ဧၢ, ဘၣ်ဃးလၢကစီၤပၤဒုးမၢလီၤယၤလၢယဟဲမၤသံနၤမုၢ်နၤ. ပှၤဖါတံၢ်ဒီးကွၢ်နၤဒီးသူၣ်ကညီၤသးကညီၤနၤက့, နအိၣ်တဂၤလီၤဒီး နဖၢဖျၢၣ် နီၢ်မ့ၢ်မၤသံနၤဒီး ခဲဒီးကဲကီးဒီးကကဲဒီး တၢ်ဒဲးတိၢ်တၢ်ဒဲးဘးလၢအဒိၣ်လၢအထီလၢလီၤက့ၤတန့ၢ်ဘၣ်. အဃိန့ၣ် ဖိဒိၣ်မုၣ် ဖါတံၢ်တမၤသံနၤလၢၤဘၣ်, နီၢ်ဖါတံၢ်ကက့ၤတဲလံၣ်အီၣ်လီအီၣ်က့ၤစီၤပၤလီၤ. နီၢ်ဖိဃဲတဲအီၤ ဖါတံၢ်ဧၢ တၢ်ဘျုးလီၤ. ဒီးဖဲလီၤ အဝဲဒၣ်မိၢ်ကၠံမးဒၣ်နက့ၤဝဲန့ၣ်, အဝဲက့ၤဝဲတတီၤလီၤ က့ၤတုၤလၢစီၤပၤအိၣ်နၤ, က့ၤတုၤလၢစီၤပၤအိၣ်လီၤဒီး ပှၤစီၤပၤထံၣ်ထီၣ်လီၤ စီၤပၤတဲဖဲလဲၣ်, ပျဲၢ် နမၤသံဝံၤလံဧါ. တဲဝဲစီၤပၤ ယမၤသံဝံၤလံ. နမၤသံမ့ၢ်ဝံၤအီၤဒီးလိၣ်ဘၣ်အံၤ ယကဟ့ၣ်လီၤနၤစ့. ပှၤစီၤပၤသ့ၣ်နာ်ဝဲဒၣ်တုၤလီၤတီၤလီၤယနၤဧၢ. ဒီးစီၤပၤန့ၣ်ထုးထီၣ်ကဒီးစ့တပီၢ်လီၤနၤ, ထုးထီၣ်ဒီးစ့တပီၢ်လီၤဒီး ဘၣ်ဃးလၢအပျဲၢ်တၢ်န့ၣ် တဖံးတၢ်မၤတၢ်လၢၤဖဲန့ၣ်ဒီး တၢ်လံၣ်အီၣ်စီၤပၤဧဲ, မ့ၢ်အိၣ်ဖဲန့ၣ် ကဲကီးစီၤပၤမ့ၢ်သ့ၣ်ညါဒီး စီၤပၤကကွၢ်ကျဲၤကီးန့ၣ်ဧါ, အဝဲကိၢ်သူၣ်ဂီၤသးက့. ဖဲလီၤန့ၣ်နီၤ အဝဲဟးထီၣ်ကလီၤဒီး မ့မ့ၢ်လၢ ဒ်သိးဒီး စီၤပၤဃီဒီးအိၣ်ကဒီးဝဲဒၣ်တနံၤဘၣ်တနံၤ, တနံၤဘၣ်တနံၤနၤ, ဒီးနီၢ်ဖိဃဲန့ၣ် အိၣ်ဝဲဒၣ်တနံၤဘၣ်တနံၤ, တနံၤဘၣ်တနံၤက့လီၤ. ဒီးအိၣ်ဒၣ်န့ၣ် ကထီၣ်ဘးကဒီးဝဲဒၣ်ဖဲ 2 နွံဘျဲၣ်ဘျဲၣ် 3 နွံဝဲနၤ. ပှၤကစီၤပၤပျဲၢ်ဘီၣ်မိၢ်ကၠံမးတနုာ်နမးဒီး ဟးဆှၢအတၢ်မုာ်ဒီးက့နၤ, လဲၤထံၣ်ကဒီးလံနၤ နီၢ်ဖိဃဲန့ၣ် ဘျီညါဒီး အသုသ့ၣ်န့ၣ် တထံၣ်ဝဲဒၣ်လၢနီၢ်ဖိဃဲဟးလၢဟံၣ်ဖီလာ်လၢၤဘၣ်. ထံၣ်ဝဲဒၣ်နီၢ်ဖိဃဲန့ၣ် အိၣ်လၢဟံၣ်ပူၤန့ၣ် ဆ့ၣ်နီၤပိာ်အီၤတန့ၢ်ထီၣ်ဝဲဒၣ်အသးဒီး သ့ၣ်ထူၣ်န့ၣ်ဃဲဃဲနၤ. ပှၤဖဲလီၤစီၤပၤမိၢ်ကၠံမးဒ်န့ၣ်နီၤ ဆိကမိၣ်ဝဲအ့ၣ်ဟ့ၣ်, ဒီးမဟါကတနွံခံနွံဒီး စီၤပၤတဲမုာ် ပှၤတဂၤဒီးသံလံဒီးတသံဒံးမုာ်, ကဘၣ်က့ၤတဲဘၣ်စီၤပၤဒီးလီၤ. ဖဲလီၤဒီးတဖှဲးန့ၣ်က့ၤကဒီးနၤ, က့ၤဝဲတုၤလီၤဒီးတဲဝဲဒီးတမ့ၢ်ဘၣ်, အဝဲဒၣ်ကစၢ်စီၤပၤ, နတဲမုာ်တၢ်ပိာ်မုၣ်ဒၣ်န့ၣ် ပှၤမၤသံဝံၤလံတမ့ၢ်ဧါ. တဲဝဲဒီးပှၤမၤသံဝံၤလံ. တမ့ၢ်ဘၣ်, မိၢ်ကၠံမးတဲအီၤစီၤပၤ, နပှၤန့ၣ်တသံဘၣ်, ဆ့ၣ်နီၤလၢဟံၣ်ပူၤန့ၣ် ကွၢ်တၢ်လံလီၤလံလီၤလီၤ. အ့ဟ့ၣ်, ဒီးစီၤပၤန့ၣ်ပှံၢ်ထီၣ်တၢ်ရီကလာ်ဖဲန့ၣ်, ဒီးစီၤပၤတဲဒီးယပျဲၢ်ဒီးလံၣ်အီၣ်ညီယၤခံဂၤဒဲးလီၤ. ပှၤစီၤပၤပှံၢ်ထီၣ်လီၤ စီၤပၤတဲကဲ, ပျဲၢ်ဘီၣ်မိၢ်ကၠံမးယၤ သုလဲၤကိးန့ၢ်ယၤလၢထီမူဒဲးနၤ, ကမၢလဲၤမၤသံဒဲး. ဖဲလီၤပျဲၢ်ဘီၣ်လဲၤကိး လဲၤကိးလီၤန့ၣ်နီၤ ဘၣ်ဃးလၢအဝဲဒၣ် ထီမူန့ၣ်ဟဲတုၤ, ထီမူဟဲတုၤလီၤဒီးတဲဝဲကဲထီမူ, လဲၤမၤသံန့ၢ်အပှၤမိၢ်ဒၢတဂၤ လဲၤမၤသံဘူးဧါ. ထီမူတဲအီၤ ကစၢ်စီၤပၤ, မူလၢချၢဃံဒဲး ပှၤကဲန့ၣ်, ဒီးပှၤကညီဒီးမၤသံဘျုးဂၤလံဒီး ပှၤမိၢ်ဒၢဒီးမၤသံတဘူၣ်ဘၣ်ဒီး, တဲလၢလီၢ်ခံ တဲလၢလီၢ်ခံ ဝဲဒၣ်တဲဝဲစီၤပၤ, ဂ့ၤလံ ဂ့ၤလံ ဂ့ၤလံထီမူ, ပှၤစီၤပၤန့ၣ်ထုးထီၣ်န့ၢ်ဝဲဒၣ် ထီမူနးတဘ့ၣ်နၤဧၢ, ထုးထီၣ်န့ၢ်ဝဲထီမူနးတဘ့ၣ်ဝံၤလီၤ, ဟ့ၣ်လီၤဝဲဒၣ်ထီမူန့ၣ်, ဟ့ၣ်လီၤဝဲဒၣ်ထီမူဝံၤလီၤန့ၣ်နီၤ ဘၣ်ဃးလၢထီမူန့ၣ် စံၣ်လီၤဒီးလဲၤလီၤနၤ, ထီမူလဲၤလဲၤ လဲၤဝဲတတီၤလီၤ ပှၤထီမူလဲၤဒၣ်န့ၣ်, ထီမူလဲၤဝဲဒၣ်ကစီၤကစီၤလီၤ, လဲၤကွၢ်တရံးဝဲဒၣ်တၢ်ယၢ်ခီယၢ်ခီနၤ, ဒီးထီမူလဲၤကွၢ်အီၤန့ၣ်နီၤ ဘၣ်ဃးလၢနီၢ်ဖိဃဲနၤ, ဝဲဟးဝဲဒၣ်န့ၣ် ဟးထီၣ်ဝဲဒၣ်တဘီနီၣ်ထီၣ်တဘိလၢ ဟံၣ်ဖီလာ်န့ၣ်, တီၤကျဲ တီၤကျဲ ဒီးဖၢဖးဒိၣ်တဖျၢၣ်နၤ, ပှၤဝဲဒၣ်န့ၣ်တလဲၤကိးဝဲဘၣ် ဒီးကွၢ်ဝဲဒၣ်တၢ်ပိာ်မုၣ်နၤဒီး ဟၢ, တလိၣ်ကျီဒီးဃူကျီတဃဲဘၣ်, လဲၤကၠီၤဒီးနီၣ်က့တဘိ, တီၢ်ကီၢ်ကၢခံရံးပူၤခူၣ်လီၤက့ၤဖဲန့ၣ်န့ၣ်ဝံၤလီၤ. ပှၤထီမူန့ၣ်တမၤဝဲဒၣ် အနးတဘ့ၣ်လၢၤဒီး ဝဲပာ်လီၤဃဲ ထုးထီၣ်ဝဲဒၣ်လၢဒ်သိးဒီးတီၤတၢၢ်ဧါ, ဒီးသ့ၣ်ကုာ်ဖိတကုာ်လီၤဒီး ပှၤဝဲဒၣ်န့ၣ်လဲၤဝဲကစီၤ ကစီၤကစီၤန့ၣ်လဲၤဝဲဒၣ်လၢနီၢ်ဖိဃဲလီၢ်ခံန့ၣ်, ပှၤဝဲလဲၤ လဲၤဝဲတတီၤဝဲလီၤ ဘိးကတုၤလၢနီၢ်ဖိဃဲ အဝဲဒၣ်အလီၢ်ခံလီၤန့ၣ်နီၤ အဝဲဆၢထၢၣ်ရီၤ ဆၢထၢၣ်ရီၤလၢဟဲဃီၤဖြီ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  လၢနီၢ်ဖိဃဲနၢ်ဟူတၢ်သီၣ်ဖြီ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 ဒီး ကကွၢ်လီၤလီၢ်ခံန့ၣ်နီၤ တၢ်သီၣ်ထီၣ်မးဝဲဒၣ် ထးတီတီ နီၢ်ဖိဃဲကိးကၢခံဒီးကိးကၢခံန့ၣ် နီၢ်ဖိဃဲကူလီၤပၢၤ ကူလီၤပၢၤလီၤန့ၣ်နီၤ ဘၣ်ဃးလၢထီမူအီၤဒီးတၢ်ဟဲကဒီးတဂၤလီၤယလီၤ. ကလဲၤကၠီဝဲဒၣ်နီၢ်ဖိၣ်ဃဲအကၠိၣ်လၢအဂုၤအဂၤဒီး လဲၤကၠီဝဲတသ့ဘၣ် ဒီးဆိကမိၣ်ဝဲဒၣ် အတၢ်သံတပှၢ်ကတၢၢ်လီၤက့ၤ. ဖဲန့ၣ်ဘျီဒီးထီၣ်မူန့ၣ်နီၤ ခူၣ်လီၤဝဲဒၣ်တၢ်ပူၤတပူၤ ဖဲနီၢ်ဖိၣ်ဃဲအဒဲအခိၣ်ဃၢၤန့ၣ် ခူၣ်လီၤဝဲဝံၤလီၤန့ၣ်နီၤ အဝဲဟဲပာ်လီၤဝဲဒၣ်နီၢ်ဖိၣ်ဃဲန့ၣ် တၢ်နီၢ်ဖိၣ်ဃဲဒီးအဟၢဖၢဒိၣ်ဒီး အဝဲပာ်လီၤဝဲလၢမံနီၤန့ၣ် ဝးလီၤဘၢဝဲဒၣ်ဒီးဟီၣ်ခိၣ်န့ၣ် အတၢ်န့ၣ်ပီၤဘၢလီၤ မ့ၢ်ဘၣ်တဲန့ၣ်နီၤ အဟၢဖၢန့ၣ်ဖျါဒံးတစဲးဖိတမှဲးဖိဒံးနီၢ်ဖိၣ်ဃဲန့ၣ် ဒီးတုၤမ့ၢ်လၢအဝဲဒၣ်မၤဘၢဝံၤလီၤဒီး ပှၤထီၣ်မူန့ၣ်က့ၤ ထီၣ်မူက့ၤ က့ၤက့ၤက့ၤဝဲတုၤလၢ စီၤပၤအိၣ်လီၤဒီး စီၤပၤတဲဖဲလဲၣ်ထီၣ်မူ မၤသံဝံၤလံဧါ. တဲဝဲဝံၤဝဲဝံၤဝဲစီၤပၤ မ့ၢ်ဝံၤအီၤန့ၣ် စီၤပၤထုးထီၣ်စ့တပီၢ်နၤ စီၤပၤထုးထီၣ်စ့တပီၢ်ဝံၤလီၤ တဲဝဲအံၤ ထီၣ်မူ နက့ၤဖံးက့ၤမၤက့ၤနတၢ်လၢနလီၢ်ကျဲန့ၣ် ဝံၤလီၤထီၣ်မူက့ၤ ထီၣ်မူက့ၤလီၤန့ၣ်နီၤ မ့မ့ၢ်လၢစီၤပၤန့ၣ်ဘျီညါဒီး အဲၣ်ဒိးမၤလီၤတံၢ်ဝဲ ဒ်သိးဒီးတစဲးခံဘၣ်အဂီၢ်န့ၣ် မ့ၢ်လီၤတဲဝဲကဲမိၢ်ယုၢ်မးယၤ နသုလဲၤကွၢ်တ့ၢ်နၤ မ့ၢ်ထီၣ်မူဒီးမၤသံတၢ်ပှၢ်ကတၢၢ်ဧါ. ပှၢ်ဖဲလီၤဒီး အဝဲဒၣ် မိၢ်ယုၢ်မးတဒူၣ်န့ၣ်လဲၤ လဲၤ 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 လဲၤဝဲတုၤဖဲနီၢ်ဖိၣ်ဃဲ အဒဲတခွ့ၣ်တခီၣ်လီၤထံၣ်ဝဲဒၣ် ဒီးပှၤခူၣ်လီၤတၢ်ပူၤဖဲန့ၣ် အိၣ်မ့ၢ်ဝဲဒၣ်တပူၤဖိမးနၤ ကဘၣ်မ့ၢ်နီၢ်ဖိၣ်ဃဲအပူၤလီၤ. ဖဲလီၤသုသ့ၣ်ဟးက့ၤ ဟးက့ၤတုၤလီၤန့ၣ်နီၤ တဲဝဲအလၢ် စီၤပၤထီၣ်မူဒီးန လဲၤမၤသံပှၢ်တၢၢ်နီၤ ခူၣ်လီၤဝဲဒၣ်နီၢ်ဖိၣ်ဃဲဖဲအဒဲအခိၣ်အဃၢၤလီၤ. စီၤပၤလီၤတၢ်ကိၢ်တၢ်ဂီၤလီၤကၢ်တဆံးကီးလၢ သူၣ်ခုသးခုသူၣ်ဖှံသးညီနၤ. ဒီးဖဲလီၤန့ၣ်နီၤ ဖဲအဝဲဒၣ်စီၤပၤသူၣ်ခုသးခုအဆၢကတီၢ် စီၤပၤအပျဲၢ်အဘီၣ်လဲၤကွၢ်တၢ်ဝံၤဆၢကတီၢ်န့ၣ်နီၤ မ့မ့ၢ်လၢနီၢ်ဖိၣ်ဃဲန့ၣ် တၢ်တမ့ၢ်အသံဒီး တၢ်န့ၣ်ဒ်သိးဒီး မူတယိာ်ဘၣ်သးယဲန့ၣ်န့ၣ်ဧါ. ဒီးဖဲလီၤအဝဲဂဲၤထၢၣ်တၢ်န့ၣ် ပှၤဂဲၤထၢၣ်ဒီးလၢတၢ်ပူၤဒီး အဝဲနီၢ်သးဒီးအ့ၣ်ဟ့ၣ် ဒီးတၢ်တခါကသါဒီးပၢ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 ယဲလံနၤ. ပှၤအဝဲမၤထီၣ်ခိၣ်န့ၣ်ညီနၤတၢ်န့ၣ် တၢ်ထီၣ်မူခူၣ်လီၤဝဲဒၣ်န့ၣ် ဘၢဘၢတဘၢဘၢလၢ နမၤထီၣ်ခိၣ်န့ၣ်လီၤ. လီၤအဝဲမၤထီၣ်ခိၣ်န့ၣ်ညီ မၤထီၣ်ခိၣ်န့ၣ်လီၤဒီး အ့ၣ်အ့ၣ် ဆိကမိၣ်ဝဲပြူၢ်ကလာ် တၢ်အံၤပှၤဟဲတီၢ်သံယၤဝံၤလံမး အ့ၣ်ဂ့ၤလၢတသံဘၣ်. ပှၤကွၢ်ဝဲဒၣ်ဖီၣ်ကွၢ်ဝဲဒၣ်ဟၢဖၢလၢန့ၣ်ဝ့ အဖိန့ၣ်ဟိဒံးထဲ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 ဒံးတၢ်ဧၢ. ဒီးဖဲန့ၣ်န့ၣ်နီၤ နီၢ်ဖိၣ်ဃဲန့ၣ် ခီဖျိလၢအဝဲဒၣ်န့ၣ် သံတယိာ်ဘၣ်သးတကၠိၢ်ဖိအဃိန့ၣ်နီၤ ဘၣ်ဃးလၢအဟၢဖၢဖျၢၣ်န့ၣ် အတၢ်န့ၣ်ဆးထီၣ်ယလီၤနၤဧၢ. ဆးထီၣ်လီၤနီၢ်ဖိၣ်ဃဲန့ၣ်က့ၤထီၣ်ဝဲဒၣ်လၢဒဲပူၤန့ၣ် က့ၤထီၣ်လၢဒဲပူၤလီၤန့ၣ်နီၤ တဘျီန့ၣ် ပှၤပှၤတအိၣ်နီတဂၤဘၣ် နီၢ်ဖိၣ်ဃဲန့ၣ် ကိးပသူကိးပသီဒီး ဆူဝဲတဂၤလီၤနၤ. အဝဲဆူဝဲဖိန့ၣ်န့ၣ်နီၤ ဆူတဆူ ဆူတဆူ ဆူဆူဆူဝဲတကၠိၢ်ဖိလီၤပူၤနၤ တၢ်ဟဲလီၤနၤ. ဟဲလီၤန့ၣ်နီၤ တမ့ၢ်တၢ်လၢအဂုၤအဂၤ ဟဲလီၤဝဲဒၣ်လၢ ခိၣ်မီၤတဘ့ၣ်နၤဧၢ. ခိၣ်မီၤတဘ့ၣ်လီၤဒီး ပှၤနီၢ်ဖိၣ်ဃဲကွၢ်လီၤဘျးအ့ၣ်ဒီး ဆိကမိၣ်ဒီး ဖိဒီးဖိဒီးအိၣ်ဒီးအိၣ်ဒီးလၢခိၣ်မီၤဒီး ဟ့ၣ်နၤ အိၣ်ကၠိဖိအဟၢဖၢန့ၣ်ဆးထီၣ်နၤ. ဟၢဖၢဆးထီၣ်လီၤဒီး ပှၤဝဲဆူထီၣ်နၤ ဆူတဆူ ဆူတဆူ ဆူဆူဆူဝဲတကၠိၢ်ဖိလီၤ ဟ့ၣ် အတၢ်ဟဲလီၤလၢဒီတဘ့ၣ်လီၤနၤဧၢ. အတၢ်ဟဲလီၤလၢဒီတဘ့ၣ်လီၤဒီး အလၢ်နီၢ်ဖိၣ်ဃဲကွၢ်လီၤဒီး ဒီး ဖိဒီးအိၣ်ဒီးအိၣ်လၢခိၣ်မီၤဒီးဒီဒီးကဲလဲၣ်နၤ. ဟ့ၣ် ဆိကမိၣ်တၢ်ပီကတၢၢ်ဒီးနီၢ်ဖိၣ်ဃဲန့ၣ် အဝဲဒၣ်ဟၢဖၢန့ၣ်ဟဲဆးထီၣ်နၤဧၢ. ဟၢဖၢဟဲဆးထီၣ်လီၤဒီး ပှၤဝဲဆူထီၣ်နၤ ဆူတဆူ ဆူတဆူ ဆူဆူဆူဝဲတတီၤဖိလီၤပှ့ၤ တၢ်န့ၣ်ဟဲလီၤဝဲဒၣ်လၢခီၣ်ဖံးတခိၣ်နၤဧၢ. ဒီးတၢ်ဟဲလီၤလၢခီၣ်ဖံးတခိၣ်ဘျီန့ၣ် နီၢ်ဖိၣ်ဃဲန့ၣ်ကွၢ်ဝဲဘျးကလးဘျီန့ၣ် ဒီးကွၢ်ဘျးတကၠိၢ်ဖိဒီး ပှၤဟၢဖၢဆးထီၣ်လံနၤ. အဟၢဖၢဆးထီၣ်တဘျီညါဒီး ပှၤတဆးဒ်သိးလၢ အဝဲဒၣ်အပူၤကွံာ်ဘၣ် ဆးတၢ်တဘျီညါန့ၣ် ဆးလၢကီးတကဲလၢၤဘၣ်န့ၣ်နၤ. နီၢ်ဖိၣ်ဃဲန့ၣ် ဘျီန့ၣ် ဆူမးဆူ ဆူမးဆူ ဆူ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 ဝဲတကၠိၢ်ဖိလီၤန့ၣ် တၢ်န့ၣ်ဟဲလီၤမၤဝဲဒၣ်လၢ ဖိသၣ်ပိာ်ခွါဖိတဂၤဖျိလီၤ. ဟဲလီၤဖျိလီၤဒီး ပှၤဖိသၣ်ပိာ်ခွါဖိတဂၤန့ၣ် အတၢ်န့ၣ်န့ၣ် ဘၣ်ဝဲဒၣ်ဒီးကလံၤတဘျီဃီနၤ ပူၤဒိၣ်ထီၣ်တဘျီဃီလၢတၢ်န့ၣ် ပှၤနီၢ်ဖိၣ်ဃဲန့ၣ် တ့ၢ်တဲာ်ကရီက့ၤဝဲဒၣ် အဖိဒ့န့ၣ် တ့ၢ်တဲာ်ဝဲဝံၤလီၤဒီး အဖိဒီးတၢ်မ့ၢ်ဘၣ်တဲန့ၣ်နီၤ ကိးမိၢ်ကိးပၢ်ဘိကသံဃီၤတၢ်န့ၣ် ဟးမးဝဲဒၣ်တီၤကျဲၤ တီၤကျဲၤ တီၤကျဲၤ ဟးလၢဆၢထၢၣ်လီၤ. တမ့ၢ်ဟးကဆီဖိဘၣ်, ဟးတီၤကျဲၤ တီၤကျဲၤကလာ် အ့ၣ်အ့ၣ်ဒီး နီၢ်ဖိၣ်ဃဲကွၢ်တၢ်တခါတၢ်လီၤဆီနၤ, ပူၤဘျီဒုးနီၢ်ဖိၣ်ဃဲဒုး တုၤမ့ၢ်လၢအဝဲဒၣ်အဖိအိၣ်ဝံၤတထံၣ်ဃီန့ၣ် ဘၣ်ဃးလၢတၢ်ဆိးက့ဆါဘီၣ် ခိၣ်ဆါနၢ်ဆါ ခိၣ်တူယူၤနၢ်တူယူၤ တဒူၣ်န့ၣ်နၤ လီၤမၢ်ဝဲလၢကၠီပျီ တၢ်တအိၣ်မၤဃူမၤဃၢအီၤ တၢ်တအိၣ်မၤဆူးမၤဆါနီတမံၤလၢၤဘၣ်. ဒီးနီၢ်ဖိၣ်ဃဲန့ၣ်န့ၣ်နီၤ အသွံၣ်သဲးန့ၣ်တလီၤအါဘၣ်. ဖဲန့ၣ်လီၤအဝဲထိးကၠီက့ၤဝဲဒၣ်အသွံၣ်အသွံၣ်မိၢ်မိၢ်နီၢ်နီၢ်, ဒီးမ့ၢ်လၢအဖိခွါတဂၤန့ၣ်နီၤ ယုၢ်န့ၢ်ဝဲဒၣ်အမံၤလၢ ဖးခိၣ်မီၤ, ဖးခိၣ်မီၤ, ဘၣ်မနုၤလဲၣ် တၢ်ဟဲအိၣ်ဖျဲၣ်လီၤဆိလၢခိၣ်မီၤ, အဃိဒီးအမိၢ်န့ၣ် ယုၢ်န့ၢ်ဝဲဒၣ်အမံၤလၢဖးခိၣ်မီၤန့ၣ်, ဒီးတုၤမ့ၢ်လၢအမိၢ်ယုၢ်န့ၢ်အမံၤလၢဖးခိၣ်မီၤလီၤန့ၣ်နီၤ ကိးမးဝဲဒၣ်အမိၢ်သ့လီၤနၤ, ကိးဝဲအမိၢ်, နယုၢ်န့ၢ်ယမံၤလၢဖးခိၣ်မီၤ. တဲဝဲဖိခွါဒီး ယုၢ်န့ၢ်နမံၤလၢဖးခိၣ်မီၤမုၢ်, ဒီးနနၢ်တမုာ်ဧါ. အကနၣ်မုာ် ကနၣ်မုာ် တဲဝဲမိၢ်. ပှၤဖိသၣ်လၢအိၣ်ဖျဲၣ်လီၤတဘျီဃီ ဟးသံတဲတၢ်သ့ဒွံၣ်အ့ၣ် ထံၣ်ဒီးဆိကမိၣ်ဒီး ကလီကမၢကမၣ်ကလီၤပျံၤယဲနီၤ. ဒီးဖဲန့ၣ်န့ၣ် အမိၢ်န့ၣ်ဆိကမိၣ် ဘၣ်သးဖိခွါဒီး ကကဲဝဲဒၣ်ပှၤထူးပှၤမၠးပှၤဂ့ၤပှၤဝါနီၤ, လၢအသူအပူၤလီၤဒီး ဒီးဘ့ၣ်လီၤပမ့ၢ်ဘၣ်တဲန့ၣ် ဘၣ်ဃးလၢဖးခိၣ်မီၤအမိၢ် ဒီးဝဲဒၣ်ဖးခိၣ်မီၤန့ၣ်နၤ, တဘျီန့ၣ်န့ၣ် အသုးနီၢ်ဒီဖိမိၢ်ခံဂၤန့ၣ်နၤ စံၣ်လီၤဒီးလဲၤကိးဝဲဘု ကိးက့ၤဝဲဟုလီၤနၤဧၢ. ဒီးတၢ်လၢဖးခိၣ်မီၤတဂၤန့ၣ်နီၤ ဖံးစၢၤမၤစၢၤအမိၢ်တၢ်ဒီးပှၤတသ့တဝၢ်ဒံးဘၣ်, တၢ်ပှၤကညီအိၣ်ဖျဲၣ်လီၤသီလီၤဒီး နာ်က့ၤသ့ၣ်ဒီး အဟးတီတီတီတဲတဲတၢ်ဒီးသ့လီၤ. ဒီးဟးတဲဝဲဒၣ်တၢ်ဒီးအမိၢ်န့ၣ်နီၤ, အမိၢ်နာ်က့ၤသ့ၣ်န့ၣ် ပှၤလီၤတိၢ်လီၤဆီဒီးက့နီၤ, တၢ်လၢပှၤအိၣ်ဖျဲၣ်ပှၤမိၢ်ဒၢဝံၤန့ၣ် အါတက့ၢ်လၢ ပှၤတၢ်အိၣ်ဆူၣ်အိၣ်ချ့တအိၣ်ဘၣ်ဒီး ပှၤအိၣ်ဝဲဒၣ်လၢ မုၢ်ပူၣ်ပာ်ထံလီၤ. မ့ၢ်ဝဲလၢအမိၢ်ဒီးတၢ်စူၤလံတကံနာ်က့ၤသ့ၣ်န့ၣ်နီၤ, တဘၣ်တၢ်နီတမံၤဘၣ် စံၣ်လီၤလၢထံဃဲကျါန့ၣ် ပှၤတပျၢၤဝဲဒၣ်တဘု တပျၢၤဝဲဒၣ်ဟုန့ၣ်နီၤ, တနံၤဘၣ်တနံၤ တနံၤဘၣ်တနံၤနၤဧၢ, မၤဝဲဒၣ်န့ၣ် ကထီၣ်ဘးဝဲဒၣ်တလါ တလါဘျဲၣ်ဘျဲၣ်ဝံၤလီၤဒီး ပှၤဖးခိၣ်မီၤန့ၣ် အတၢ်န့ၣ်ဒိၣ်ထီၣ်တစဲး, ဒီးဘၣ်ဃးလၢအခိၣ်မီၤဒီးအဝဲဒၣ် အဒီဒီးအခီၣ်ဖံးန့ၣ် အတၢ်န့ၣ်ဒိၣ်ထီၣ်ဝဲကွ့ၢ်ကွ့ၢ်လီၤ. ဖးခိၣ်မီၤမ့ၢ်ဒိၣ်ထီၣ်န့ၣ် အခီၣ်ဖံးသ့ၣ် ခိၣ်မီၤသ့ၣ် အဒီသ့ၣ်ဒိၣ်ထီၣ်မးမးလီၤ. ဒီးဖဲန့ၣ်န့ၣ်နီၤ ပမ့ၢ်ဘၣ်တဲနၤပှၤ ကစီၤပၤအမိၢ်ယံာ်မးယၤန့ၣ် အိၣ်ကဒီးတဒူၣ်ဒီးက့ၤနၤ, တၢ်တဒူၣ်န့ၣ်ဒုး ဘၣ်ဒီးဒုးတဒူၣ်ဃီလၢဟးလ့ဟးလၢဟးဆှၣ်ထံဟးဆှၣ်ကီၢ်ဒူၣ်န့ၣ် ဟဲဒီးဘၣ်န့ၢ်ကဒီးအတီၤဃဲနီၤနၤဖဲန့ၣ်, ဘၣ်န့ၢ်အတီၤလီၤဒီးကွၢ်ဝဲဒၣ်လၢ နီၢ်ဖိဃဲ အဒဲအခုးန့ၣ်ဃ့ၢ်, ဒီးကွၢ်ဝဲဒၣ်အၢပြုၢ်ကျါ, နီၢ်ဖိဃဲတဂၤဒီးကိးဘုကိးဟုကလၢာ်လီၤက့လၢ, အ့ ကွၢ်ဝဲလၢ နီၢ်ဖိဃဲကိးဘုကိးဟုကပၤန့ၣ်, အ့ အိၣ်ဒီးပှၤဖိသၣ်တဂၤဒီး, အ့ဟ့ၣ် မိၢ်ယံာ်မးဒူၣ်န့ၣ် တဲလိာ်သးတမ့ၢ်ဘၣ် ဒိၣ်ဖု ဒီးနီၢ်ဖိဃဲတဂၤဒီး အဖိဒီးအိၣ်ဖျဲၣ်ဒီး မ့ၢ်တဲဘၣ်လၢအိၣ်ဖျဲၣ်ဒီး အိၣ်ဖျဲၣ်လီၤန့ၢ်တလါခံလါန့ၣ်ဒီး, ဒီးဟးတၢ်တီန့ၣ်တီန့ၣ် တၢ်တဲလၢအဖိဒီး မ့ၢ်က့ၤ တတဲလၢအဖိဘၣ်ဒီးမ့ၢ်က့ၤ, အ့ဟ့ၣ် တမံၤဂ့ၤတမံၤဒုးဝဲဒီး ကဘၣ်က့ၤတဲကျၢၤဘၣ်စီၤပၤလီၤနၤဧၢ. ပှၤဘၣ်ဒူၣ်န့ၣ်ဆိကမိၣ်ဝဲနၤ ဖိသၣ်တဂၤအိၣ်ဖျဲၣ်လီၤဒီး ဟးတီန့ၣ်တီန့ၣ် ပိာ်မိၢ်ခံသ့လီၤ နမၤဘၣ်ဝဲလဲၣ်နီၤ. ဒီးဖဲန့ၣ်န့ၣ်နီၤ ဘၣ်ဃးလၢဝဲဒၣ် စီၤပၤမိၢ်ယံာ်မးတဒူၣ်န့ၣ်ဒီးက့ၤဝဲန့ၣ် က့ၤ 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 က့ၤဝဲတုၤလီၤဒီး ပှၤတဲဝဲတမ့ၢ်ဘၣ် ကၢ်စီၤပၤဧၢ, ဒီးဘၣ်ဃးလၢ တၢ်ပိာ်မုၣ်တဂၤဃီလၢ နလဲၤမၤသံအီၤတဂၤန့ၣ် နပျဲမၤသံအီၤတဂၤန့ၣ်, ခဲခဲဒုးပှၤတသံဘၣ် စီၤပၤဧၢ, တကးဒံးဘၣ်န့ၣ် အဖိတဂၤန့ၣ် ပှၤဟးသ့ဒီးလံ. အ့ စီၤပၤတဲမ့ၢ်ဝဲလဲၣ်နၤ, ဒီးယမၢယပျဲယဘီၣ်လဲၤကွၢ်ဒီး တဲမ့ၢ်ဝဲဒၣ်ပှၤခူၣ်လီၤဝံၤလံဒီး, ဖဲလီၤဒီးအမိၢ်ယံာ်မးလၢ လဲၤကွၢ်တၢ်တဂၤန့ၣ် တဲဝဲဒီးအမံၤ ကၢ်စီၤပၤ, ယလဲၤကွၢ်ဒုးပှၤခူၣ်လီၤဝဲမူးမူးနီၢ်နီၢ်လီၤ. ခဲခဲဒုးပှၤကၢ်စီၤပၤဧၢ, အဖိဒုးဟးသ့လံနၤ. အပှၤဘျီန့ၣ် စီၤပၤတၢ်ကိၢ်တၢ်ဂီၤထီၣ်ဒိၣ်ဒီးယၤ, ထီၣ်ဒိၣ်န့ၣ် တမ့ၢ်လၢအဂုၤအဂၤဘၣ် ဆိကမိၣ်အံၤဒီး တၢ်ပိာ်မုၣ်တဂၤဒီး ကူၣ်သံဒီးတသံဘၣ်, မၤသံဒီးတသံဘၣ်, တၢ်ဒုးကဘၣ်မၤဘၣ်က့ၤလဲၣ်နၤ. ဒီးစီၤပၤဒုးကလဲၤကူၣ်သံကူၣ်အၢဝဲဒုး ပှၤကူၣ်သံကူၣ်အၢဝဲတဘူၣ်လၢၤဘၣ်. ဘၣ်မနုၤလဲၣ် တၢ်လၢပှၤဖိတဂၤန့ၣ် တၢ်အိၣ်ဖျဲၣ်လီၤသီဒီး ဟးတီန့ၣ်တီန့ၣ်တဲတၢ်ဒီးအမိၢ်သ့လံလီၤ စီၤပၤမၤဘူးဝဲတဘူၣ်အါလၢၤက့ဘၣ်နၤဧၢ. န့ၣ်လီၤ စီၤပၤတဲ မ့မ့ၢ်ယကဲန့ၣ် ဘၣ်နီတမံၤဘၣ်နီၤ, ပကကွၢ်ကျဲၤက့ၤလၢအသီတဘိ. ဒီးစီၤပၤန့ၣ် ဘျီန့ၣ်ဒီးအမိၢ်ယံာ်မးယၤက့ၤလီၤ စီၤပၤဆ့ၣ်နီၤလၢလီၢ်ပစိာ်ဖီခိၣ်နၤ. စီၤပၤဆ့ၣ်နီၤလၢလီၢ်ပစိာ်ဖီခိၣ်ဘျီန့ၣ် အဝဲဒၣ်န့ၣ် ဆ့ၣ်နီၤဆိကမိၣ်ဆိကမးဝဲဒၣ်တၢ်ဃဲဃဲ, ဆိကမိၣ်တၢ်တတီၤဖိ ပှၤစီၤပၤန့ၣ်တၢ်ကူၣ်ထီၣ်နၤဧၢ. စီၤပၤတၢ်ကူၣ်ထီၣ်လီၤန့ၣ်နီၤ ဘၣ်ဃးလၢကစီၤပၤန့ၣ် အဝဲဒၣ်န့ၣ် ကိးဃီဝဲဒၣ်အမိၢ်ယံာ်မးန့ၣ်, ကိးဃီဝဲဒၣ်အမိၢ်ယံာ်မးယၤလီၤဒီးတဲဝဲကဲ, မိၢ်ယံာ်မးသ့ၣ် နသုဒိထီၣ်မိၢ်ထံနၤ. ပှၤဖဲလီၤဒီးပှၤဒိထီၣ်ဝဲဒၣ်မိၢ်န့ၣ် ကူလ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 ူ, ကူလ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 ူနၤဧၢ. ပှၤဒိထီၣ်မိၢ်တစိၤဖိလီၤ ပှၤဒူဖိသဝီဖိ ပှၤခူဖိဝ့ၢ်ဖိန့ၣ် ဟဲမၤဝဲပြးကလး. ဒီးလၢနီၢ်ဖိဃဲနာ်က့သ့ၣ်န့ၣ် တၢ်န့ၣ်ဟဲက့ၤနၤ. နီၢ်ဖိဃဲဟဲဘျီဒီး စီၤပၤကွၢ်လီၤဝဲဘျး, ဖဲလီၤဒီးမ့မ့ၢ်လၢစီၤပၤန့ၣ်တဲဝဲကဲ, ဒူဖိသဝီဖိသ့ၣ်ဧၢနီၤ, ခဲခဲန့ၣ်နီၤ ယကမၢဘၣ်ဃးလၢပှၤဖိဒံဖိသၣ် ဖဲအသုဟးသ့တဲတၢ်သ့တဒူၣ်န့ၣ်န့ၣ်နီၤ ယကကိးမံအီၤလၢ အဝဲဒၣ် ယခူပူၤဝ့ၢ်ပူၤအံၤလၢယဟံၣ်ပူၤအံၤနီၤ ဒီးယကဒုးအီၣ်ဒုးအီအီၤတၢ်နီၤ ယကဒုးမံအီၤတနၤ. ပှၤစီၤပၤဒုးအတၢ်ကူၣ်ထီၣ်ကလဲာ်အီၤဒုးဒီး ပှၤတတဲဘၣ်နီၤ. ဒီးဖဲလီၤန့ၣ် ဘၣ်ဃးလၢ ဒ်သိးပှၤဒူဖိသဝီဖိအမိၢ်အပၢ်ဒုးန့ၣ်ဒုး သူၣ်ခုသးခုသူၣ်ဖှံသးညီနၤ, စီၤပၤဒုးကကိးမံဝဲဒၣ်ဖိဒံဖိသၣ်ဧဲ, နၤဒီးမ့ၢ်လၢနီၢ်ဖိဃဲဒီးဖိခွါနာ်က့သ့ၣ်န့ၣ်, ပှၤအမိၢ်နာ်က့သ့ၣ်ဒုးသူၣ်ခုသးခုယ့ၤ တသူၣ်ခုသးခုယ့ၤနီၤ, နီၢ်ဖိဃဲဒုးဆိကမိၣ် တၢ်တခါဒုးကဘၣ်မၤဘၣ်ကဒီးကလဲၣ်, နၤစီၤပၤတဂၤဒုးကကူၣ်ထီၣ်ကကူၣ်လီၤဒီးကလဲၣ်. ဒီးဖဲန့ၣ်လီၤဒီး ပမ့ၢ်ဘၣ်တဲလၢဖုန့ၣ် စီၤပၤတဲလီၤဒၣ်ဝံၤလီၤဒီး ပှၤဒူဖိသဝီဖိ ပှၤခူပုၢ်ဝ့ၢ်ဖိလၢ အိၣ်ဒီးအဖိလၢဟးသ့တီၤနဲ တီၤနဲဒီးတဲတၢ်သ့ဖဲ 5 နံၣ်ဆိပလါတဒူၣ်န့ၣ်နီၤ, ပှၤဟဲမၤဝဲပြးကလးဒီးဘၣ်ဃးလၢ အဝဲဒၣ် နီၢ်ဖိဃဲအဖိခွါနာ်က့သ့ၣ်န့ၣ်နီၤ အတၢ်န့ၣ်ဟဲဝံၤလီၤ. ဟဲဘျီဒီးအိၣ်ဝဲဒၣ်တုၤလၢမုၢ်ဟါလီၤဒီး ပှၤစီၤပၤန့ၣ်နီၤ ဒုးမံဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ် လၢအလီၢ်လၢအကျဲန့ၣ်မုာ်မး, ဖိဒံဖိသၣ်သ့ၣ်တဖၣ်ဒီးသူၣ်ခုသးခုသူၣ်ဖှံသးညီလီၤက့နၤ, ဂဲၤကလံၣ်ပၢ်ကဝဲၤနီၤ တချုးလၢမံဘၣ်န့ၣ်, ဒီးတုၤလၢနၣ်ရံၣ် 10 10 ဘျဲၣ်ဖဲလီၤ ဖိဒံဖိသၣ်မံဝဲဒၣ်ဘှ့ၣ်ပြဲးကလး, တုၤမ့ၢ်လၢမံဘှ့ၣ်ပြဲးကလးလီၤန့ၣ်နီၤ စီၤပၤနာ်က့သ့ၣ်ဒီးတီၢ်လီၤလၢလီၢ်မံခိၣ်ဒီးမံလီၤ. မံဝဲတုၤလၢမုၢ်ဝါထီၣ်လီၤန့ၣ် စီၤပၤန့ၣ်နၤ လဲၤကိးဂဲၤဆၢထၢၣ်က့ၤဝဲဒၣ်ဖိဒံဖိသၣ်ဒူၣ်န့ၣ်, ကိးဂဲၤဆၢထၢၣ်ဝံၤလီၤန့ၣ်နီၤ တဲဝဲကဲနီၤ, ဖိဒံဖိသၣ်သ့ၣ်ဧၢ, သုရဲၣ်လီၤသးတဂၤဘၣ်တဂၤ တဂၤဘၣ်တဂၤထံၣ်နၤ, ကသံကွၢ်သုတၢ်တမံၤ လီၤစီၤပၤအိၣ်ဝဲဒၣ်လၢဃီခိၣ်ထီန့ၣ်, အိၣ်လၢဃီခိၣ်ထီလီၤဒီး စီၤပၤန့ၣ်နီၤ ကိးဃီၤဝဲဒၣ်ပှၤဖိသၣ်တဂၤနၤ, လီၤပှၤဖိသၣ်တဂၤန့ၣ် ဟဲတုၤလီၤဒီးစီၤပၤတဲကဲ, ဖိဒိၣ်, ဖုလံၤဧၢ, နၤန့ၣ်နီၤ နမံမီၢ်မတၤဒ်လဲၣ်မနၤက, ဖိသၣ်တဲယမံမီၢ်လၢကျီၢ်မုၢ်, အါ နမံမီၢ်လၢကျီၢ်ဒီးကဲအံၤ, ဖါတံၢ်စီၤပၤကဟ့ၣ်လီၤနၤက့နီၤ နလဲၤပှ့ၤကျီၢ်, ဖဲလီၤဒီးပှၤဖိသၣ်သးခုနီၤ စီၤပၤဟ့ၣ်လီၤအစ့လၢကျီၢ်တဒုအပှ့ၤလီၤဒီး, ဝဲဒၣ်ဖိသၣ်တဂၤန့ၣ်စံၣ်လီၤတက့ၢ်ဝဲလၢအဟံၣ်န့ၣ်, က့ၤလၢဟံၣ်လီၤဒီးစီၤပၤန့ၣ်နီၤ ကိးကဒီးဝဲတဂၤ, ကိးကဒီးတဂၤလီၤဒီး စီၤပၤတဲအီၤဖဲလဲၣ်, ဖုလံၤ, ယနဲမး, နမံမီၢ်မနုၤလဲၣ်နၤ, တဲဝဲယမံမီၢ်လၢယန့ၢ်ဘၣ်ကဆီနၤ, နမ့ၢ်န့ၢ်ဘၣ်ကဆီဒ်အံၤ ဖါတံၢ်စီၤပၤကဟ့ၣ်လီၤနၤက့နီၤ, အဝဲဒီးနလဲၤပှ့ၤန့ၢ်ကဆီတဒု ဝဲဟ့ၣ်လီၤက့လီၤက့ၤဒီး က့ၤဒီးအမိၢ်အိၣ်န့ၣ်နီၤ, ဒီးက့ၤလီၤဒီးပှၤ မ့မ့ၢ်လၢစီၤပၤန့ၣ် ကိးဝဲဒၣ်ပှၤဖိသၣ်န့ၣ် တဂၤဘၣ်တဂၤ, တဂၤဘၣ်တဂၤဒီး တဲဝဲလၢကျီၢ်လၢထီလၢဆီ လၢပနၢ်နီၤ လၢကသ့ၣ်ဧါ ပှၤတဲဝဲဒၣ်ဂၤမံၤ ဂၤမံၤဂၤမံၤန့ၣ်, ဒီးလၢအဝဲဒၣ်ဖိၣ်ဃဲဖးခိၣ်မီၤတဂၤန့ၣ်နီၤ အိၣ်ကဒီးဒၣ်န့ၣ်လၢတၢ်လီၢ်ခံကတၢၢ်ဒီးက့ၤ, ဒီးဖဲလီၤစီၤပၤန့ၣ်နီၤ ကိးဝဲဒၣ်ပှၤညီ ကးဝဲဒၣ်ပှၤညီဒီးတၢ် ပှၤကညီဒီးလၢယလီၤ ဖိဒံဖိသၣ်ဒူၣ်န့ၣ်, လၢာ်လီၤဒီးအိၣ်တ့ၢ်ဝဲဒၣ်ဖိၣ်ဃဲဖးခိၣ်မီၤန့ၣ်, အိၣ်တ့ၢ်ဝဲက့ၤဖိၣ်ဃဲဖးခိၣ်မီၤလီၤ တဲဖဲလဲၣ်, ဖးခိၣ်မီၤ, နဟဲဃီၤဒ်, ပှၤလီၤဖးခိၣ်မီၤလဲၤဃီၤ ဖိၣ်ဃဲဖးခိၣ်မီၤ, ဖိၣ်ဃဲဖးခိၣ်မီၤလဲၤဃီၤတုၤလီၤန့ၣ်နီၤ ဒီးစီၤပၤတဲအီၤဖဲလဲၣ်နၤ, နဲမီၤနမံမီၢ်မနုၤလဲၣ် အါ, ဖးခိၣ်မီၤတမံမီၢ်တၢ်နီတမံၤဒီး, တဲအီၤဒီး အဝဲဒၣ်စီၤပၤဒီး ယတမံမီၢ်တၢ်နီတမံၤမး တဲဝဲ, ဖဲလီၤဒီးစီၤပၤတဲအီၤဒီး ဖိဒံဖိသၣ်ဒီး တလိၣ်လံၣ်အီၣ်ယၤဘၣ်, ယၤန့ၣ်ယကဲလၢစီၤပၤညါနီၤ, မနၤကန့ၣ် ပှၤမံမီၢ်တၢ်ကိးဂၤဒဲးလီၤ, လၢနၤတဂၤနတမံမီၢ်တၢ်ဘၣ်ဒီး ပှၤတသ့ဘၣ်တသ့ဘၣ်တသ့ဘၣ်, နကဘၣ်မံမီၢ်တၢ်တမံၤ တဲယၤတဲယၤ ဒီးမ့ၢ်လၢဖိၣ်ဃဲဖးခိၣ်မီၤဒီးပှၤ နမၤတဘၣ်မၤတပူၤလၢၤဘၣ်နၤ, ဆိကမိၣ်ဝဲဒၣ်ဒီးကတဲနါစိၤကွၢ်ထဲနၤ, ဖဲလီၤဒီးတဲဝဲ ဒီးစီၤပၤဒီးယမံမီၢ်ဝဲဒၣ်လၢ စ့အလၣ်ဧဲနၤ, ဖဲလီၤဒီးစီၤပၤန့ၣ်နီၤ ဟ့ၣ်လီၤဝဲဒၣ် ဖိၣ်ဃဲဖးခိၣ်မီၤအစ့န့ၣ်တစှၤနၤ, ဟ့ၣ်လီၤဖးခိၣ်မီၤအစ့တစှၤလီၤဒီးတဲဝဲအံၤ, နမံမီၢ်စ့အလၣ်န့ၣ်, နကဘၣ်လဲၤဃုန့ၢ်စ့အလၣ်တုၤလၢၤဘၣ်, လဲၤဃုမ့ၢ်တဘၣ်ဘၣ်န့ၣ်, နမိၢ်ဒီးနၤန့ၣ် ယကမၤသံယတဘျီဃီလီၤ. ဖိၣ်ဃဲဖးခိၣ်မီၤမၤတဘၣ်လၢၤ, စီၤပၤတဲအီၤ က့ၤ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 , က့ၤတဲဘၣ်နမိၢ်န့ၣ် လဲၤဃုက့ၤဘၣ်ဃးလၢစ့အလၣ်န့ၣ်, ဒီးမၤတဘၣ်လၢၤ, ဖဲလီၤဖိၣ်ဃဲဖးခိၣ်မီၤန့ၣ် မ့ၢ်ဘၣ်တဲဒီး စံၣ်လီၤတက့ၢ်, ဝဲနၤက့ၤန့ၣ်နီၤ မဲာ်တမုာ်နါတမုာ်ဘၣ်နၤ, ကိးသူၣ်ဂီၤသးတၢ်လၢအမိၢ်ဂီၢ်က့ၤ, ဒီးတၢ်အီၣ်ဒုဒီး ကဲဖိသၣ်တဂၤလၢအိၣ်ဖျဲၣ်ထီၣ်သီလီၤက့ၤနီၤ, န့ၢ်ဖဲ 2 လါဘျဲၣ်ဘျဲၣ် 3 လါလီၤအဃိဒီး နုၢ်ဒုးဖၠးဝဲတန့ၢ်ဒံးဘၣ်. ဒီးအဝဲက့ၤန့ၣ်နီၤ မဲာ်လီၤယုာ်နါလီၤယုာ်နၤ ဟီၣ်ပၠးဝဲဒၣ် နၤဧၢ, ဒီးက့ၤတုၤလီၤလီၤပှၤ အမိၢ်တဲအီၤဒီးဖိခွါ, ဒီးနဟဲက့ၤဒီးနဟီၣ်ဘၣ်လဲၣ်နၤ. တဲဝဲမိၢ် တၢ်လၢစီၤပၤကိးမံဝဲဒၣ်ပှၤဖိဒံဖိသၣ်န့ၣ် တမ့ၢ်လၢအဂုၤအဂၤဘၣ်မိၢ်, ကိးမံဝဲဒၣ်ပှၤဖိသၣ်န့ၣ် တုၤလၢမုၢ်ဝါထီၣ်ဘျီန့ၣ်ဒီး အဝဲဒၣ်န့ၣ် စံးဝဲဒၣ်ဖိသၣ်တဂၤန့ၣ် နမံမီၢ်မနုၤလဲၣ်, ဖိသၣ်တဂၤန့ၣ် မံမီၢ်မနုၤလဲၣ်, ဒီးပှၤတဲဝဲကိးဂၤကိးဂၤကိးဂၤန့ၣ်, ဒီးမ့မ့ၢ်လၢယၤတဂၤဒီးပှၤ အိၣ်လၢတၢ်လီၢ်ခံကတၢၢ်ဒီး မ့ၢ်တဲကျီၢ်ဒီးပှၤတဲဝံၤလံ, မ့ၢ်တဲပနၢ်ဒီးပှၤတဲဝံၤလံ, အဃိဒီးတဲတဘၣ်တဲတပူၤလၢၤဘၣ်, ဒီးဆိသးဒီးကတဲကွၢ်ဒံး, ဒီးယတဲဝဲဒၣ်လၢ စ့အလၣ်အံၤမံမီၢ်, ဒီးဖဲလီၤဒီးစီၤပၤန့ၣ် ဟ့ၣ်လီၤအစ့အံၤမိၢ်အံၤ, ဒီးဖဲလီၤအမိၢ်ကွၢ်လီၤဒီး စ့တဘၣ်ကတၢၢ်, ဖဲလီၤစီၤပၤန့ၣ်တဲဝဲဒၣ်လၢ လဲၤဃုန့ၢ်အီၤစ့အလၣ်, ဒီးမိၢ်စ့အလၣ်န့ၣ် အိၣ်ကဒီးဖဲလဲၣ်နၤ. ဘျီန့ၣ်ဒီး အမိၢ်တဲအီၤဒီး ဖိခွါဧၢ, မၤတဘၣ်ဘၣ်ဝဲဒီး နတဲဘၣ်လံ, ဒ်သိးဒီးနတဲအသိးဒီး ယဆိကမိၣ်ဒီး ကအိၣ်ဒၣ်တၢ်လီၤဒီးနၤဖိခွါဧၢ, ကဲ တမံၤဂ့ၤတမံၤဒီး ဆ့ၣ်နီၤအိၣ်ဘှံးအိၣ်သါဖိခွါ. ဒီးဖိခွါန့ၣ် အိၣ်ဖဲ 3 လါ 4 လါနာ်က့သ့ၣ်န့ၣ် ပှၤတဲဒၣ်ဘၣ်လၢကၠီပျီ, ဒီးဟးသံလဲၤသံမူးမူးနီၢ်နီၢ်အံၤလီၤ, ကျၢၤခဲလၢာ်ကၠီပျီလီၤ. တၢ်ကူၣ်ဘၣ်ကူၣ်သ့အိၣ်အိၣ်ယဲန့ၣ်ဧါ. ဒီးဖဲလီၤန့ၣ်နီၤ ဘၣ်ဃးလၢဖိၣ်ဃဲဖးခိၣ်မီၤန့ၣ် ပှၤနၤ တဲဒၣ်ဒီးအမိၢ်တတီၤဖိလီၤဘၣ်ဒီးဒုးလီၤဘဲယံၤ, တဲဝဲမိၢ်အီၣ်နုၢ်နုၢ် ဒီးအမိၢ်ဒီးဘျီန့ၣ် တဒုးအီၣ်နုၢ်လၢၤဘၣ်. ဘၣ်မနုၤလဲၣ် အမိၢ်မ့ၢ်ဒုးအီၣ်နုၢ်န့ၣ် ဆူမဲာ်ညါအဝဲဒၣ်န့ၣ် မ့ၢ်ဘၣ်လဲၤဃုဝဲဒၣ်စ့အလၣ်န့ၣ်န့ၣ်နီၤ, အဝဲလဲၤဃုဝဲဒၣ်ဒီးကလီၤဘူးကလီၤဘဲလၢကျဲ, ဒီးအဂၤတမံၤဟီဒုးဒီး အမိၢ်မ့ၢ်ဒုးအီၣ်နုၢ်န့ၣ် ဆူမဲာ်ညါန့ၣ်ဒီး အဝဲဒၣ်န့ၣ် တလဲၤဃုဘၣ်ဝဲဒၣ်စ့အလၣ်ဘၣ်ဒီး, အဃိန့ၣ် အမိၢ်န့ၣ် ကဒုးဖၠးအီၣ်နုၢ်ဖဲလီၤ. တၢ်ပှၤကညီ ဖၠးနုၢ်နာ်က့သ့ၣ် အီၣ်မ့ၤအီထံသ့လီၤန့ၣ်ဧါ. ဒီးဖဲလီၤန့ၣ်နီၤ ပမ့ၢ်ဘၣ်တဲန့ၣ် ဘၣ်ဃးလၢဖိၣ်ဃဲဖးခိၣ်မီၤဒုး အမိၢ်တဒုးအီၣ်နုၢ်လၢၤဘၣ်ဖဲန့ၣ်, အမိၢ်တဒုးအီၣ်နုၢ်ဘၣ်ဒီး ကိးဝဲကဲန့ၣ်ဒီး အမိၢ်ဒုးအီၣ်က့ၤအီၤလၢမ့ၤဖိထံဖိန့ၣ်, အီၣ်ဝဲဒၣ်တစဲးတစဲးဒီး ပှၤတၢ်န့ၣ်ထီၣ်ဘးမးဝဲဒၣ်သၢသီနၤ. ထီၣ်ဘးဝဲသၢသီလီၤ ပှၤဝဲဒုးအီၣ်ဝဲဒၣ်အမိၢ်နုၢ်န့ၣ်လီၤ. တမ့ၢ်လၢဒုးအီၣ်အမိၢ်နုၢ်န့ၣ်လီၤန့ၣ်နီၤ အမိၢ်န့ၣ်ကွၢ်ဝဲလီၤဒီး အမိၢ်တဲအီၤ ကဲဖိခွါ ကဲဒုး နကဘၣ်စးထီၣ်လဲၤတၢ်လီၤ. နမ့ၢ်တလဲၤတၢ်ဝဲဒုးခဲကီးဒုး မိၢ်ဒုး ကဘၣ်တၢ်နးတၢ်ဖှီၣ် နၤဒီးကဘၣ်တၢ်နးတၢ်ဖှီၣ်, ဒ်သိးဒီးစီၤပၤတဲဝဲအသိးန့ၣ်ဒုး ပှၤ ဘၣ်ဒီးဒုးစီၤပၤဒုးတယံာ်တမီၢ်ဘၣ်ဒုးကဟဲဖိခွါ, အဃိန့ၣ်နကဘၣ်လဲၤတၢ်လီၤ. လၢအဝဲဒၣ် နတအိၣ်ဒံးဘၣ်အခါန့ၣ် ဖိခွါဧၢ အမိၢ်တဲပျးအီၤနီၤ စီၤပၤန့ၣ် ဟဲကူၣ်သံယၤတဘျီ တဘျီတဘျီညါ ဖိခွါဧၢ, အဃိန့ၣ်ကဲနီၤ, အဝဲဒၣ်ဒီးမိၢ်ဒုးကဟ့ၣ်လီၤနၤတၢ်ဖိတၢ်လံၤလၢနအိၣ်ဖျဲၣ်ဃုာ်တဒူၣ်န့ၣ်, ပှၤဖဲလီၤအမိၢ်က့ၤထုးထီၣ်န့ၢ်ဝဲဒၣ်အခိၣ်မီၤန့ၣ်, အမိၢ်က့ၤထုးထီၣ်န့ၢ်အခိၣ်မီၤလီၤန့ၣ် အမိၢ်တဲအီၤ အံၤဖိခွါ, ခိၣ်မီၤတဘ့ၣ်န့ၣ် နအိၣ်ဖျဲၣ်န့ၢ်ဃုာ်လီၤဖိခွါဧၢ, အဃိန့ၣ် ဘၣ်ဃးလၢခိၣ်မီၤတဘ့ၣ် နမ့ၢ်လဲၤဧါန့ၣ် နလဲၤကၠီၤဖိခွါ, ဒ်သိးဒီးတၢ်မ့ၢ်စူၤမ့ၢ်ဂ့ၤ ဒ်သိးဒီးလီမ့ၢ်ဖျးတၢ်မ့ၢ်ဂ့ၤန့ၣ် ဖိခွါဧၢ, နီၢ်ဝဲဒၣ်န့ၣ် နကၢထီၣ်အီၤခိၣ်မီၤတဘ့ၣ်အံၤ, ဒီးဝဲဒၣ်န့ၣ်ကမၤစၢၤနၤလီၤ. ပှၤဖဲလီၤအမိၢ်န့ၣ် ထုးထီၣ်ကဒီးဒၣ်လၢဒီတဘ့ၣ်နၤ, ထုးထီၣ်ဒီတဘ့ၣ်လီၤန့ၣ် နီၢ်အမိၢ်န့ၣ်တဲအီၤ ကဲဖိခွါဧၢ, ဘၣ်ဃးလၢဒီတဘ့ၣ်န့ၣ်နီၤ, ဖဲနမ့ၢ်လီၤဘၣ်တၢ်ကီတၢ်ခဲလၢနလဲၤခီဖျိအီၤတန့ၢ်ဘၣ်တဘျီန့ၣ် အဝဲ နပယိၤထီၣ်နဒီတဘ့ၣ်အံၤ, ပယိၤထီၣ်နဒီတဘ့ၣ်လီၤန့ၣ် နီၢ်တဲအီၤလၢသူၣ်လီၤလီဖျးဘၣ် တၢ်တကလုာ်လၢ အိၣ်ဒၣ်ဟဲမၤတံာ်တာ်နကျဲန့ၣ်ဖိခွါဧၢ. ဖဲလီၤအမိၢ်န့ၣ်ထုးထီၣ်ကဒီးခီၣ်ဖံးတခိၣ်နၤဧၢ, မိၢ်ထုးထီၣ်ခီၣ်ဖံးတခိၣ်လီၤတဲဝဲအံၤဖိခွါ, ခီၣ်ဖံးတခိၣ်န့ၣ် နသူအီၤလၢ ဒ်သိးဒီးနလဲၤတၢ်က့ၤတၢ်မ့ၢ်တသ့ဘၣ်, နဒိးထီၣ်လီၤန့ၣ် နကယူၤထီၣ်လီၤဖိခွါဧၢ. ဖဲလီၤန့ၣ် ပမ့ၢ်ဘၣ်တဲန့ၣ်န့ၣ် နီၢ်ဘၣ်ဃးလၢဖိၣ်ဃဲဖးခိၣ်မီၤန့ၣ်ဒုးတဘျီန့ၣ်န့ၣ် အဝဲဒၣ်န့ၣ်ဘၣ်လီၤဝဲဒၣ်အမိၢ် ယူးယီၣ်ပာ်ကဲဝဲဒၣ်အမိၢ်ဝံၤလီၤဒီး ဖိၣ်ဃဲဖးခိၣ်မီၤန့ၣ် နီၢ်မ့ၢ်ဘၣ်တဲန့ၣ် ပှၤ အဝဲဒၣ်န့ၣ် ဝံယီၣ်ဝဲဒၣ်ဒီးထၢၣ်ပၢ်ဝါဖျၢၣ် ဒီးဒီတဘ့ၣ် ဒီးခိၣ်မီၤတဘ့ၣ် ကၠီထီၣ်ဝဲဒၣ်ဒီးခီၣ်ဖံးတခိၣ်လီၤလဲၤဝဲဒၣ်တၢ်နၢ်, ပှၤလဲၤဝဲဒုးလဲၤဝဲဖဲခိၣ်ကတိၤနးကနၢၤလီၤနီၤ, ဒီးအဝဲလဲၤတလဲၤ လဲၤတလဲၤ လဲၤလဲၤလဲၤဝဲဒၣ်တၢ်န့ၣ်နီၢ် ကျၢၤဒဲးအီၣ်ဝဲဒၣ်သ့ၣ်သူဝၣ်သၣ်တၢ်ဒိးတၢ်လၣ်ယ့ၤနီၤ ဘၣ်ဃးလၢဖိၣ်ဃဲဖးခိၣ်မီၤန့ၣ်, ဒီးဖဲလီၤလဲၤဝဲဒၣ်ပမ့ၢ်ဘၣ်တဲန့ၣ်နီၤ လဲၤဝဲဒၣ်တုၤလၢမုၢ်ဘၣ်လီၤဆၢကတီၢ်န့ၣ် တုၤလၢမုၢ်ဘၣ်လီၤဘျီဒီး ပှၤဖိၣ်ဃဲဖးခိၣ်မီၤန့ၣ် ကွၢ်ကၠိဝဲဒၣ်လၢ အယံၤန့ၣ်ထံၣ်ဝဲဒၣ် ပှၤဟံၣ်ဖျၢၣ်နၤဧၢ, ထံၣ်ဝဲဒၣ်ပှၤဟံၣ်ဖျၢၣ်လီၤ ပှၤဆိကမိၣ် ဝဲဒုးလီၤဘဲထီၣ်က့ၤ ကလဲၤကီလၢနဒံၣ်, ဖဲလီၤအဝဲလဲၤဝဲန့ၣ် အဝဲလဲၤတလဲၤ လဲၤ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 ဝဲတုၤလီၤကိး ဝဲဟံၣ်ကစၢ် ဝဲဟံၣ်ကစၢ် ဟံၣ်ကစၢ်အိၣ်ဧါ, ဒီးဖဲလီၤဒီးအဝဲဒၣ်ဟံၣ်ကစၢ်န့ၣ် ဟဲကွၢ်ထီၣ်နၤ အိၣ်ဝဲဒၣ်လၢ ဖံတိၢ်နိဒီးဖုတိၢ်နိခံဂၤ, အိၣ်ခံဂၤလီၤ လံာ်တအိၣ်လိၤတအိၣ်နီတဂၤဘၣ်, ဒီးဟဲကွၢ်လီၤဒီးတဲဝဲဒီး အဘၣ်လီၤဖံလံ, ဒီးဟဲထီၣ်လံဒီးဖံလံဧၢ, ဖဲလီၤဒီးဖိၣ်ဃဲဖးခိၣ်မီၤလဲၤထီၣ်, လဲၤထီၣ်တုၤလီၤန့ၣ်နီၤ ဘၣ်ဃးလၢဖိၣ်ဃဲဖးခိၣ်မီၤန့ၣ်တဲဝဲဖံ, ပူနၤ ဖုဧၢ နမ့ၢ်ထံတအိၣ်လၢၤယၤ ပှၤနၤဟးဒၣ်လီၤဘဲမးဒီး, တဲဝဲဒီးဖံလံဧၢနီၤ မ့ၢ်ဖိထံဖိဒုးအိၣ်မုာ်နီၤ နာ်က့သ့ၣ်ဒီး ဘၣ်ဃးလၢတၢ်ဖံးတၢ်ညၣ်ဒုးတအိၣ်ဘၣ်ဖံလံ, တဘၣ်နီတမံၤဘၣ် တဲဝဲဖံ, တၢ်ကီတၢ်ခဲတအိၣ်ဘၣ်, မ့ၢ်ဝါဝါသ့ၣ်န့ၣ် ယအီၣ်သ့လီၤ. ဖဲလီၤပှၤဝဲပာ်လီၤထၢၣ်ပာ်လီၤမီၤလီၤလဲၤ, အီၣ်ဝဲဒၣ်မ့ၤန့ၣ်, လၢအီၣ်မ့ၤတတီၤဖိဒီးအီၣ်မ့ၤဝံၤလီၤဒီး မ့မ့ၢ်လၢ ဖံသးပှၢ်ဒီးဖုသးပှၢ် ဖံမုၣ်မဲ ဖံမုၣ်မဲခံဂၤန့ၣ်နီၤ ကွၢ်လီၤဒၣ်အ့ၣ်ဒီး ဖံလံၤခွါတၢ်ဒီး ဒိၣ်ထီၣ်ဒီးဘီၣ်ပဲလဲၣ်ဒီးကလဲၤကက့ၤဒီးဖဲလဲၣ်နၤ, ဟးကဒီးတဂၤလီၤ. လီၤတဲဝဲဒီးတမ့ၢ်ဘၣ်ဖံလံၤ, ဒီးနၤတဂၤဒီး တထံၣ်နတဲာ်နတီၤနီတဘျီ, နဟဲမးလၢလၢအံၤ ဒီးတၢ်နကလဲၤနကက့ၤဒီးဖဲလဲၣ်. ဖိၣ်ဃဲဖးခိၣ်မီၤတဲအီၤ တမ့ၢ်ဘၣ်ဖံဧၢ, တၢ်လၢစီၤပၤန့ၣ်ဒီး အဝဲဒၣ်မၢယလဲၤဃုလၢစံးအလၣ်, ဒီးမ့ၢ်ဘၣ်ဃးလၢစံးအလၣ်န့ၣ် မ့ၢ်နနၢ်ဟူဘၣ်တဘျီဘျီက့ၤဧါ. အဝဲဒၣ်ဖိၣ်ဃဲဖးခိၣ်မီၤစံးဝဲဒၣ်ဖံတိၢ်နိဖုတိၢ်နိန့ၣ်, ဖံတိၢ်နိဖုတိၢ်နိဒီးတဲအီၤဒီး တမ့ၢ်ဘၣ်ဖံလံၤ, ဒီးစံးအလၣ်ဒီးဖံဒုးပှၤနၢ်ဟူဘၣ် နာ်က့သ့ၣ်ဒီးဖံဒုးတထံၣ်ဘၣ်နီတဘျီဘၣ်ဖံလံၤ. အဃိန့ၣ်န့ၣ်ဖံလံၤဧၢ, နမ့ၢ်လဲၤလၢဆူမဲာ်ညါန့ၣ် နကတိၢ်နီၣ်ဒီးတၢ်ကီတၢ်ခဲအါမးဖံလံၤ. နလဲၤကွၢ် နိၣ်လိၤ ဖုတဖံတဖုနဲၣ်နၤအံၤ, နကလဲၤန့ၣ်နီၤ နကတိၢ်နီၣ်ဝဲဒၣ်ဒီးဒီးတကးဖးဒိၣ်ခံဒုဖဲန့ၣ်, ဒီးတကးဖးဒိၣ်ခံဒုန့ၣ် ပှၤမ့ၢ်လဲၤတဂၤဒီးအီၣ်ဝဲ, ပှၤမ့ၢ်လဲၤတဂၤဒီးအီၣ်ဝဲလီၤဖံလံၤ. အဃိန့ၣ်န့ၣ်နီၤ မ့ၢ်နလဲၤခီဖျိန့ၢ်ဧါတန့ၢ်ဧါဒီး ဖံဒုးတဲလီၤတံၢ်တဘၣ်ဘၣ်. ဘၣ်သ့ၣ်သ့ၣ်လၢနလဲၤခီဖျိအီၤမ့ၢ်န့ၢ်ဘျီန့ၣ် နလဲၤလၢဆူမဲာ်ညါန့ၣ်, နလဲၤဆူမဲာ်ညါန့ၣ် နကတိၢ်နီၣ်ဒီးအဝဲဒၣ်ပှၤဒူပှၤသဝီ ကၠီၤလိၣ်ကၠီၤပၤအခိၣ်ဝ့ၢ်ဖဲန့ၣ်တဖျၢၣ်, စီၤပၤတဂၤန့ၣ်လီၤဖံလံၤ. အဝဲဒၣ်န့ၣ်အိၣ်ဝဲဒၣ်ဒီးစ့အလၣ်, တမံၤဂ့ၤတမံၤအိၣ်ဒီးနလဲၤဃ့ဒီးကဟ့ၣ်နၤ, တဟ့ၣ်နၤဟီဒုဒီး အဝဲဒၣ်ဖံဒုးတဲလီၤတံၢ်နၤတဘၣ်က့ဘၣ် ဖံလံၤဧၢ. တဲဖံဧၢ တၢ်ဘျုးလီၤလၢနတဲပျးန့ၣ် နမ့ၢ်နၢ်ဟူဘၣ်စ့အလၣ်န့ၣ် ပှၤ ယသူၣ်ခုသးခုလံဖံ, ယကမၤတုၤလၢအန့ၣ်လီၤ. ယမ့ၢ်တန့ၢ်ဘၣ်ဒီး ယမိၢ်ဒီးကသံ, ယၤဒီးကသံလီၤဖံဧၢ. ဖံလံၤနီၤ ဖံဒုး ကဆၢဂ့ၤဆၢဝါ ကဆိၣ်ဂ့ၤဆိၣ်ဝါနၤလၢအဂ့ၤလၢအဝါလီၤ. ခဲမုၢ်ဆ့ၣ်တဂီၤဒီးနလဲၤဧါန့ၣ် နကပူၤဖျဲးဒီးတၢ်ကီတၢ်ခဲ ဖံလံၤဒီးနကမၤနၢၤက့ၤတၢ်ကီတၢ်ခဲသ့ၣ်တဖၣ်န့ၣ်, နလဲၤမ့ၢ်တုၤလီၤဒီး နကန့ၢ်ဘၣ်ဒၣ်ဝဲဘၣ်ဃးလၢစ့အလၣ်န့ၣ် ဖံလံၤဧၢ. ဖဲလီၤဒီး ဖိၣ်ဃဲဖးခိၣ်မီၤန့ၣ်နီၤ ဆ့ၣ်နီၤတဲသကိးဝဲဒၣ်တၢ်ဒီး ဖံတိၢ်နိဖုတိၢ်နိတတီၤဖိလီၤ. ပှၤတုၤလၢခးဘၣ်မံလီၤဒီး အဝဲဒၣ်တီၢ်လီၤတမံၤအီၤန့ၣ် မံဝဲတုၤလၢမုၢ်ဝါထီၣ်နၤ, မံဝဲတုၤလၢမုၢ်ဝါထီၣ်လီၤန့ၣ်နီၤ ဘၣ်ဃးလၢဖိၣ်ဃဲဖးခိၣ်မီၤနၤ အဝဲစံးဘျုးစံးဖှိၣ်ဝဲဒၣ်အဖံန့ၣ်ဝံၤလီၤဒီး ပှၤစံၣ်လီၤတလဲၤဝဲဒၣ်တၢ်ယံၣ်လီၤနၤဧၢ. ဖိၣ်ဃဲဖးခိၣ်မီၤန့ၣ် လဲၤတလဲၤ လဲၤတလဲၤ လဲၤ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 ဝဲတတီၤဖိဒီးန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နၤ, ပှၤလဲၤထံၣ်ဝဲဒၣ်ဒီးတကးဖးဒိၣ်ခံဒု, ဒီးတကးဖးဒိၣ်ခံဒုန့ၣ်န့ၣ်နီၤ ဆ့ၣ်နီၤအိၣ်ဝဲဒၣ်တီတီလၢ အဝဲဒၣ်ကစၢၢ်ခံဖျၢၣ်ကဆိးန့ၣ် ပှဲၤထါနၤ, တယာ်ဝဲ, ပှၤမ့ၢ်ဟဲတဂၤဒုး တမ့ၢ်လၢလဲၤက့ၤပူၤက့ၤနီၤလိၣ်ဘၣ်, ဟဲဖဲန့ၣ် ကအီၣ်ကဆွံန့ၣ်လၢကိာ်ပူၤကိးဂၤဒဲးလီၤ ဒီးတကးဒီမိၢ်ဖးခံဒုန့ၣ် ပှၤမ့ၢ်လၢဖိၣ်ဃဲဖးခိၣ်မီၤန့ၣ်နီၤ အဝဲဒၣ်န့ၣ်မၤသးဒ်သိးဒီးပျံၤတၢ်က့ တပျံၤတၢ်က့နၤ, ဖျီလၢအဝဲဒၣ်န့ၣ်လဲၤဃီၤဝဲဒၣ်လိၤလိၤန့ၣ်, လဲၤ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 ဝဲဘူးကတုၤဒ်သိးဒီးကွၢ်ကၠိဝဲဒၣ်ဒီးတကးဖျါ, ဒီးတကးဒီးကွၢ်ကၠိအီၤဖျါ မူးမူးနီၢ်နီၢ်အံၤလီၤ. ဖျီန့ၣ်နီၤ တဲဝဲကဲ, ဖံဒီးတကးဖုဒီးတကးဧၢ, ဝံသးစူၤပျဲန့ၢ်အကျဲထံၣ်မီၤနၤ. ဖဲလီၤဒီးဖုဒီးတကးဖံဒီးတကးန့ၣ်နီၤ ကွၢ်လီၤဝဲဒၣ်ဖိၣ်ဃဲဖးခိၣ်မီၤန့ၣ် နံၤထီၣ်ဝဲကမူၣ်ကမူၣ်နၤ တဲဝဲ ယုၢ်သုးဖိ, ယုၢ်သုးဖိ, ဒီးဒိၣ်ထီၣ်တၢ်ဒီးဘီပဲာ်လဲၣ်ဖိ တဲဝဲ. နတဲထီၣ်မၤတၢ်ဒီးတဘၢဘၢအံၤ, နတထံၣ်ယၤ, ယဆ့ၣ်နီၤပှဲၤကျဲန့ၣ် လၢယကအီၣ်ပှၤကူပှၤကညီအဂီၢ်လီၤ. နတလိၣ်စ့ၣ် နတလိၣ်ဃ့နီတလိၣ်လၢၤဘၣ်. ဖဲလီၤဖိၣ်ဃဲဖးခိၣ်မီၤတဲအီၤ တမ့ၢ်ဘၣ်, ဖံဖုဧၢ, ဝံသးစူၤလီၤ ပျဲန့ၢ်ယၤကျဲနၤအံၤ တၢ်လိၣ်လဲၤအိၣ်ဖးဒိၣ်တမံၤညါ. တဲဝဲ ပျဲတသ့ဘၣ် ပျဲတသ့ဘၣ်. ဖဲန့ၣ်လီၤဒီး မ့ၢ်လၢဖုဒီးတကးဒုနၤ တဲဝဲ, မုၢ်ပှၢ်, ယဲနဖီၣ်က့ၤဒ်ပှၤတဂၤန့ၣ်. ဖဲန့ၣ်လီၤဒီးဖံဒီးတကးန့ၣ်နီၤ ကဂီၤဃီၤဝဲဒၣ်အစုဒီး, လၢကဂီၤဃီၤစုလီၤန့ၣ်နီၤ ဘၣ်ဃးလၢဖိၣ်ဃဲဖးခိၣ်မီၤန့ၣ် ထုးထီၣ်ဝဲဒၣ်ဒီဘ့ၣ်နၤ, ထုးထီၣ်ဝဲဒၣ်ဒီဘ့ၣ်လီၤန့ၣ်နီၤ ယိၤထီၣ်ဝဲဒၣ်လၢမူခိၣ်န့ၣ်, လၢယိၤထီၣ်လၢမူခိၣ်ဒ်ဂီၤန့ၣ် လိၣ်တဲလၢၤဘၣ်, တၢ်အၢၣ်န့ၣ်နီၤ ဟဲကၢကိၣ်လိၣ်မၤဝဲဒၣ်အသးန့ၣ်, တၢ်လိၣ်ဖးဒိၣ်နၤ တီတီဝဲဒၣ်ဖဲဖံဒီးတကးဖုဒီးတကးအခိၣ်ကဒီးန့ၣ်, ဒီးတၢ်ခံးလီၤမၤဝဲဒၣ်ကွံ, တၢ်ခံးလီၤကွံလီၤန့ၣ်နီၤ တကၠိၢ်ဖိန့ၣ် ပှၤလီၤန့ၣ်နီၤ သီၣ်မၤဝဲဒၣ်ကြီ, ကြီ, ကြီ, တကၠိၢ်ဖိန့ၣ်န့ၣ်နီၤ လၢဖံဒီးတကးဖုဒီးတကးခံဂၤန့ၣ်နီၤ ကဂဲၤဆၢထၢၣ်နၤ, လီၤန့ၣ် ဖျးလီၤဝဲဒၣ်တီတီ ဖံဒီးတကးခိၣ်ကဒိဒီးခိၣ်ကဒိန့ၣ် ကြီ, လၢကြီဒုး ဖံဒီးတကးန့ၣ်နီၤ ကူၣ်လီၤမၤဝဲဘၣ် အိၣ်မၤဝဲဒၣ်သူပၢ်အံၤတကျီၢ်နၤ, ဖုဒီးတကးဘျီန့ၣ် ပှၤဃ့ဝံသးစူၤဝဲဒၣ်ဖိၣ်ဃဲဖးခိၣ်မီၤန့ၣ်, ဃ့ဝံသးစူၤနာ်က့သ့ၣ်ဒုး ဖိၣ်ဃဲဖးခိၣ်မီၤန့ၣ် ဘျီဒုးတထုးလီၤဝဲဒၣ်ဒီလၢၤဘၣ်, ယိၤထီၣ်ဝဲဒၣ်ဒီက့လီၤန့ၣ်ဒီး ဘၣ်ဃးလၢလီၤန့ၣ် ဖျးလီၤကဒီးဝဲဒၣ်တီတီ, ဖုဒီးတကးခိၣ်ကဒိဒီးခိၣ်ဒိန့ၣ် ကြီ, ဘျီဒီးဖုဒီးတကးတဂၤန့ၣ်နီၤ ခိၣ်သၣ်ဃံန့ၣ်တဲဖးကွၢ်ဒ်ဂီၤအး, ရ့လီၤပၣ်, တၢ်သံနၤ, ဒီးမူခိၣ်န့ၣ်နီၤ ကၠီမၤဝဲဒၣ်ဟီဟါ, ဟီဟါတပြံဘၣ်နၤဧၢ ဖဲန့ၣ်, ဒီးမ့ၢ်လၢဖိၣ်ဃဲဖးခိၣ်မီၤန့ၣ် ကွၢ်ဝဲဒၣ် အဝဲဒီး ဒီးတကးခ့ဒုဒုသံလံ, သံလံအဃိန့ၣ်ကဘၣ်ထုးလီၤက့ၤဒီလီၤ. ဖဲလီၤဖိၣ်ဃဲဖးခိၣ်မီၤန့ၣ် ထုးလီၤက့ၤဝဲဒၣ်ဒီနီၤ. ဖိၣ်ဃဲဖးခိၣ်မီၤထုးလီၤဒီလီၤဒီး မ့မ့ၢ်လၢဖိၣ်ဃဲဖးခိၣ်မီၤန့ၣ် ထွဲထီၣ်အခီၣ်ဒီးလဲၤကဒီးန့ၣ်နီၤ. ဖိၣ်ဃဲဖးခိၣ်မီၤလဲၤတလဲၤ လဲၤလဲၤ လဲၤလဲၤလဲၤဝဲတတီၤဖိလီၤ ပှၤလဲၤတုၤဝဲဒၣ်လၢထံဒိၣ်ကျိတဘိနၤဧၢ. ထံဒိၣ်ကျိတဘိန့ၣ်န့ၣ်နီၤ ပှၤအံၤ တၢ်တၢ်စူၤဒိၣ်အံၤနီၤ အဝဲဒၣ်န့ၣ် ဒုးလီၤမၤဝဲဒၣ် ဒိၣ်လီၤမၤဝဲဒၣ်ဟီ ဟီဟီန့ၣ်နီၤ ထံဒီးဆူၣ်ယံၤ ထံဒီးလဲၢ်ယံၤနီၤ ပှၤဖိၣ်ဃဲဖးခိၣ်မီၤဒုဘျီဒု ကဘၣ်ဒိးထီၣ်ခီၣ်ဖံးလီၤ ဆိကမိၣ်ဝဲ ဖံဖံလီၤဒုဒီး အဝဲဒၣ်န့ၣ် ဒိးထီၣ်ဝဲဒၣ်အခီၣ်ဖံးန့ၣ် ဒိးထီၣ်ဝဲဒၣ်အခီၣ်ဖံးလီၤဒီး ခးထီၣ်ဝဲဒၣ်တခါ ခံခါ သၢခါဒီးအခီၣ်ဖံးန့ၣ် ယိၤထီၣ်ဝဲဒၣ်လၢတၢ်ဖးဖီနီၤ. ယိၤလၢတၢ်ဖးဖီတကၠိဖိလီၤ ပှၤဖိၣ်ဃဲဖးခိၣ်မီၤန့ၣ် ခးထီၣ်ကဒီးဝဲဒၣ်အခီၣ်တခါ ခံခါ သၢခါလီၤဒီး လၢတလၢက့ၤဝဲဒၣ် ထံကျိတဘိန့ၣ်န့ၣ်နီၤ အခီၣ်ဖံးန့ၣ်လီၤကဒါလၢ အဝဲဒၣ်ဟီၣ်ခိၣ်လိၤန့ၣ် လီၤဘျီဒီး ဖိၣ်ဃဲဖးခိၣ်မီၤန့ၣ် ဖီထီၣ်ကဒါဝဲဒၣ်အခီၣ်ဖံးန့ၣ် ဆွံနုာ်ဝဲဒၣ်လၢထၢၣ်ပူၤန့ၣ် ပျိ ဆွံနုာ်ဝဲဝံၤလီၤလဲၤကဒီး အဝဲလဲၤ လဲၤ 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 လဲၤဝဲတတီၤဖိန့ၣ်န့ၣ်နီၤ ပကတဲလၢဖုလီၤ လဲၤဝဲတတီၤဖိလီၤ ပှၤလဲၤတုၤဝဲဒၣ်လၢကစီၤပၤဝ့ၢ်တဝ့ၢ်နၤဧၢ. လဲၤတုၤလၢကစီၤပၤဝ့ၢ်တဝ့ၢ်လီၤန့ၣ်နီၤ ဖိၣ်ဃဲဖးခိၣ်မီၤန့ၣ် လဲၤဝဲဒၣ်တီၤန့ၣ် တီၤန့ၣ် ဝဲလဲၤ လဲၤ လဲၤ လဲၤဝဲဒၣ်ဒီးလဲၤ လိၤလိၤလၢကစီၤပၤအအိၣ်န့ၣ် ကစီၤပၤတဂၤန့ၣ်ဒုးဘၣ်ဒီးဒုး ခ့ပှၤပျဲၢ်ဘီၣ်လၢအိၣ်ခိးကြဲးန့ၣ် တအိၣ်ဘၣ်နၤ တၢ်န့ၣ်န့ၣ် နာ်က့သ့ၣ်န့ၣ် ကစီၤပၤတဝ့ၢ်န့ၣ် ကဲဝဲဒၣ်ကစီၤပၤအသူအပူၤလီၤ ပှၤသူပှၤပှ့ၤလီၤ. ဖဲလီၤအဝဲလဲၤ လဲၤဝဲတုၤလၢစီၤပၤအိၣ်လီၤ ဘါလီၤဝဲဒၣ်စီၤပၤဃဲ ဘါလီၤဝဲစီၤပၤဝံၤလီၤဒီး ဘၣ်ဃးလၢကစီၤပၤန့ၣ်တဲဝဲဒီးဖဲလဲၣ်နၤ ဖိဒိၣ်ဒီးနဟဲလၢအဝဲဒၣ် ဖါတံၢ်အိၣ်တဘျီညါအံၤဒီး ပှၤမ့ၢ်နတၢ်လိၣ်အိၣ်မံၤဂီၤဧါနၤ. တဲဝဲတမ့ၢ်ဘၣ် စီၤပၤဧၢ, ခဲခဲန့ၣ်နီၤ ယနၢ်ဟူဒၣ်လၢနၤဒုးနအိၣ်ဒီးစ့အလၣ်န့ၣ်မ့မ့ၢ်ဧါ. စီၤပၤတဲအီၤမ့ၢ်မး ယၤဒုးယအိၣ်ဒီးစ့လၣ်. ဒီးစီၤပၤပှၤဝံသးစူၤလီၤ ခဲခဲဒုးယလီၤဘၣ်တၢ်ကီတၢ်ခဲဖးဒိၣ်နီၤ, ကစီၤပၤလၢယခူယဝ့ၢ်တဝ့ၢ်န့ၣ်ဒုး ပှၤမၢယဟဲဃုဝဲဒၣ် ဘၣ်ဃးလၢစ့အလၣ် ယဟဲဃုမ့ၢ်တဘၣ်ဘၣ်ဒုး အဝဲဒၣ်ယက့ၤန့ၣ်နီၤ ကမၤသံကယၤလီၤ. အဃိန့ၣ်ဝံသးစူၤမး စီၤပၤဟ့ၣ်လီၤကွၢ်ယၤလၢနစ့အလၣ်ဒ်နၤ, ဖိၣ်ဃဲဖးခိၣ်မီၤတဲ. ဒီးဖိၣ်ဃဲဖးခိၣ်မီၤန့ၣ် ဖဲန့ၣ် ပှၤဒိၣ်တၢ်ပိာ်ခွါန့ၣ် ဖိသၣ်ခွါကြၢးလံက့ၤ, အသးနံၣ်အီၤန့ၣ် တနံၣ်မးတအိၣ်ဒံးဘၣ်, တၢ်တၢ်သူတၢ်ပိာ်န့ၣ်မးဒီးန့ၣ် အသးနံၣ်န့ၣ် ကအိၣ်ဘၣ်စဲးလံဧါဒီး လၢမူခိၣ်န့ၣ် တၢ်တ့လီၤန့ၣ်မးဒီး ဖဲဖဲန့ၣ်ဘျီန့ၣ်နီၤ မ့ၢ်လၢစီၤပၤဒီးကနၣ်ထံအါတကၠိဖိလီၤ ပှၤဆိကမိၣ် ဘၣ်ဃးလၢ အဝဲဒၣ်ယစ့အလၣ်တခါဒီး ယမ့ၢ်ဟ့ၣ်လီၤဘၣ်ဖုး ပှၤတဂၤအံၤန့ၣ်နီၤ ခဲကီးဒုး တဟဲက့ၤကၠီၤန့ၢ်အါလၢၤဘၣ်. အဃိန့ၣ် တၢ်လၢစီၤပၤတဂၤန့ၣ် အိၣ်ကဒီးဒီးဖိမုၣ်တဂၤယနၤ, ဖိမုၣ်တဂၤန့ၣ်ဒိၣ်တၢ်ဂ့ၤ ဘၣ်ဖဲ လိၣ်ဘူးထီၣ်သီက့လီၤ. လီၤတဲဝဲ ဖိဒိၣ်နီၤ မ့ၢ်ကဲဒီးပှၤကိးနမံၤကလဲၣ်. ပှၤကိးယမံၤလၢ ဖးခိၣ်မီၤ ဖးခိၣ်မီၤလီၤ တဲဝဲ. မ့ၢ်ကဲန့ၣ် ကဲဖိဒိၣ်ဖးခိၣ်မီၤနီၤ, ဖါတံၢ်ဒုး ပှၤဘၣ်ဃးလၢစ့အလၣ်တခါ ဖါတံၢ်ဒုးမ့ၢ်ဟ့ၣ်နၤဒုးဟ့ၣ်နၤသ့, နာ်က့သ့ၣ်န့ၣ်နီၤ, အဝဲဒၣ်ဒီးဖါတံၢ်န့ၣ် တချုးလၢဟ့ၣ်နၤဒံးဘၣ်န့ၣ် နကဘၣ်မၤတၢ်အၢၣ်လီၤအီလီၤဒီးဖါတံၢ်တမံၤဧါဒီး ဒီးတဲဝဲဖါတံၢ်ဘၣ်နီတမံၤဘၣ်, ဒီးမ့ၢ်ဘၣ်မၤတၢ်အၢၣ်လီၤအီလီၤဒီးနၤဒီးကမၤယၤ. ဖဲဖဲလီၤဒီး အဝဲဒၣ် ကစီၤပၤန့ၣ်တဲဝဲကဲဖိဒိၣ်နီၤ, ဖါတံၢ်ဒုးကဟ့ၣ်လီၤနၤ အဝဲဒၣ်စ့အလၣ်ဒီခီ နာ်က့သ့ၣ်န့ၣ် နကဘၣ်အဲၣ်ဒီးဖါတံၢ်အဖိမုၣ်, နမ့ၢ်အဲၣ်ဒီးဖါတံၢ်အဖိမုၣ်မးဒီး ဖါတံၢ်ဒုးအဝဲဒၣ်န့ၣ် ကဟ့ၣ်လီၤနၤလၢစ့အလၣ်. ဒီးမ့ၢ်လီၤ ဖိၣ်ဃဲဖးခိၣ်မီၤဒုးမၤတဘၣ်လၢၤဘၣ် နၤဘျီန့ၣ် ဒီးတအဲၣ်ဘၣ်ဒီးကီကီ, မ့ၢ်အဲၣ်ဒီးကီကီလီၤ လၢအဂီၢ်န့ၣ် ဆိကမိၣ်ဝဲ, ဒီးမ့ၢ်လီၤတဲဝဲ ဒီးဖါတံၢ်စီၤပၤ ဒီးတမံၤတမံၤဒီးမၤဘၣ်နီၤ, မ့ၢ်ဘၣ်အဲၣ်ဒီးနဖိမုၣ်န့ၣ်ကအဲၣ်ယၤ. ဖဲဖဲလီၤဒီး တုၤမ့ၢ်လၢဖိၣ်ဃဲဖးခိၣ်မီၤအၢၣ်လီၤဒီး အဝဲဒၣ် စီၤပၤန့ၣ် ဖျီဃုာ်ဝဲဒၣ်အဖိမုၣ်ဒီးဖးခိၣ်မီၤန့ၣ်, ဒီးစီၤပၤဖိမုၣ်တဂၤန့ၣ် ကွၢ်ကဒီးဝဲဒၣ်ဖးခိၣ်မီၤန့ၣ်ဂ့ၤဒီးက့ၤ, ဖဲလီၤဒီး ပမ့ၢ်ဘၣ်တဲန့ၣ်နီၤ, စီၤပၤဖျီဃုာ်ဝဲဝံၤလီၤဒီး ဘၣ်ဃးလၢဖိၣ်ဃဲဖးခိၣ်မီၤန့ၣ် အိၣ်ဝဲဒၣ်ဒီးစီၤပၤဖဲန့ၣ် တနံၤနံၤဒဲးသီသီ, တနံၤနံၤဒဲးသီသီနၤ အိၣ်ဝဲဒၣ်ဒီးအမါန့ၣ်, အိၣ်ဝဲဒၣ်န့ၣ် ကထီၣ်ဘးဝဲတနွံဘျီဒီး ဘၣ်ဃးလၢဖိၣ်ဃဲဖးခိၣ်မီၤန့ၣ်နီၤ စံးဝဲဒီး ဒ့မုၣ်ဧၢ, ဒီးဘၣ်ဃးလၢအဝဲဒၣ်နပၢ်ကသ့ၣ်ယူၤန့ၣ် တအိၣ်နီတဒုယၤ တဲဝဲ. ဒ့မုၣ်တဲအီၤဒီး ယပၢ်ကသ့ၣ်ယူၤဒုအိၣ်မး, ဒီးတဲဝဲနပၢ်ကသ့ၣ်ယူၤမ့ၢ်အိၣ်ဟီဒုဒီး အဝဲဒၣ်နနဲၣ်ပၠးထံမးနၤ ယကက့ၤကွၢ်လၢ ယဒူယသဝီ ယဟံၣ်ယဃီထံနၤ ဘၣ်ဒီးတၢ်လိၣ်ဒုကအိၣ်ဖးဒိၣ်လံခဲအံၤ. ဖဲလီၤအမါတဲအီၤဒီး ကၠီဒီးနမ့ၢ်က့ၤဒီး ယကက့ၤယယၤ. ဖိၣ်ဃဲဖးခိၣ်မီၤတဲအီၤဒီးက့ၤတဂ့ၤ ဒ့မုၣ်ဧၢနီၤ, လၢယဒူသဝီန့ၣ် ပှၤတၢ်ကီတၢ်ခဲအါရၤမး ခဲကဲန့ၣ်. တဲဝဲကၠီယကက့ၤ. က့ၤတဂ့ၤနၤ, အဝဲဒၣ်ဖိၣ်ဃဲဖီကမီၤတဲအီၤ, ဒီးမါတဘၣ်နၤ, ဒီးမ့ၢ်လီၤဒီးဖိၣ်ဃဲဖီကမီၤတဲအီၤ, မ့မ့ၢ်ကတမံၤတမံၤဒီး နလဲၤနဲၣ်ပၠးလၢကသ့ၣ်ယူၤဂီၤ, ယကလဲၤကွၢ်စးထံၣ်. ဖိၣ်ဃဲဖီကမီၤန့ၣ် ပာ်လီၤသးလၢကက့ၤတဂၤလီၤ. ဘၣ်မနုၤလဲၣ်တၢ်အမံၤပှၢ်ဟ့ၣ်လီၤအဝဲ စ့အလၣ်လံဒီး, ဖဲလီၤဖိၣ်ဃဲဖီကမီၤန့ၣ်နီၤ ကၠီၤထီၣ်ခူသူၣ်ဝဲဒၣ်စ့အလၣ်တခါန့ၣ်ဃဲ, ကၠီၤထီၣ်ခူသူၣ်ဝဲလီၤဒီး ဘၣ်ဃးလၢ ဖိၣ်ဃဲဖီကမီၤအမါန့ၣ် လဲၤနဲၣ်ပၠးအီၤကသ့ၣ်န့ၣ်, လဲၤနဲၣ်ပၠးအီၤကသ့ၣ်ဝံၤလီၤဒီး လၢဖိၣ်ဃဲဖီကမီၤအမါမဲာ်တလံၣ်န့ၣ်န့ၣ် ဖိၣ်ဃဲဖီကမီၤန့ၣ် ထီၣ်လၢကသ့ၣ်ခိၣ်န့ၣ်, ထီၣ်လၢကသ့ၣ်ခိၣ်ဒီးကယူၤထီၣ်ဒီး လၢကယူၤထီၣ်န့ၣ်နီၤ အမါန့ၣ်ပျ့ၢ်မးဝဲဒၣ် အသ့ၣ်ခီၣ်ဒ့န့ၣ်ချုးပူၤနၤ, ချုးလီၤဒီးပှၤကသ့ၣ်တဒုန့ၣ် ယူၤထီၣ်ဝဲလၢမူခိၣ်နၤ, ယူၤထီၣ်ဒီးယူၤထီၣ် ယူၤထီၣ်ဒီးယူၤထီၣ်တကၠိလီၤ ပှၤအမါတဲအီၤဒီးဖုပှၢ်ဧၢ, ဒီးဖုပှၢ် ပာ်လီၤက့ၤယၤဧၢ, ကၠီပာ်လီၤက့ၤယၤ. ဟ့ တဲဝဲဒီးဒ့မုၣ် ဒီးပာ်လီၤနၤလီၤဒီးနထီၣ်လၢကသ့ၣ်ပျိခိၣ်ယၤ. တဲဝဲယတထီၣ်ဘၣ် ယတထီၣ်ဘၣ် ကဲပာ်လီၤယၤ ပာ်လီၤယၤ. ဖဲလီၤနီၤ အဝဲဒၣ်ဖိၣ်ဃဲဖီကမီၤန့ၣ် ပာ်လီၤက့ၤဝဲဒၣ်အမါန့ၣ်နီၤ, အဝဲဒၣ်န့ၣ်တဒိးဝဲဒၣ်အခီၣ်ဖံးယူၤခိၣ်ဘၣ်, မ့ၢ်ဒိးအခီၣ်ဖံးယူၤခိၣ်န့ၣ်ဝံၤလဲၣ်. ဒီးဖဲလီၤနီၤ ဖိၣ်ဃဲဖီကမီၤန့ၣ် ပမ့ၢ်ဘၣ်တဲန့ၣ် ပာ်လီၤဝဲဒၣ်အမါဝံၤလီၤဒီး ဘၣ်ဃးလၢအမါန့ၣ်တဲအီၤ ကဲဖုပှၢ်ဧၢ, ကဲကၠီ, နမ့ၢ်က့ၤတုၤလၢ အဝဲဒၣ်စီၤပၤအိၣ်န့ၣ်နီၤ ဘၣ်ဃးလၢအဝဲဒၣ် ယပၢ်ဟ့ၣ်လီၤနၤ စ့အလၣ်တဘိၣ်န့ၣ်န့ၣ် 7 သီမ့ၢ်တပှဲၤထီၣ်ဘၣ်န့ၣ်နီၤ ဝံသးစူၤ တဘၣ်လဲၤဟ့ၣ်လီၤစီၤပၤတဂ့ၤ. နမ့ၢ်လဲၤဟ့ၣ်လီၤစီၤပၤဒီး ကကဲထီၣ်တၢ်ကီတၢ်ခဲလီၤ. တဲဝဲတဘၣ်နီတမံၤဘၣ်, အဝဲဒၣ်ဒ့မုၣ်နီၤ, 7 သီမ့ၢ်ပှဲၤအီၤဒီး အဝဲယကလဲၤဟ့ၣ်လီၤစီၤပၤလီၤ, ယကက့ၤအိၣ်ခူသူၣ်ဆိလၢအဝဲဒၣ်ယဟံၣ်ဃီလီၤ. ဖဲလီၤဒီးပှၤအမါန့ၣ်တက့ၤလၢၤဘၣ်, ပမ့ၢ်ဘၣ်တဲန့ၣ် အမါန့ၣ်သ့ၣ်ညါဝဲ ဘၣ်ဃးလၢဖိၣ်ဃဲဖီခိၣ်မီၤန့ၣ် အဝဲဒၣ်အိၣ်တၢ်လီၢ်တၢ်ကျဲန့ၣ်, ဒီးပမ့ၢ်ဘၣ်တဲန့ၣ်နီၤ ဖိၣ်ဃဲဖီခိၣ်မီၤထီၣ်ဝဲဒၣ်ကသ့ၣ်ခိၣ်လီၤဒီးက့ၤယူၤဝဲန့ၣ်နၤ, ဖိၣ်ဃဲဖီခိၣ်မီၤက့ၤယူၤ က့ၤယူၤ က့ၤယူၤ က့ၤယူၤဝဲတတီၤဖိလီၤပှၤ, လၢတချုးတုၤဝဲဒၣ်လၢ ဖိၣ်ဃဲဖီခိၣ်မီၤအဟံၣ်တၢ်လီၢ်ဒံးဘၣ်န့ၣ်နီၤ ဖိၣ်ဃဲဖီခိၣ်မီၤန့ၣ် ကွၢ်လီၤဝဲဒၣ်တၢ်လၢဟီၣ်ခိၣ်ဖျၢၣ်နၤ, ကွၢ်လီၤတၢ်လၢဟီၣ်ခိၣ်ဖျၢၣ်လီၤ ပှၤထံၣ်ဝဲဒၣ်ပှၤမုၣ်ပှၢ်တဂၤနၤဧၢ, ပှၤမုၣ်ပှၢ်တဂၤန့ၣ်နီၤ ဟးမွဲတီၤန့ၣ် တီၤန့ၣ်ခိၣ်ဖုရူနၢ်ဖုရူ ဘၣ်ကၠီၣ်ဘၣ်သံ ဘၣ်အၢဘၣ်အၢဘၣ်သံနၤ, လီၤကွၢ်ထံ ကွၢ်ထံ ကွၢ်ထံဝဲတကၠိဖိလီၤဒီး ဟ့ၣ် တၢ်န့ၣ်တမ့ၢ်ပှၤဂၤဒီး ဘၣ်လၢအမိၢ်ဒီး ဖဲလီၤဖိၣ်ဃဲဖီခိၣ်မီၤန့ၣ် လဲၤယူၤလီၤဝဲဒၣ်ကသ့ၣ်နၤ, ယူၤလီၤကသ့ၣ်တုၤလီၤကွၢ်ဒၣ်အၢ အမိၢ်ဒီး မိၢ်တဂၤန့ၣ်နီၤ မ့ၢ်ပှၤမၤယဲလဲၣ် သ့ၣ်ညါဘၣ် ဘၣ်အၢဘၣ်သံ ဘၣ်ကၠီၣ်ဘၣ်သံနၤ, ဖဲလီၤဒီးတဲဝဲဒီးမိၢ် ဒီးနတၢ်ဒီးနမၤယဲလဲၣ်. အမိၢ်တဲအီၤဒီးဖိခွါဧၢ မၤတဘၣ်ဘၣ်, ဖဲနလဲၤဒၣ်အလီၢ်ခံန့ၣ်နီၤ စီၤပၤဒုးဟဲကးဝဲနၤတဘျုးဘျီညါ, အဃိန့ၣ် စီၤပၤန့ၣ်မၤနးအီၣ်ယၤ ဒီးတီၢ်ယၤဒူယၤထိယၤတီၢ်ယၤလီၤ ဖိခွါဧၢ. တဲဝဲမိၢ်တလိၣ်ဘၣ် ကဲကဲ ယဟဲက့ၤကၠီၤဝဲဒၣ်စ့လၣ်လံကဲ, ပကက့ၤကဒါလၢပဟံၣ်ပဃီတခီ. ဖဲလီၤအဝဲက့ၤအီၤန့ၣ် က့ၤတုၤဒီး ဘၣ်ဃးလၢစီၤပၤမိၢ်ကၠံမၣ်တဒူၣ်န့ၣ်ဒီးအိၣ်ကဒီးဖဲသ့ၣ်ညါဘၣ်, ထံၣ်ဝဲဒၣ်လၢဖိၣ်ဃဲဖးခိၣ်မီၤဟဲက့ၤတုၤန့ၣ်, ဒီးဖဲလီၤက့ၤတဲဘၣ်ဝဲဒၣ်စီၤပၤန့ၣ် တဲဝဲကဲစီၤပၤဧၢ, ကဒီးဖိၣ်ဃဲဖးခိၣ်မီၤဒုး ဟဲက့ၤတုၤလံ, အိၣ်ဝဲဒၣ်လၢဟံၣ်န့ၣ်. ဖဲလီၤတဲဝဲကဲ, မ့မ့ၢ်ယဲန့ၣ်န့ၣ် ကတဲာ်ကတီၤပာ်န့ၢ်အကသ့ၣ်ဒံး, ယကလဲၤလၢအသုအိၣ်တဘျီဃီလီၤ ပှၤနီၢ်ဒီဖိမိၢ်ခံဂၤန့ၣ်. ဖဲလီၤပှၤအမိၢ်ကၠံမၣ်ကတဲာ်ကတီၤန့ၢ်အကသ့ၣ်ဝံၤလီၤဒီး ဘၣ်ဃးလၢကစီၤပၤန့ၣ် ဒိးထီၣ်ဝဲဒၣ်ကသ့ၣ်န့ၣ် ဒိးထီၣ်ဝဲဒၣ်ကသ့ၣ်လီၤလဲၤဝဲလၢဖိၣ်ဃဲဖးခိၣ်မီၤအိၣ်န့ၣ်နၤ. ဝဲလဲၤဝဲတုၤလီၤန့ၣ်နီၤ ဘၣ်ဃးလၢကစီၤပၤန့ၣ်တဲဝဲဖဲလဲၣ်, ဖိဒိၣ်, အဖှီၣ်ဖိ, ခဲန့ၣ် ဘၣ်ဃးလၢနလဲၤဃုန့ၢ်အစ့အလၣ်န့ၣ်အိၣ်ဖဲလဲၣ်. ဖိၣ်ဃဲဖးခိၣ်မီၤဒီးတဲအီၤတမ့ၢ်ဘၣ် စီၤပၤဧၢ, တၢ်လၢစ့အလၣ်တခါန့ၣ်န့ၣ်နီၤ ပှၤမၢလီၤပာ်ယၤ, 7 သီမ့ၢ်ပှဲၤထီၣ်မးဒီး အဝဲဒၣ်န့ၣ် ကဘၣ်ဟ့ၣ်လီၤနၤလီၤ. 7 သီမ့ၢ်တပှဲၤထီၣ်ဘၣ်ဒီး ပှၤဘၣ်ဒီးဒုးဟ့ၣ်လီၤနၤတသ့ဘၣ်နၤ. အပှၤ, မ့ၢ်လၢစီၤပၤန့ၣ်နီၤ တဲဝဲတသ့ဘၣ်တသ့ဘၣ်, 7 သီပှဲၤပှဲၤတပှဲၤပှဲၤတသ့ၣ်ညါဘၣ်, နက့ၤကၠီၤမ့ၢ်တုၤန့ၣ်ဟ့ၣ်လီၤယၤ, ယက့ၤပာ်ကွၢ်ဒီးထံ. မၤတဘၣ်လၢၤဘၣ်, ဖိၣ်ဃဲဖးခိၣ်မီၤဒုးဒီး အဝဲဒၣ်န့ၣ်ဘၣ်ထုးထီၣ်န့ၢ်ဝဲန့ၣ်, ထုးထီၣ်န့ၢ်ဝဲလီၤန့ၣ်နီၤ တဲဝဲကဲစီၤပၤဧၢနီၤ, တၢ်လၢစ့အလၣ်တခါအံၤန့ၣ် နအိၣ်ခိးလၢမုၢ်ဘိးကဟါလီၤန့ၣ်, နကိးတခံ ကိးတပှၢ် ကိးတပျဲၢ် ကိးတဘီၣ် ခဲလၢာ်ကၠီပျီန့ၣ်နီၤ, တုၤလၢမုၢ်ဟါလီၤဘျီန့ၣ် အဝဲဒၣ်န့ၣ်ကဟဲတလၣ်ထီၣ်န့ၢ်နၤလီၤ. အံၤ ယကဟ့ၣ်လီၤနၤတၢ်ဘိၣ်တဘိၣ်အံၤ ကဲဝဲဒၣ်စ့အလၣ်လီၤ. စီၤပၤတဲအီၤ တလိၣ်ဘၣ် ဟဲကၠီ ဟဲကၠီကၠီ, ယကွၢ်ကျဲၤက့ၤဘၣ်လီၤ. ဖဲလီၤဒီးအဝဲဒၣ်ဖိၣ်ဃဲဖးခိၣ်မီၤထုးထီၣ် ထုးလီၤဟ့ၣ်လီၤစီၤပၤဝံၤလီၤ စီၤပၤန့ၣ်က့ၤနၤ, စီၤပၤက့ၤလီၤန့ၣ်နီၤ က့ၤကိးဝဲဒၣ်ဒီးအခ့အပှၢ်ပျဲၢ်ဘီၣ်မိၢ်ကၠံမၣ်ယၤတဒူၣ်န့ၣ် ပှၤကိးမးဝဲဒၣ်ပြးကလးခဲလၢာ်ကၠီပျီနၤ. ဒီးဖဲဖဲန့ၣ်ဘျီန့ၣ်နီၤ မ့ၢ်လၢစီၤပၤန့ၣ်ပာ်လီၤဝဲဒၣ် စ့လၣ်တဘိၣ်န့ၣ် ခရၢကလး ဖဲအဟံၣ်သၣ်လၣ်ပူၤန့ၣ် ပာ်လီၤဝဲဖဲန့ၣ်ဝံၤလီၤ ရဲၣ်လီၤမၤဝဲဒၣ်အသးတဂၤ, တဂၤတဂၤအိၣ်မးဝဲဒၣ်ကဝီၤကျီၤ, ကွၢ်ထံဝဲဒၣ်ဒီးစ့လၢ်တဘိနၤ, ဒီးမုၢ်ကဟါဆံလဲၣ်နီၤ, စီၤပၤဒုးအဲၣ်ဒိးထံၣ်စ့အလၢ်ဟဲထီၣ်လံဒီး ဖဲဖဲန့ၣ်လီၤဒီးဘၣ်ဃးလၢစီၤပၤန့ၣ်နီၤ, ခိးကွၢ်ဒီးခိးကွၢ်, ခိးကွၢ်ဒီးခိးကွၢ်, ခိးကွၢ်ဝဲဒၣ်ဒီးကဘၣ်ဝဲဒၣ်ဖဲ မုၢ်ဟါလီၤ 6 နၣ်ရံၣ်ဘျဲၣ် 7 နၣ်ရံၣ် တၢ်ခံးလီၤကယီကယီအဆၢကတီၢ်န့ၣ်နီၤ, ဘၣ်ဃးလၢစ့အလၢ်တဘိန့ၣ်ဒုး ပှၤထီၣ်ဂီၤလံ, ထီၣ်ဂီၤ, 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 ထီၣ်ထီၣ်ဂီၤဝဲတကၠိကဘၣ်ဖဲ 8 နၣ်ရံၣ်ဘျဲၣ် 9 နၣ်ရံၣ် တၢ်ခံးတုၤဆၢကတီၢ်န့ၣ်နီၤ, မ့ၢ်ဝဲလဲၣ်, စ့လၢ်တဘိန့ၣ် အိၣ်ဂီၤအိၣ်ကလးတကၠိဖိလီၤန့ၣ်နီၤ, ပအိၣ်ထီၣ်မးဝဲဒၣ် ဘၣ် ဝိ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 နၤ, လၢပိၢ်ထီၣ်တဂီၤန့ၣ်နီၤ, မၤဘၣ်လီၤလဲၣ်, စီၤပၤဒီးသံသံ, ပျဲၢ်ဒီးသံသံ, စီၤပၤဟံၣ်ဖျၢၣ်န့ၣ်လီၤပှီၢ်, နူၢ်ဖျၢၣ်န့ၣ်လီၤပှီၢ်နၤဧၢနၤ, ဖဲဖဲန့ၣ်လီၤဒီး ပှၤဒူဖိသဝီဖိတဒူၣ်န့ၣ်န့ၣ်နီၤ, သီၣ်ပူၤလုာ် သီၣ်ပာ်လၢကယၤပာ်နၤဧၢ, ဒီးပှၤအိၣ်ဒၣ်တုၤလၢမုၢ်ဝါထီၣ်လီၤ ပှၤကွၢ်ဒ်အ စီၤပၤန့ၣ် ပှၤဃုမးတဘၣ်လၢၤဘၣ် အခ့အပှၤပျဲၢ်အဘီၣ်ဒူၣ်တဒူၣ်န့ၣ်, ဒီးလီၤဘျူး ဒီးလီၤဘျဲးနၤ, ပမ့ၢ်ဘၣ်တဲန့ၣ် ဒီးဟီၣ်ခိၣ်ကပ့ၤသ့ၣ်တဖၣ်န့ၣ် လီၤစူးဘၢက့ၤဝဲဒၣ်, ပှၤတဒူၣ်န့ၣ် လီၤမၢ်မၤဝဲပြံကလး, ဒီးလၢဖိၣ်ဃဲဖးခိၣ်မီၤလီၤန့ၣ်နီၤ, တၢ်တဲဝဲဒၣ်န့ၣ် တုၤမ့ၢ်လၢစီၤပၤသံလီၤဒီး ပှၤသ့ၣ်ညါတၢ်ဂ့ၢ်တၢ်ကျိၤဒ်, ဒီးပှၤဟဲကိးက့ၤဝဲဒၣ် ဖိၣ်ဃဲဖးခိၣ်မီၤန့ၣ်, ပှၤဟဲကိးဖိၣ်ဃဲဖးခိၣ်မီၤဒီး ဖိၣ်ဃဲဖးခိၣ်မီၤလဲၤဝဲဒၣ် တတီၤဖိတုၤလၢကစီၤပၤဝ့ၢ်ဒီးလၢဒီး ဖိၣ်ဃဲဖးခိၣ်မီၤကွၢ်ထီၣ်ဝဲဒၣ်လၢတၢ်ပာ်ဖီန့ၣ်, မ့ၢ်ဘၣ်အမါန့ၣ် ဟဲဒိးဝဲဒၣ်ကသ့ၣ်ယူၤတဒုဝါဖျီကလး, လၢတၢ်ဖီခိၣ်န့ၣ်တကၠိဖိလီၤ, ပှၤအမါန့ၣ် ဟဲကၠီၣ်လီၤဝဲဒၣ်ဖဲ အဝၤကပၤန့ၣ်, ဟဲကၠီၣ်လီၤဖဲအဝၤကပၤလီၤန့ၣ်နီၤ, တဲဝဲဒၣ်ကဲမိၢ်, ကိးဝဲဒၣ်လၢအမံၤပှၢ်န့ၣ်လၢမိၢ်လီၤ, တဲမိၢ်နီၤ, အ့ ယၤဒ်ယကဲန့ၢ်ဝဲဒၣ်နဒဲၣ်မုၣ်လီၤ, နဖိခွါန့ၣ်ကဲဝဲဒၣ်ယဝၤလီၤ. ပှၤ ဖဲလီၤန့ၣ်ဘၣ်ဃးလၢဖိၣ်ဃဲဖးခိၣ်မီၤအမိၢ်နၤ, အ့ ဒီးသူၣ်ခုသးခု သူၣ်ဖှံသးညီနီၤ, ကွၢ်ဝဲဒၣ်ဒဲၣ်မုၣ်ဒီးပၢနၤ, ဂ့ၤဘၣ်ဂ့ၤကဲ, ဒီးထးခိၣ်ဘ့ၣ်အိၣ်ဂီၤဆွံကလး, ဘီပာ်အိၣ်မးဒၣ်ဂီၤကၠီကလး, ဖဲဖဲန့ၣ်လီၤဒုဒီး ပမ့ၢ်ဘၣ်တဲနီၤ, ဘၣ်ဃးလၢဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢ ဖိၣ်ဃဲဖးခိၣ်မီၤအမါန့ၣ်နီၤ, ဒိးဝဲဒၣ်ကသ့ၣ်ယူၤ ဟဲကၠီလီၤ ဖီၣ်ဟုဒၣ်ဖိၣ်ဃဲဖးခိၣ်မီၤအမိၢ်, ဖီၣ်ဟုဒၣ်ဖိၣ်ဃဲဖးခိၣ်မီၤလီၤန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲမၤဝဲပြးလၢအအိၣ်လီၤဒီးတဲဝဲကဲ, ဖိဒိၣ်ဖိၣ်ဃဲဖးခိၣ်မီၤဧၢ, ကဲကဲဒုးနကဘၣ်ထီၣ်ပၢက့ၤတၢ်လၢကစီၤပၤတဂၤအလီၢ်လီၤနၤ. ဖိၣ်ဃဲဖးခိၣ်မီၤဒုးမၤတဘၣ်လၢၤဘၣ်ဘျီန့ၣ်, ပမ့ၢ်ဘၣ်တဲန့ၣ်နီၤ, ပှၤဒူဖိသဝီဖိန့ၣ် တ့ထီၣ်န့ၢ်ဝဲဒၣ် ဖိၣ်ဃဲဖးခိၣ်မီၤအဟံၣ်ဖးဒိၣ်တဖျၢၣ်, ဒီးမ့ၢ်လၢဖိၣ်ဃဲဖးခိၣ်မီၤအမါနာ်က့သ့ၣ်န့ၣ်နီၤ, ကဲပှၤကညီတဂၤလၢတၢ်စုသ့ခီၣ်ဘၣ်အိၣ်သူပှီၤအဃိန့ၣ်, တ့ထီၣ်န့ၢ်ဝဲဒၣ်နူၢ်ဖးဒိၣ်တဖျၢၣ်လီၤဒီး, ဘၣ်ဃးလၢဖိၣ်ဃဲဖးခိၣ်မီၤန့ၣ် ပၢအီၣ်က့ၤဝဲဒၣ်ခူ ပၢအီၣ်က့ၤဝဲဒၣ်ဝ့ၢ်ဖဲန့ၣ်နီၤ. ပၢအီၣ်ခူပၢအီၣ်ဝ့ၢ်ဖဲန့ၣ်ဒီး တနံၣ်ဘၣ်တနံၣ် တနံၣ်ဘၣ်တနံၣ်ဒီး ဘၣ်ဃးလၢဖိၣ်ဃဲဖးခိၣ်မီၤန့ၣ် အိၣ်ဒၣ်န့ၣ်အဖိန့ၣ် အိၣ်မးဝဲဒၣ်တဂၤဖိခံဂၤဖိအံၤလီၤ. ဒီးအမိၢ်ဒီးသူၣ်ပှၢ်ထီၣ်သးပှၢ်ထီၣ်က့ၤနီၤ. ဒီးလၢဖိၣ်ဃဲဖးခိၣ်မီၤဒီး ပမ့ၢ်ဘၣ်တဲန့ၣ်နၤ, အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်နီၤ, အီၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်, ဒီးကွၢ်ထွဲဝဲဒၣ်ပှၤဒူဖိသဝီဖိလၢအဂ့ၤအဘၣ်တဘိ, ဒီးပှၤဒူဖိသဝီဖိအဲၣ်အီၤလီၤကစိၤလီၤကစဲးက့ၤလီၤ. တဘျီန့ၣ်ဒီးဖိၣ်ဃဲဖးခိၣ်မီၤန့ၣ်န့ၣ်နီၤ, အိၣ်ဘၣ်က့ၤဝဲဒၣ်လၢတၢ်သဘျ့အပူၤ, ဘျီဒီးထီၣ်ဖိနိလံၤဒီးကတၢၢ်က့ၤဝဲဖဲလီၤ. ကဲတမူတကိးသ့ၣ်နီၤ, ဘၣ်ဃးလၢဖိၣ်ဃဲဖးခိၣ်မီၤအဂ့ၢ်အကျိၤဒုးကတၢၢ်လံ. အဃိန့ၣ် ယတဲတၢ်လီၤတိၢ်လီၤတဲာ်, အကမူၤကမၣ်မ့ၢ်အိၣ်ဟီဝံသးစူၤနၢ်ပၢၢ်ဘၣ်က့ၤ, အဂၤတမံၤအံၤန့ၣ်နီၤ, မ့ၢ်သုအဲၣ်ဒိးကနၣ်ဘၣ်ဃးလၢ အဝဲဒၣ်တၢ်အဲၣ်အပူၤဧါ, သုမ့ၢ်အဲၣ်ဒိးကနၣ်တၢ်အဲၣ်အပူၤအီၤန့ၣ်, သုကွဲးလီၤလၢ comment န့ၣ်, ပှၤမ့ၢ်ကွဲးလီၤဝဲတဂၤသ့ၣ်ကဲလီၤနီၤ. ဒီးအဝဲဒၣ်န့ၣ် ယကတဲန့ၢ်သုလီၤ. ကဲ တမံၤတမံၤအံၤဒီး ပကထံၣ်တိၢ်နီၣ်ကဒါလိာ်သးလၢ ခဲမုၢ်ဆ့ၣ်အါမး, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.